တၢ်တဲဝဲဒၣ် တၢ်တဲတယုၢ်န့ၣ် အခိၣ်တီန့ၣ် ယယုၢ်န့ၢ်အီၤလၢ မိၤဆိဖးဒိၣ်တံၤဃီ တံၤဃီဒီးကီၢ်ကစၢ်ခံဂၤမ့ၢ်နီၤ. တၢ်တဲတယုၢ်အီၤဒီး ယကတဲလီၤန့ၢ်သုတယုၢ်ဃီလီၤမ့ၢ်နီၤ ထီဒဲန့ၣ်ယဘၣ် တၢ်တဲဒၣ်တဘျီ တၢ်တဲဒၣ်လၢတဝီကစၢၢ်ခိၣ်လၢညါတဖျၢၣ်န့ၣ် တၢ်တဲနၤတဝီသးပှၢ်ဖိတဂၤ တဝီသးပှၢ်တဂၤအံၤ အတၢ်ဘၣ်ထွဲဘၣ်ဃးဒီးမိၤဆိဖးဒိၣ်တံၤဃီန့ၣ်နီၤ တဝီသးပှၢ်တဂၤလၢအညါကၢ်အခါန့ၣ်န့ၣ် ဃုအီၣ်ဃးအီၣ် ဘၣ်ဃးလၢဟးသံၣ်ပူၤပှၢ်ပူၤယီၤပှၢ် ဒီးပှၢ်တၢ်သိၣ်တၢ်သီဒုးနၢၤဝဲတမီၢ်သိးလၢတံၤဃီညါ တၢ်မ့ၢ်အီၤန့ၣ် ဖဲအညါပှၢ်ထီၣ်ဒီး တဝီသးပှၢ်န့ၣ်န့ၣ် တအိၣ်လၢၤဘၣ် ပှၤမၤဒူမၤတဝီတၢ်မၤတအိၣ်ဘၣ်ဒီး အဝဲဒၣ်မၤက့ၤတဝီသးပှၢ်အဃိန့ၣ် တၢ်တဲဒၣ်လၢအဝဲလဲၤသံၣ်ပူၤပှၢ်ပူၤတတုၤဘၣ်ဒီး ဘၣ်ဂဲၤအီၣ်ဂဲၤအီဒီး ဘုဒီးဟုက့ၤ တဝီသးပှၢ်ဒီးတမ့ၢ်လၢလါမုၢ်လါလဲအိၣ်က့ၤဘၣ် ခံမံၤတမံၤန့ၣ်ဒီး ပှၤကူပှၤကညီဒူသဝီလၢဘူးတံသ့ၣ်တဖၣ် မ့ၢ်လိၣ်ထီၣ်လဲၤထီၣ် မ့ၢ်ဘၣ်လၢဘီကျဲမ့ၢ်ဂ့ၤ, မ့ၢ်ဘၣ်လၢအီၣ်ဘုသီဟုသီမ့ၢ်ဂ့ၤ, မ့ၢ်ဘၣ်တမံၤတမံၤတၢ်လိၣ်တၢ်လဲၤဒီး ပှၤကွဲးထီၣ်ကွဲးအလီၢ်အဃိန့ၣ် တဝီသးပှၢ်တဂၤလဲၤဟးသံၣ်လဲၤဟးပှၢ်ဒီး အဒိၣ်တံၤဃီတတုၤလၢအါက့ဘၣ်နီၤ. ဒီးတၢ်တဲဒၣ်ဘၣ်တဘျီန့ၣ်နီၤ တဝီသးပှၢ်န့ၣ် ဘၣ်လၢဘုပိာ်ဟုဖိသ့ၣ်ရှဲထီၣ်လံ, ဘၣ်လၢဖံးတၢ်မၤတၢ်သ့ၣ်ရှဲထီၣ်လံ တဘျီန့ၣ်န့ၣ်နီၤ တၢ်ထိးဘၣ်အသးဒ်လဲၣ် တဲတဘၣ်ဘၣ် မိၣ်သးဟးကဒါက့ၤပှၢ်နၤ, မိၣ်သးလဲၤဃိဃာ်အီၤဒ်သိးလၢညါကၢ်ကါဟးဝဲဒၣ်မး. အဃိန့ၣ် တဲဒၣ်ဝဲဒၣ်န့ၣ်နီၤ ဝံထီၣ်ဝဲဒၣ် ထၢၣ်ဖိတဖျၢၣ်နီၤ, ဒီးလဲၤဝဲဒၣ်လၢတံၤဃီဟံၣ်လီၤ. လဲၤဝဲ လဲၤတုၤလၢတံၤဃီဟံၣ်ဘျီန့ၣ် ကိးကၠိဝဲနၤ, အၢဒိၣ်, အၢဒိၣ်တံၤဃီ, ပှၢ်တံၤဃီအမါန့ၣ် ညါပှၢ်တပှၢ်ထီၣ်တကဲအံၤလံ. တဝီသးပှၢ်အီၤ တၢ်လိၣ်တၢ်လဲၤအိၣ်အီၤ, ဟဲထီၣ်လံ ဟဲထီၣ်လံ. တဘျီန့ၣ် အဝဲထီၣ်ဒီး တဝီသး တံၤဃီအမါန့ၣ် ပာ်လီၤန့ၢ်ဝဲထံမုၢ်ထံချီ ဒီးတၢ်ပာ်လီၤန့ၢ်အီၤဒီးတဘျုးသဲးသၣ်နီၤ, ယဒိၣ်တံၤဃီတအိၣ်ယၤ, အါ တဝီသးပှၢ်ဧၢနီၤ တံၤဃီဒုးလၢဃုပူၤသံၣ်ပူၤနီၤ, ခဲမးမ့ၢ်ခဲက့ၤ ခဲက့ၤမးတဲလီၤတံၢ်တဘၣ်ဘၣ်တဘျီဘျီန့ၣ် အဝဲလဲၤဟးလိာ်လၢသံၣ်ပူၤပှၢ်ပူၤယါန့ၣ်မ့ၢ်နီၤ, ဒီးအဖိခွါခံဂၤနီၤ, တံၤဃီဒီးအဖိခွါအိၣ်ခံဂၤမ့ၢ်နီၤ, ဖိခွါဒိၣ်တဂၤန့ၣ် ကိးဝဲလၢကၠီၤဒိၣ် ကၠီၤဒိၣ်နီၤ, အဆံးတဂၤန့ၣ်ဒုးကိးဝဲလၢပုၢ်ဒ့နီၤ, တၢ်တဝီကၠိတနီၤနီၤ ပှၤယုၢ်ဝဲဖိအမံၤလီၤတိၢ်လီၤဆီဒိၣ်ယဘၣ်နီၤ ကိးဝဲလၢ အဝဲကိးဒီးကၠီၤ ကၠီၤဒိၣ်အပုၢ်ဒီးကိးဝဲလၢပုၢ်ဒ့ယါန့ၣ်, အဃိန့ၣ်ဒီး မ့မ့ၢ်ယၤန့ၣ် တဝီသးပှၢ်ဒီး မ့မ့ၢ်ယၤန့ၣ်ဒီး ပှၤ မ့ၢ်ကဟဲက့ၤယၤတဟါအံၤ, အါ တဲလီၤတံၢ်နၤတဘၣ်ဘၣ်နၤ တဝီသးပှၢ်, တၢ်မ့ၢ်နမ့ၢ်မိၣ်သးသ့ၣ်ညါအီၤဒုဒီး ယကမၢဒီးပှၤဖိသၣ်ဖဲအံၤ တဝီပူၤဖဲတဂၤ လဲၤကွၢ်န့ၢ်ကွၢ်နၤမ့ၢ်နီၤ, လဲၤကးနၤ မ့ၢ်တၢ်လိၣ်တၢ်လဲၤလီၤတိၢ်လီၤဆီအိၣ်ဧါ ဒီးပှၤတၢ်လိၣ်တၢ်လဲၤလီၤတိၢ်လီၤဆီတအိၣ်ဘၣ်နီၤ, နသ့ၣ်ညါလီၤ ဖိသၣ်ခွါဃါလၢညါကန့ၣ်န့ၣ် ဟးသံၣ်ပူၤပှၢ်ပူၤဒီးနဝၤဒီး တဘျီဃီသးဟဲန့ၣ် ဟဲလိၣ်ထီၣ်လၢမိၣ်သးလဲၤဟးကဒါပှၢ်နၤ, မ့မ့ၢ်ကန့ၣ်ဒီးကန့ၣ်သ့ တၢ်ကကိးန့ၢ်ဖိသၣ်တဂၤလၢကလဲၤကွၢ်နၤ, မ့ၢ်ဝံၤမးဒီးနက့ၤအိၣ်ခိးလၢနဟံၣ်မ့ၢ်နီၤ, ယကလဲၤတဲထီၣ်တဲကျၢၤနၤလၢတဟါအံၤမ့ၢ်နီၤ, ဖဲန့ၣ်န့ၣ် တဝီသးပှၢ်န့ၣ်ဒီး အီၣ်ထံချီထံနိဝံၤဒီးလဲၤ က့ၤဝဲဒၣ်လၢဟံၣ်လီၤ. တဝီသးပှၢ်အမါဒီးကိးန့ၢ်ဝဲဒၣ်ဖိသၣ်ဖဲန့ၣ်တဂၤနီၤ, မၢလီၤဝဲလၢတၢ်ကလဲၤကွၢ်ဝဲဒၣ်အဝၤမ့ၢ်နီၤ, တံၤဃီတံၤဃီဒီးအဖိခွါခံဂၤန့ၣ်, ဖဲန့ၣ်ဖိသၣ်တဂၤန့ၣ်လဲၤစံၣ်ဝဲလၢဃုာ်ပူၤန့ၣ်, ဘၣ်လဲၤဒုးတၢ်ဒ့ၣ်စၢၤကအိၣ်လၢတနၣ်ရံၣ်တနၣ်ရံၣ်ဘျဲၣ်နီၤ, တၢ်မ့ၢ်ဖိသၣ်အီၤဒုးဒီးခိၣ်ဖှံခံဖှံဒီးလဲၤဝဲန့ၣ် လဲၤဝဲဒီးလဲၤတုၤလၢ တံၤဃီအဃုာ်ပူၤသံၣ်ပူၤဒီး လဲၤကးဝဲဒၣ်တံၤဃီဒီး တံၤဃီန့ၣ် ဘၣ်ကဒီးလၢအိၣ်လၢဃုာ်လီၤတၢ်တနံၤနီၤ တလဲၤတက့ၢ်နီတပူၤဘၣ်. အဃိန့ၣ်နီၤ လဲၤတဲကျၢၤဝဲတၢ်ဂ့ၢ်တၢ်ကျိၤ တဝီသးပှၢ်ဟဲကွၢ်နၤကဲအံၤကဲဘၣ်ဒီး တံၤဃီနာ်က့န့ၣ်နီၤ ကိးက့ၤဝဲအဖိခွါ အဖိခွါကၠီၤဒိၣ်ဒီးပုၢ်ဒ့န့ၣ်န့ၣ် ကဲဖိခွါဧၢ, ကွၢ်ဘၣ်စၢၤဆိဃုာ်ပူၤသံၣ်ပူၤ, ကတဲာ်ကတီၤဆိတၢ်လၢဃုာ်ပူၤသံၣ်ပူၤ ပၢ်ကက့ၤဒီးလၢဟံၣ်တဘျီ, တဝီသးပှၢ်လိၣ်ဘၣ်ပၢ်တစဲးမ့ၢ်နီၤ. ဖဲန့ၣ်ဒီး တံၤဃီန့ၣ်နီၤ မၢလီၤတဲတ့ၢ်ဝဲအဖိခွါခံဂၤန့ၣ်ဝံၤဒီး အဝဲဒၣ်န့ၣ် ပာ်တ့ၢ် တၢ်ဖံးတၢ်မၤလၢဃုာ်ပူၤသံၣ်ပူၤဒီးဟဲက့ၤဝဲဒၣ်လၢဟံၣ်န့ၣ်, ဟဲက့ၤတဘျီန့ၣ်န့ၣ်နီၤ ဒီးပမုၢ်ပှၢ်ပလီၢ် တဝီသးပှၢ်, တဝီသးပှၢ်ဒီးအဲၣ်ဒိးလဲၤဟးလၢသံၣ်ပူၤပှၢ်ပူၤကန့ၣ်လီၤမ့ၢ်နီၤ. အဃိန့ၣ်ဒီးယမၢလီၤဖိသၣ်မၢလဲၤကိးနၤနီၤ, တၢ်တမ့ၢ်ဖိဒံဖိသၣ်ဘၣ်မ့ၢ်လၢတဝီသးပှၢ်တဂၤညါဒီး အဃိန့ၣ်ဒုးဒီးပလဲၤကပာ်က့ၤကပာ်တသ့က့ဘၣ် အယၤ မ့မ့ၢ်ယၤန့ၣ် သးကလဲၤထီၣ်လိၤလၢအအိၣ်ဒီးသးကလဲၤပိာ်တကိးတဲတကိးကွၢ်ဒၣ်ဒီး, ဖဲန့ၣ်တံၤဃီန့ၣ်န့ၣ်နီၤ ဝံထီၣ်ဝဲထၢၣ်ဖိတဖျၢၣ်နီၤ အီၣ်ထီၣ်တဘျုးတယၤ အ့ၣ်ဝဲယဲၢ်ယဲၢ်နီၤ, ဒီးလဲၤထီၣ်ဝဲဒၣ်တဝီသးပှၢ်အိၣ်န့ၣ် အၢဒိၣ်, အၢဒိၣ်, တဝီသးပှၢ်တဲဒၣ် တံၤဃီသၢပှၤကလုၢ်တဂၤအံၤ, ကွၢ်လီၤဝဲ အၢ တံၤဃီ, ကဲကဲကဲ ဟဲထီၣ်ကွၢ်လံဒံး ပှၢ်ဧါ ကိးကးနဂ့ၢ်ဒီး နဒိၣ်မုၢ်ပှၢ်လံ ဃဲဃဲလီၤနီၤ နၤဒုးဘၣ်ဒီးနအိၣ်မူကယံၤနၤ တဲဝဲဒၣ်. အၢယၤ တဝီသးပှၢ်ဒီး ယမါတဲဒၣ်ဒီး နလဲၤလၢသးအိၣ်ဒီးနကးသး အဃိန့ၣ်ဒီး ဖိသၣ်လဲၤကိးသးဟဲက့ၤလံ. နၢ်ဟူနတဲနမိၢ်သးလဲၤအါကဒီးလၢ သံၣ်ပူၤပှၢ်ပူၤအီၤလဲၤဒ်လဲၣ် တၢ်အံၤ, မ့ၢ်မီတမီဒ်လဲၣ် ပညါပှၢ်ထီၣ်ဖးဒိၣ်လံဒီး ပတတုၤလၢသံၣ်ပူၤပှၢ်ပူၤအါကဲဆိဘၣ်. တဝီသးပှၢ်တဲအါ မီလၢဒိၣ်ခွါ ညါပှၢ်နာ်က့ ခွဲးကျိဒုး စုမုၢ်တပှၢ်တယ့ၢ်ဘၣ်, ခွဲးကျိဒုးလီၤဒံးလီၤမၢ်. တဘျီဒီး မ့မ့ၢ်ယါန့ၣ်ဒီး နမ့ၢ်မိၣ်သးလဲၤအီၤဒုးနီၤ, ကွၢ်လၢဂီၤမး ဆိကမိၣ်ဆိကမးလီၤနီၤ, တံၤဃီနာ်က့ ပှၤအံၤ ပှၢ်နာ်က့န့ၣ် လၢသံၣ်ပူၤပှၢ်ပူၤဒုးတုၤဒုးတုၤဒံးမၢ်နီၤ, တဝီသးပှၢ်ဒုးတတုၤဘၣ်တဘျုးနံၣ်လံ. အိၣ်ယၢ လၢဂီၤဒုးဒီး မ့မ့ၢ်ယါန့ၣ်ဒီး ကကတဲာ်ကတီၤထီၣ်မဲာ်ဟုဘ့ၣ်ဟုသး မ့ၤဘိၣ်ထံဘိၣ်ဒီးလၢဂီၤန့ၣ် တၢ်ကလဲၤအိၣ်နၤအီၤ, ပကလဲၤလၢဂီၤ ပကလဲၤအီၣ်မီၤ. တဘျီန့ၣ်နီၤ တံၤဃီဒီးက့ၤလီၤဝဲလၢအဟံၣ်န့ၣ် ဒီးက့ၤတိၢ်ဝဲဘျါအ့ၣ်ပှၤသၣ်, ဒီးတဝီသးပှၢ်နာ်က့ဒီးတိၢ်လီၤဘျါအ့ၣ်ပှၤသၣ်ဒီး အမါဘိၣ်ထီၣ်န့ၢ်အီၤမ့ၤဘိၣ်ထံဘိၣ်ဒီးဟုသးလၢကလဲၤမံလဲၤဂဲၤလၢသံၣ်ပူၤပှၢ်ပူၤအဂီၢ်ဒီး တုၤလၢမုၢ်ဝါတဘျီန့ၣ်နီၤ, ပတဲဒ်မးလၢကွၢ်လီၤခီၣ်ထံးဖျါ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 , တဘျီန့ၣ် တဝီသးပှၢ်န့ၣ်နီၤ ဝံထီၣ်ဝဲအကျိဒီးဟဲလီၤအိၣ်ဝဲဒၣ်အဒိၣ်လီၤနီၤ. ဟဲလီၤန့ၣ် တၢ်တဲတုၤလၢတံၤဃီဒီးန့ၣ် တံၤဃီန့ၣ် ဆ့ၣ်နီၤခိးပာ်တၢ်လၢဟံၣ်ခီၣ်ထံးလံနီၤ. ပှၢ်ပှၤပၢၢ်ထီၣ်ဂီၤမးက့လီၤ. ကဲကဲကဲ, ပကလဲၤလီၤ. တဘျီန့ၣ် ခံဂၤန့ၣ်ထီၣ်ဝဲလၢပှၢ်ပူၤန့ၣ် လဲၤလၢပှၢ်ပူၤန့ၣ် လဲၤခိးဝဲမီနၤ, လဲၤခိးဝဲမီလၢ လဲၤခိးညီနုၢ်တ့ၢ်ဝဲအလီၢ်လၢညါနၤ, ပှၢ်ပှၤကညီဒုးအါထီၣ်တစဲးအဃိန့ၣ်န့ၣ်ဒုး ခိးဝဲဒၣ်ဒီတနၤနီၤ, လဲၤတုၤဝဲလၢမုၢ်ဟါလီၤဒီးခိးဝဲဒၣ်ဒီတနၤန့ၣ်, တၢ်တလီၤတိၢ်တၢ်တလီၤဆီလၢၤက့ဘၣ်, တဲဒၣ်ခိးဝဲဒၣ်န့ၣ် ဒီတနၤမ့ၢ်န့ၣ်န့ၣ် တၢ်တဟဲမးနီတမံၤယဲၢ်ဘၣ် ဒိၣ်, နဆိကမိၣ်ဆိကမးလဲၣ်တဲဒၣ်, ဘၣ်ဒီးမီတမီဒုးအီၣ်ဘၣ်လၢၤဘၣ်တဲဝဲဒၣ်, တၢ်အီၣ်တၢ်လီၢ်ဒုး အိၣ်မးလၢယထံၣ်လၢနထံၣ် တၢ်ခီၣ်လီၢ်ဒီးအိၣ်လၢယထံၣ်လၢနထံၣ်, တၢ်မ့ၢ်အီၤဒုးန့ၣ်န့ၣ် လီၤဂာ်လၢ အီၣ်ဘၣ်လၢၤဘၣ်နၤ, အဃိန့ၣ် ပကမံလၢ်သၢတဲဒၣ်, တဘျီန့ၣ်ခံဂၤန့ၣ်မံဝဲဒၣ်န့ၣ်, တၢ်တုၤလၢမုၢ်ဘိးကဝါလီၤဝဲသ့ၣ်မံက့ၤတဂၤတစဲးဒီး မုၢ်ဝါယဲၢ်လီၤ. တဘျီန့ၣ် နဆိကမိၣ်ဆိကမးယၤလဲၣ်တဲဒၣ်, အါ ပကဘၣ်ဆဲးလဲၤလၢပှၢ်လၢယီၤလီၤ. ဘၣ်ဒီးဖဲဖဲဒုး ပှၤဖိဒံဖိသၣ်လၢဒိၣ်ထီၣ်လၢခံတဆၢဟဲခးအီၣ်ဝဲ သံၣ်ဖိဘၣ်ဖိလၢာ်အံၤ, မ့မ့ၢ်ယၤဒီးကန့ၣ်, တဘျီန့ၣ်န့ၣ် ခံဂၤန့ၣ်န့ၣ် ဖီထီၣ်မ့ၤဖီထီၣ်ထံဒီး အီၣ်မ့ၤအီထံ, အိၣ်ဘှံးအိၣ်သါဝံၤဒီးဆဲးလဲၤကဒါဝဲလၢပှၢ်ဒိၣ်ပှၢ်ယိာ်လီၤနီၤ. လဲၤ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  ဒီးအူကလံၤတခီခီလဲၤဝဲတခီခီနီၤ. တုၤထီၣ်လၢ တၢ်တြီၤဖးဒိၣ်တြီၤနၤ, ပှၢ်တၢ်တြီၤတြီၤဒုးခဲမး, ပှၢ်နကွၢ်ဒီးပှၤကူပှၤကညီဒုး ဟဲဒုးဟဲတုၤဒုးကအိၣ်ဒုးကအိၣ်နၤတတုၤလၢၤကဲဆိဘၣ်တၢ်လီၢ်ဝဲန့ၣ်, ကွၢ်ဝဲဒၣ်တၢ်တြီၤဝဲန့ၣ်နီၤ ထီၣ်ဝဲတဘိဘၣ် ဒီးတၢ်လူၢ်န့ၣ်အိၣ်ခံကပၤနီၤ, ကစၢၢ်န့ၣ်အိၣ်ခံကပၤ, လၢအံၤတကပၤန့ၣ်န့ၣ် သ့ၣ်ဖိဝၣ်ဖိအိၣ်က့ၤ, လၢဖိလ့ဖိအိၣ်က့ၤ, လၢအံၤတကပၤန့ၣ် သ့ၣ်ဖိဝၣ်ဖိအိၣ်က့ၤ, လၢဖိလ့ဖိအိၣ်က့ၤ. တဘျီန့ၣ် မုၢ်ဒုးတဟါဒုးတဟါလီၤက့ဘၣ်, ထီၣ်ဝဲပတၢ်တြီၤတြီၤအံၤန့ၣ်, ထီၣ်ထီၣ်ထီၣ်ပဃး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 ဝဲ, ကဲဒိၣ်ဧၢ နဆိကမိၣ်ဆိကမးယၤလဲၣ်, တဝီသးပှၢ်န့ၣ်တဲန့ၢ်ဝဲဒၣ်တံၤဃီန့ၣ်, မ့ၢ်ပကထီၣ်လံပှၢ်လံတဘ့ၣ်, မ့ၢ်ပကထီၣ်ပှၢ်လံတဘ့ၣ်လဲၣ် တဲဝဲဒၣ်, ပှၢ်အီၤဒုးအိၣ်လၢ မုၢ်ထီၣ်တကပၤတဘ့ၣ်, မုၢ်နုာ်တကပၤတဘ့ၣ်မ့ၢ်နီၤ, အဝဲသ့ၣ်အိၣ်ဝဲတြီၤပူၤတၢ်ဘၢၣ်စၢၤန့ၣ်, တံၤဃီန့ၣ် ကယၤထံတၢ်ဃဲဃဲနီၤ, တၢ်ဆိကမိၣ်ဆိကမးဒုး လၢမုၢ်ထီၣ်တကပၤအံၤတဘ့ၣ်အံၤဘၣ်ဒီး ကကိညၢ်တစဲးနၤ, တၢ်ကွၢ်ဒီးပှၢ်တၢ်အိၣ်သးဒီး သံၣ်ဖိဘါဖိကိး ထိၣ်ဖိလံၣ်ဖိကိးမ့ၢ်နီၤ, လၢမုၢ်နုာ်တကပၤတဘ့ၣ်အံၤဒုး ပတဲန့ၣ်မးလၢကၠူက့ၣ်တကပၤအံၤဘ့ၣ်မ့ၢ်နီၤ, လီၤဂာ်လၢတၢ်သးသမူန့ၣ် တအိၣ်အါအါဘၣ် အိၣ်ဒုးအိၣ်နီၤ, အဝဲသ့ၣ်တဲတကိးတၢ်နီၤ ယၢ်ခီယၢ်ခီဒီးဆၢတဲာ်ဝဲလၢကလဲၤထီၣ်ဝဲဖဲလဲၣ်တဘ့ၣ်ဖဲလဲၣ်တဘ့ၣ်ဒီးကမံဝဲမ့ၢ်နီၤ, ဖဲန့ၣ်န့ၣ် တၢ်တဲဒၣ်လၢသၣ်ဘုလၢတရၢမးန့ၣ် ဖဲတဘိးတယံၤဒီးမဲာ်ညါန့ၣ် ပှၤ တၢ်နၢအုၣ်ဝဲထံၣ်န့ၣ်နီၤ တၢ်ဘုလၢတရၢမးတရၢမးတရၢနီၤ ပှၤဒိၣ် တၢ်မနုၤသံကၠိၣ်ဝဲတခါလၢ နၢအုၣ်ပှၤသံထီၣ်မးန့ၣ် နၢအုၣ်ကဖီန့ၣ် အဝဲသ့ၣ်လဲၤဘူးထီၣ်ဝဲဒီးတၢ်ကၠိၣ်တကျီၢ်န့ၣ်, လဲၤဘူးထီၣ်ဘူးထီၣ်နၤ ပှၤ တဲဝဲဒၣ် ထီၣ်ဖိသံမးဖဲန့ၣ်တဒုနၤ, ပှၤနၢအုၣ်ခါသၣ်ညါမးန့ၣ် ထီၣ်မံၤအဖိယါန့ၣ်မ့ၢ်နီၤ, ကွၢ်ဝဲတဘူးတယံၤဒီးနၤ, ဖဲထီၣ်ဖိဒုန့ၣ် သံကၠိၣ်ကပၤန့ၣ် ထံၣ်ဝဲထီၣ်မံၤမိၢ်ပှၢ်ဒုတပြံဘၣ်နီၤ, ဘၣ်ဒီးအဖိသံတဒုလီၤဒုး အကစၢ်န့ၣ်တလဲၤတက့ၤဘၣ်နီၤ, တၢ်ဆၣ်ဖိကီၢ်ဖိနာ်က့အိၣ်ဒီးတၢ်အဲၣ်တၢ်ကွံယဲၢ်တနီၤန့ၣ် အမိၢ်ပှၢ်န့ၣ် အဖိသံလီၤဒုးဒီး ဆၢတခီဝဲအဖိယါန့ၣ်, ဒီးအဖိလၢကတီၢ်ထံးန့ၣ် အိၣ်တဘျုးဒုယဲၢ် ပှၢ်တဘျီလီၤဒုး တံၢ်ဃီန့ၣ် ကနၣ်ထံတၢ်နီၤ. ကဲ တဝီသးပှၢ်ဆိကမိၣ်ဆိကမးယါလဲၣ် နဲဒီးနကဲလၢတဝီသူၣ်က့သးပှၢ်ယါအံၤဒီး နတၢ်ထံၣ်ကထီၣ်ဘးန့ၢ်ယၤဒံး နဆိကမိၣ်ဝဲလဲၣ် ထီၣ်မံၤမိၢ်ပှၢ်ဒုး ထီၣ်မံၤမိၢ်ပှၢ်ဒုး ပကခးမ့ၢ်ပတခးလဲၣ်. တံၢ်ဃီကွၢ် တဝီသးပှၢ်ကွၢ်ဃဲဃဲ ဟဲဒၣ်ဒုးတဘူးကံၢ်ဘူးကီးဘၣ်ဒုး တၢ်ဆိကမိၣ်တၢ်ဒုးအီၣ်ပှၤလၢသၢနီၤ. အဂ့ၢ်ဒ်အံၤ ပှၤ နကွၢ်လၢအဖိတဆၢဒီး ဖးဒိၣ်ဖိယဲၢ်လံ. အဖိတဆၢဒီးမ့ၢ်ခးအမိၢ်ပှၢ်န့ၣ်ဘၣ်ဒီးဒုး အဃိဃာ်အီၣ်ဆၣ်သ့ဒံးလီၤ. ဒီးတဝီသးပှၢ်တဲလီၤဒုးဒီး တံၢ်ဃီန့ၣ်ဒီးလ့ဒီးဟးတၢ်လီၤဘှံးလီၤတီၤ ဟဲဒၣ်အံၤခံနံၤလံဒီး တန့ၢ်အီၤနီတဒုဒံးဘၣ်ကဲ ဘၣ်ခးညီထံၣ်အကနၣ်ဒီးလိၤနၢ်ယဲၢ်. တဘျီန့ၣ် တံၢ်ဃီဒုးတတဲအါတဲစှၤလၢၤယဲၢ်ဘၣ် ကနၣ်ဝဲလိၤနၢ်လံဒီး ပညိၣ်ဝဲအကျိလိၤလိၤ အိၣ်ထီၣ်မံၤမိၢ်ပှၢ်ဒုးန့ၣ်အိၣ်န့ၣ် ထီၣ်မံၤမိၢ်ပှၢ်ဒုးအီၤဒုးဒီး အိၣ်ဝဲဖဲတြီပူၤဖဲန့ၣ်မ့ၢ်နီၤ. ကျိပိၢ်ထီၣ်ထံၣ်န့ၣ် တထံၣ်ဃီယဲၢ်လီၤနၤ တံၢ်ဃီစုဒီး ပှၤဘၣ်ကဲယဲၢ်လီၤ ဘၣ်လၢအသးဘၣ်ဒီး သံဝဲန့ၣ်န့ၣ် ဝဲဒၣ်တဝံၤလီၤဖဲတြီကတီၢ်ထံးဖဲန့ၣ်န့ၣ် ဘၣ်ထံဒုးအိၣ်တစဲးတမီၤယဲၢ်နီၤ ထံကျိဖိယွၤကရၢကရၢယဲၢ်. တဘျီန့ၣ်နီၤ တံၢ်ဃီ တဲန့ၢ်ဝဲတဝီသးပှၢ်န့ၣ် ကဲ ဒိၣ် နပူၣ်လီၤမ့ၢ်အိၣ်ဒံး သးဝဲသးကကူးလီၤကါလီၤ. တဘျီန့ၣ် ဒိၣ်တဝီသးပှၢ်နာ်က့ၤနၤ ပှၢ်မိၤဆိလီၢ်လံၤယဲၢ်လီၤ ဘၣ်ဃးလၢ သံၣ်ပူၤပှၢ်ပူၤတၢ်ဖံးအီၣ်မၤအီၣ်ဘၣ်ကနၤယဲၢ်လီၤ. ပူၣ်လီၤမ့ၢ်အိၣ်နၤ ဂ့ၤဂူာ်ဝဲဒၣ် တဃီဂ့ၤဂူာ်ဝဲဒၣ်သ့ၣ်ဒ့ဃ့ဝၣ်ဒ့ဃ့န့ၣ် တံၢ်ဃီဒုး ကျီန့ၢ်ဝဲဒၣ်ဝၣ်ဖဲန့ၣ် လၢကကူးလီၤကါလီၤတၢ်ပာ်လီၤတၢ်အဂီၢ်န့ၣ် ဒီးယၤလၢ်ဖဲန့ၣ်တကွံလၢ်န့ၣ်မ့ၢ်နီၤ. တဘျီန့ၣ်နီၤ ပာ်လီၤဝဲထီၣ်ဒုးလီၤန့ၣ် ကူးလီၤကါလီၤဝဲဃိဝဲဖဲန့ၣ်လီၤန့ၣ် တၢ်တဲဒၣ်လၢ မၤဝဲဖဲန့ၣ် ယၢ်ခီယၢ်ခီယၢ်ခီဒီး ပှၢ်အတၢ်န့ၣ်ဒုး အသွံၣ်အသွ့လီၤ အဖံးအညၣ်ဒီးပာ်ဝဲတကပၤသသး နီၢ်ခိသးခုဒီးပာ်ဝဲတကပၤသသး ဒီးစုဒုခီၣ်ဒုဒီးပာ်ဝဲတကပၤသသး ပှၢ်တဝီသးပှၢ်န့ၣ် တဲန့ၢ်ဝဲဒၣ် တံၢ်ဃီန့ၣ်မ့ၢ်နီၤ ပှၢ် ဒိၣ်နီၤ ပှၢ်မၤထီၣ် ဒုး မၤမုာ်နၤ ဝံသးစူၤနၤ သးကလဲၤဟးမၤဖှံဆဲးနၤ ပၢ်မိၣ်သးဆံၣ်ဆါတကဲလၢၤဘၣ်လၢမုၢ်ကၢၢ်လံနီၤ. တံၢ်ဃီတဲအီၤဒီး မိၣ်သးလဲၤဆံၣ်ဆါ လဲၤဆံၣ်ဆါမၤသ့ၣ်ကတီၢ်ထံးဖဲန့ၣ် တၢ်သံၣ်ပူၤပှၢ်ပူၤတမ့ၢ်ပှၤကူပှၤကညီဟဲဒီး ဘၣ်နီတမံၤလဲၣ်ဒိၣ် တဝီသးပှၢ်လဲၤဂီၤဝဲလၢတၢ်ကတီၢ်ထံးနၤ ဖဲဆံၣ်ဆါဝဲဆၢကတီၢ်န့ၣ် တၢ်တဲဒၣ်နီၤ ဘီၣ်သိၣ်တဒုဒုးမ့ၢ်အိၣ်ဖဲလဲၣ် တဲတဘၣ်မ့ၢ်ကစီၤဝဲသ့ၣ်ဖးယံာ်လံဧါနီၤ. ဖီမၤဝဲတဝီသးပှၢ်န့ၣ်န့ၣ် ဖီဝဲဒၣ်န့ၣ် အမဲာ်သၣ်န့ၣ် တၢ်တဲဒၣ်လၢဘၣ်ဒိဝဲထံၣ်န့ၣ် ပှၢ်ဘီၣ်သိၣ်ဒုဒုး ဘီၣ်သိၣ်ဖးဒိၣ်ဒုးလီၤတပြံဘၣ် ဖီဝဲလီၤန့ၣ် တဝီသးပှၢ်န့ၣ်လီၤဃံၤဒီးကိးပသူဝဲသီၣ်တထံလီၤနၤ. ပှၢ်လၢကိးပသူလီၤန့ၣ် တံၢ်ဃီနီၢ်ကစၢ်န့ၣ် ကလၢၢ်ထီၣ်ကျိအံၤလီၤဝံၤ တၢ်ကလုၢ်သီၣ်တခါလီၤဂာ်လၢဘီၣ်သိၣ်ဃီလဲၣ် ဘျီန့ၣ် အ့ၣ်ထုးဝဲတဝီသးပှၢ်ကိာ်ဘိဒီးကိာ်ဘိန့ၣ် ဘီၣ်သိၣ်တဒုဒုးဖျဲးမးနီၤ အ့ၣ်တၢ်တဘျီဃီလၢပှၤကိာ်ဘိန့ၣ် အ့ၣ်ဆ့ဆိဝဲဒၣ်တဝီသးပှၢ်န့ၣ် ပှၤတဲဒၣ်တဝီသးပှၢ်န့ၣ်န့ၣ် သံဝဲဒၣ်ဖဲန့ၣ် ထံဃီလီၤကလုၢ်ဒီးဘှ့ၣ်လီၤ. တဘျီန့ၣ် ဘီၣ်သိၣ်တဒုန့ၣ် တအီၣ်နီၢ်ဆါတဝီသးပှၢ်တဂၤန့ၣ်ဘၣ်နီၤ အခိၣ်သၣ်ဂ့ၤန့ၣ်လိၤလၢတံၢ်ဃီနၤ ဟဲစံၣ်ဃီၤဝဲလၢအရှ့ၣ်န့ၣ်နီၤ တၢ်တဲဒၣ်တံၢ်ဃီန့ၣ် ခးဝဲဒၣ်အီၤန့ၣ် ပအိၣ်ဒီးန့ၣ် ပှၢ်တဘၣ်ဘၣ်နီၤ မ့ၢ်ဘၣ်မးတနုာ်ဘၣ်တဲတဘၣ်ဘၣ်နီၤ. တဘျီန့ၣ် တံၢ်ဃီဒီးဘၣ်တံၢ်လီၤဝဲကျိနီၤ ပစိၤဖဲန့ၣ်ဒီး တမ့ၢ်ကျိလၢပှၤခးလၢစဲးလၤကန့ၣ်နီၤ ကျိဒီးနဘၣ်ခးတထံၣ်တံၢ်လီၤဒီးဘျါအ့ၣ်ဒီးပှၤသးဒီးလူၢ်ချံဖဲန့ၣ်န့ၣ် ဖဲန့ၣ်န့ၣ် တံၢ်ဃီလၢတံၢ်လီၤဝဲဒၣ်ကျိအခါန့ၣ် ဘီၣ်သိၣ်ဒုန့ၣ်တုၤဃီၤလၢအအိၣ်လံဒီး ဘီၣ်သိၣ်ဒုန့ၣ်ဖီဝဲဒ်န့ၣ် တၢ်မ့ၢ်အဝဲပျဲၤသးဒုးဖျဲၣ်ဒုးဖျဲၣ်ယံၤနီၤ ညါပှၢ်နာ်က့ ပျဲၤသးတပူၤဒုးတပူၤယံၤဘၣ် ဘၣ်ဝဲဒၣ်ကံၣ်ဒုးခီၣ်ထံးန့ၣ် ကံၣ်ဒုးခီၣ်ထံးဘူးလၢခီၣ်ကစၢၢ်လၢ်န့ၣ်မ့ၢ်နီၤ ပှၤသွံၣ်ဝဲထံၣ်န့ၣ် ကစၢ်လီၤဖီမးလၢပတြီၤကတီၢ်ထံးနၤ တဘျီန့ၣ်န့ၣ် တၢ်တဲဒၣ်လၢဘီၣ်သိၣ်တဒုန့ၣ်ဒုး တံၢ်ဃီဒုးအကျိဖျိးတၢ်ဖျိးယံၤလီၤ. ဘီၣ်သိၣ်တဒုဒုးဟဲဃီၤဝဲကယီကယီတဘျီန့ၣ်နီၤ တံၢ်ဃီဒုးဖျိးဒုးဖျိးကဒီးလၢ ပှၢ်တၢ်လူၢ်ကတီၢ်ထံးလၢမုၢ်ထီၣ်တက့ၢ်မ့ၢ်နီၤ ဘီၣ်သိၣ်တဒုန့ၣ်ဟဲဃီၤဝဲကယီကယီန့ၣ်ဖဲန့ၣ် လီၤဂာ်လၢပှၤဃါတၢ်ကလုၢ်သီၣ်တဂၤန့ၣ် တပြံဘၣ်နီၤ ဟဲ ဟဲ ဘီၣ်သိၣ် ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ, မၤသံဝဲကညီတဂၤလံ, လၢအံၤတဂၤနၤန့ၣ် အိၣ်လၢယတၢ်လီၢ်တက့ၢ်န့ၣ်, မၤစိလၢတဂ့ၤ, အဘီၣ်သိၣ်ဘၣ်ဘီၣ်သိၣ်က့ၤကဒါက့ၤ, တဘျီန့ၣ် မ့မ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် ကညီဝဲထံၣ်န့ၣ်, လီၤဘီလီၤမုၢ်လီၤကဟုလီၤကညီ တီၢ်ဝဲပှဲၤပှၢ်ဖးဒိၣ်န့ၣ်, ပှၤက့ၤဃီၤမးလၢသံၣ်ပူၤပှၢ်ပူၤန့ၣ်နီၤ, ကၠီထီၣ်ဝဲဒီးတဝီသးပှၢ်ကၠိၣ်တခါန့ၣ် လၢကစၢၢ်လၢမုၢ်နုာ် တၢ်လူၢ်လၢမုၢ်နုာ်တက့ၢ်န့ၣ်မ့ၢ်နီၤ, ထီၣ်ဝဲဖဲန့ၣ်ဒီး လီၤမၢ်ဝဲဒၣ်လၢပှၢ်ယိာ်ပူၤလီၤ. ပှၢ်မ့မ့ၢ်လၢတံဃီန့ၣ် ကစၢ်ကအုမၤက့လီၤဒီး ပှၢ်တၢ်လီၤတိၢ်လီၤဆီဘၣ်အီၤတၢ်မးနီၤ, မ့ၢ်တၢ်မနုၤ ကိးဃါဘီၣ်သိၣ်ဒုးန့ၣ်တဲတဘၣ်ဘၣ်. အဝဲဒၣ်ကွၢ်ထီၣ်ဝဲန့ၣ်နီၤ တၢ်ဒုးသီၣ်ဒုးသီၣ်လၢကစၢၢ်ဒီခိၣ်မ့ၢ်နီၤ, အဝဲကွၢ်ထီၣ်ဝဲလၢကစၢၢ်ဒီခိၣ်န့ၣ်ဒီး တထံၣ်တၢ်လီၤတိၢ်လီၤဆီနီတမံၤဘၣ်မ့ၢ်နီၤ. ဒီးတကၠိဖိန့ၣ် ထံၣ်ဝဲဒၣ်ထိၣ်ဖးဒိၣ်ယူၤထီၣ်ဝဲခံဘ့ၣ်နၤ, ယူၤထီၣ်ဝဲဃိ အိၣ် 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 ယိၤ က့ၤဝဲလၢမုၢ်ထီၣ်တက့ၢ်န့ၣ်လီၤ. ပှၢ်တံဃီဒုးကစၢ်ဒုး သွံၣ်ဝဲန့ၣ် သွံၣ်ဝဲန့ၣ် သွံၣ်ဝဲဒၣ်ဟံးထီၣ်ဝဲညါသူၣ်နၤ, ဟံးထီၣ်ဝဲညါသူၣ် ဒီးပဲလီၤဖဲအသွံၣ်အလီၢ်န့ၣ် ပှၢ် ကိၢ်အူမၤက့လီၤ တဲဒၣ်, ဘိၣ်ဘံဝဲဒီးတၢ်ကံးညာ်န့ၣ် ဘိၣ်ဘံဝဲဖဲန့ၣ်လီၤန့ၣ် ပှၢ် တထံၣ်ညါဒုး ပှၢ်ကစၢ်ဒုး လီၤဘှံးဖးဒိၣ်ညါ တၢ်အံၤဒုး မ့ၢ်ဘီၣ်သိၣ်ဒုးမ့ၢ်ဟဲက့ၤကဒါခဲမနၤဘၣ်ဒီးဒုး သးသံလီၤနီၤ, မ့ၢ်သးမ့ၢ်အိၣ်သံခီၣ်ထံးဒုးနီၤ ပှၢ် ထိးတခါဒုးဂဲၤဝဲတကဲလၢၤဘၣ်နီၤ, တၢ်သွံၣ်န့ၣ်သွံၣ်အါယဲၢ်နီၤ, ဘီၣ်သိၣ်ဖီန့ၣ် တဘျီန့ၣ်နီၤ ထိးတခါဒုးပာ်တ့ၢ်ဝဲဖဲပျီပူၤယါန့ၣ်န့ၣ်, ပာ်တ့ၢ်ဝဲဖဲန့ၣ်န့ၣ် ဖဲ တၢ်တမ့ၢ်မၤဘၣ်ဝဲဒၣ် ဖီကူးလီၤကါလီၤဝဲဝံၤလီၤလီၤတံၢ်လီၤလီၤဆဲးဒံးယဲၢ်ဘၣ်. တဘျီန့ၣ် အဝဲဒၣ်ဃုန့ၢ်ဝဲသ့ၣ်ဖိဖဲန့ၣ် တဖုတထီဘၣ်တခိၣ်တထီ ပဃးဝဲလၢအခံဒီးအိၣ်ဘှံးဖဲန့ၣ်လီၤ. လၢတၢ်မံပူၤနၤ တဲဒၣ်မံဝဲလၢမုၢ်နၤခီန့ၣ်န့ၣ် ဖုသးပှၢ်ဟဲလီၤတဂၤနီၤ ဒီးဖံသးပှၢ်တဂၤ ဟဲလီၤဝဲဒၣ်လၢမုၢ်ထီၣ်တက့ၢ်န့ၣ် ဟဲလီၤခံဂၤန့ၣ် သးပှၢ်ဖးဒိၣ်လံ ကးပၠးဒီးဆ့ကၤလၢပျၢၤခံဘ့ၣ် ပှၢ်တဃဲဟဲလီၤဝဲဒၣ်နီၤ, ဒီးဘီနီၣ်ထိးတဂၤတဘိ လၢဖံတဂၤန့ၣ် ဝံဘၣ်လၢကူးတဖျၢၣ်န့ၣ်ဒၣ် ဒိၣ် ဒိၣ် တံဃီန့ၣ်ကနၣ်ထံတၢ်, ဘၣ်လဲၣ်ဒိၣ်, ဆိကမိၣ်ဟဲဃ့အီၣ်ကွၢ်နၤ ထိးညၣ်တက့ၢ်နီၤ, ထိးညၣ်တလိၣ်ဧါ မ့မ့ၢ်ကသ့တသ့လဲၣ်, ဒီးအီၤယ ဒီးထိးညၣ်ဒီးအိၣ်လၢတရီးပူၤဖဲန့ၣ်န့ၣ်, ပှၤနီၤ တုၤဟဲဃိအီၣ်ဃးအီၣ်တၢ်ဒီးသူၣ်မ့ၢ်ဂ့ၤသးမ့ၢ်ဝါမ့ၢ်တပံၢ်ကၠိၣ်ပံၢ်ဒံယါအံၤဘၣ်ဒီး သးခုဆ့ၣ်နီၤ လၢတအီၣ်ဘၣ်ဘၣ်ဖးယံာ်လံနၤ, အဃိန့ၣ်နီၤ ယကဟံးအီၣ်နတၢ်ကံဒုတက့ၢ်အီၤ, ကံဒုတက့ၢ်လီၤ အဂုၤအဂၤယတမၤဘၣ်, ဒီးလၢဂီၤနမ့ၢ်ပၢၢ်ထီၣ်န့ၣ်န့ၣ်နီၤ နဝံက့ၤဖဲနဝံန့ၢ်ဝံန့ၢ်န့ၣ်နီၤ မ့ၢ်တန့ၢ်ဘၣ်ဆၣ်ဒီးပာ်တ့ၢ်က့ၤ ကၢ်ဖိကီၢ်ဖိလၢအဂုၤအဂၤထွံၣ်မံၤသဲး တၢၣ်ဖိပူၤအူဖိကအီၣ်က့ၤဒၣ်ဝဲနီၤ, အိၣ်ယ တဘျီန့ၣ်နီၤ ဖုသးပှၢ်ဖံသးပှၢ်ခံဂၤန့ၣ်န့ၣ်နီၤ လီၤမၢ်ဝဲဒၣ်လၢတံဃီအတၢ်မံပူၤလီၤ. တံဃီပၢၢ်ထီၣ်တဘျီန့ၣ် ပှၤခိၣ်သၣ်ဂံၢ်ဆါမးနီၤ မုၢ်ဝါမးထးလံဒီးကလီၤ ဝဲကွၢ်လီၤဝဲလၢအတၢ်ဖံးတၢ်ညၣ်အထိးညၣ်န့ၣ်မ့ၢ်နီၤ, ပှၤပာ်ဘၣ်န့ၢ်အီၤလီၤ တံၢ်လီၤဆဲးမ့ၢ်ဟးကမးပာ်ဘၣ်ဝဲတဝံၤဒံးဘၣ်နီၤ ပြၤဝဲကန့ၣ်လီၤ. ပှၤပာ်နီၣ်လၢဃ့ခိၣ်ကနၤ ဒီးတကးဒံးဘၣ်ခံမံၤတမံၤန့ၣ် ပှၤပာ်တ့ၢ်နီၤဒီးကုၢ်တဖျၢၣ်နီၤ ပြံဘၣ်ကုၢ်တဖျၢၣ်ဒုးနီၤ, မၤကဒီးတ အကစၢ်တမ့ၢ်ထံးဘၣ်ကုထံးဘၣ်ဃးယဲနီၤ, မ့ၢ်ဘၣ်ထံးဘၣ်ကုလၢဃးလၢသီဒုး ဒီးခီၣ်ဒ့ဆါယါဒုးနၢ်တချုး, ဘျီန့ၣ် အဝဲဒၣ်နစံၣ်လီၤဝဲဒၣ်လဲၤကွၢ်ဝဲဒုး ထိးတဒုဒုး အခီၣ်ဒ့ဒုးလီၤမၢ်ဝဲတကပၤနီၤ ကံဒုး ဖဲန့ၣ်အဝဲဒၣ်ဟံးထီၣ်ဝဲဒၣ် ထိးအမံၤညၣ်မ့ၢ်နီၤ, ထိးအမံၤညၣ်မ့ၢ်အခိၣ်သၣ်ဂံၢ်တဖျၢၣ်ဒုးမၤယဲၢ်ဘၣ်ပဲဝဲတၢ်ကပၤဖဲန့ၣ်န့ၣ်, ထိးအမံၤအညၣ် ထိးအမံၤ ဖံဘၣ်ကံဒုးအကံဒုးညၣ် ဝံဖဲဝံန့ၢ်ဝံန့ၢ်ဒီးပာ်တ့ၢ်ဖးအါညါ, ဒီးဟဲက့ၤလီၤဝဲကယီကယီနီၤ, ပှၢ်တဲဒၣ်ဟဲက့ၤမးန့ၣ်နီၤ, ဟဲက့ၤဟဲက့ၤဟဲက့ၤတလၢထီၣ်ဝဲပှၢ်တလၢဝဲဒၣ်တရီတခါန့ၣ်လီၤ, တုၤလၢ ပှၢ်ကတီၢ်ထံးဂၤတဘ့ၣ်ဘူးလၢမနၤကဖဲ ဟဲမံဝဲဒၣ် မီလီၢ်တတၢတနၤဖဲခးတန့ၢ်နီတဘၣ်န့ၣ်မ့ၢ်နီၤ, ကစၢ်ကးဃ့ထီၣ်က့ၤတၢ်ဖံးတၢ်ညၣ်တနီၤ, ဒီးအီၣ်ဝဲတနီၤယါန့ၣ်နီၤ, ဒီးအိၣ်ဘိၣ်သါဝဲ, ဒီးမုၢ်ဆ့ၣ်ထီၣ်တနံၤန့ၣ်နီၤ, စဲးဟဲက့ၤကဒါက့ၤဝဲတုၤလၢ ဒူပူၤတဝီပူၤလီၤ. တုၤထီၣ်လၢဟံၣ်ကတီၢ်ထံးဘျီန့ၣ် မုၢ်ဒုးဘၣ်ထီၣ်နၤကဲလံ ဖုဘှါ, ကနၤမ့ၢ်တၢ်အံၤကုပူၤပှဲၤဒီးတၢ်ညၣ်န့ၣ်, ဘျီန့ၣ် တံဃီန့ၣ်ကွၢ်လီၤဝဲအကုနီၤ, ပှၢ်, တၢ်တဲဝဲဒၣ်ဒုး မ့တမ့ၢ်တဲတဘၣ်လၢၤဘၣ်နီၤ, တၢ်သွံၣ်မးတကဲမးတလီၤကၠီဘၣ်နီၤ လၢကုဖီလာ်န့ၣ်မ့ၢ်နီၤ, ညီနုၢ်ဒုးပှၤထ့ဃာ်ထ့ကုဒုး နဝံတၢ်ဖံးတၢ်ညၣ်ဒုး တၢ်သွံၣ်ဒုးလီၤလီၤမ့ၢ်နီၤ, ပှၤကုဖျၢၣ်ပှၤထ့ဝဲဂ့ၤမးနီၤ, လၢဖံသးပှၢ်ဖုသးပှၢ်ပာ်တ့ၢ်နီၤလၢမုၢ်နၤခီန့ၣ်မ့ၢ်နီၤ, တၢ်သွံၣ်တကဲမးန့ၣ်တလီၤလၢအချၢဘၣ် ပှၤထ့ဝဲဂ့ၤထ့ဝဲဃံးမး, ဒီးဖုဘှါ တဝီသးပှၢ်မး န့ၢ်အီၣ်ဝဲဒုးဒုးယၤ, မုၢ်ပှၢ်ဧၢ, ကဲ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 , ကၠီထီၣ်စၢၤယၤကုဒံး, ကဲဖိခွါ, ကၠီဒိၣ်ဒ့ဖိ, မၤစၢၤဒံး, ဖ ဖဲန့ၣ် ကၠီဒိၣ်ဒ့ဖိန့ၣ်နီၤ ဟံးထီၣ်ဝဲအပၢ်ကျိတဂၤကူတဂၤလီၤန့ၣ် ထီၣ်လၢဒဲဝံၤလီၤန့ၣ်နီၤ အမါစံးအီၤတၢ်ကဲန့ၣ်လီၤဒုဒီး ကစၢ်မၤန့ၣ် ဂ့ၤဂုာ်မးခိၣ်ယံာ်လီၤ. ဖုဘီဧါ, ယတဲနၤ တဝီသးပှၢ်, အတန့ၢ်နီတဒုယၤ, ဒီးထံၣ်မၤဟဲက့ၤဖျိးထီၣ်သ့ထီၣ်လီၤ. ဖဲန့ၣ် တံၤဃီၤန့ၣ် တဲန့ၢ်ဝဲအမါန့ၣ်နီၤ ကၠီဒိၣ်မိၢ်ဧၢ, တမံၤတမံၤဒီးလၢဂီၤမးန့ၣ် ပကလဲၤဟးလၢတဝီသးပှၢ်အမါအိၣ်မးနီၤ. အဃိန့ၣ်ဒုဒီးတၢ်ဂ့ၢ်တၢ်ကျိၤလၢဂီၤမးန့ၣ် ယကလဲၤတဲပျးက့ၤအမါနီၤ. ဖဲန့ၣ်တဘျီဒုနီၤ မ့မ့ၢ်လၢ တံၤဃီၤအမါဒုပှၢ် ကစၢ်န့ၣ်တၢ်ဆိကမိၣ်ဆိကမးအါထီၣ်ဒီး ကးဝဲအဝၤတၢ်န့ၣ်နီၤ. ပှၤတနီၤနီၤမ့ၢ်မိၣ်သးသ့ၣ်ညါတၢ်ဒီး ကးတၢ်ကထူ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 ယါန့ၣ်. နာ်က့မ့မ့ၢ်လၢတံၤဃီၤဒုတတဲပျးအမါဘၣ်မးနီၤ. အဝဲဒၣ်ဟဲက့ၤတုၤလီၤန့ၣ် အဖိဒီးလၢဖိဒီးသူၣ်ဆါသးဖးယံာ်နီၤ ဖံးလီၤမၤလီၤ မၤဘၣ်က့ၤတၢ်ဖံးတၢ်ညၣ်ကၣ်ဃ့ထီၣ်က့ၤ လၢပှၤကၣ်ဃ့ပာ်ဝံၤလၢတဆၢန့ၣ် ကၣ်သံးက့ၤထီၣ်ထးဝဲအထံ. မ့မ့ၢ်လၢအပၢ်န့ၣ် တံၤဃီၤန့ၣ်ဝၢ်လီၤလုၢ်ထံလုၢ်နိနီၤ လီၤမၢ်ဖးယံာ်က့ၤ ကၠိဖိန့ၣ်ဟဲက့ၤထီၣ်ဝဲဒီး တဲတၢ်ဒီးဖိတဲတၢ်ဒီးမါတအီၣ်မ့ၤတအီၣ်ထံလၢၤဘၣ် မံဝဲဒၣ်လီၤ. တုၤလၢမုၢ်ဝါလီၤနၤ ပှၢ်အမါန့ၣ်ဂီၤဒီးဖီတၢ်ဂီၤမး ဖီပၠးဒီးတၢ်ညၣ်လၢအဝဲက့ၤကၠီၤသဲး တဘျီန့ၣ်နီၤ တံၤဃီၤဒီးကၠီထီၣ်ဝဲတၢ်ညၣ်တနီၤက့ၤနီၤ လဲၤဝဲလၢတဝီသးပှၢ်မါအိၣ်ဒီးပှၢ်တၢ်အံၤကီက့ၤနီၤ လဲၤကွဲဝဲဒၣ်ဒီးအဖိခွါခံဂၤ လဲၤကွဲဝဲဒၣ်ဒီးအမါန့ၣ် ဒိၣ်မုၢ်ပှၢ် တံၤဃီၤ ပှၢ်သုလဲၤတၢ်လီၤမၢ်မးတဘျုးသီနီၤ လၢသၢသီလွံၢ်သီဒီး တၢ်ဆိကမိၣ်မ့ၢ်ဒီး မ့ၢ်သု တဟဲက့ၤဒံးဧါ မ့ၢ်ကဟဲက့ၤဧါ ယၤတဘၣ်ဘၣ်လံ. တဘျီန့ၣ်နီၤ တံၤဃီၤန့ၣ်တဲန့ၢ်ဝဲတဝီသးပှၢ်အမါန့ၣ်နီၤ ဒိၣ်မုၢ်ပှၢ်ဧၢ ပှၤပှၤပှၤ လဲၤတၢ်အံၤဒုးတၢ်ဘူၣ်တၢ်ကၣ်တဂ့ၤဘၣ်နၤဧၢနီၤ ဒီးတဲပျးဝဲတၢ်လၢကဲထီၣ်သးတ့ၢ်ဒီး တဝီသးပှၢ်ခဲလၢာ်န့ၣ် ကွၢ်က့ၤလၢတဝီသးပှၢ်အမါဒုနီၤ ဒီးမဲာ်ထံမဲာ်နိကးဟီၣ်ကိးပသူဝဲန့ၣ် ဒူတဖိတဝီဖိလူၤကၢ်မၤလိာ်သးဒီတဝီယ့ၢ်လီၤ. မ့ၢ်တၢ်ကဲထီၣ်သးတဝီသးပှၢ်မ့ၢ်မံၤဧါ မ့ၢ်တဝီသးပှၢ်အဖိအလံၤသံဂၤဂၤဟီလဲၣ်. တဘျီန့ၣ်နီၤ တဝီသးပှၢ်န့ၣ်တဲန့ၢ်ဝဲတံၤဃီၤန့ၣ် တဝီသးပှၢ်အမါန့ၣ်မ့ၢ်နီၤ ထးအူယီၣ်ကဲ ဒီးတမံၤတမံၤဒီး မ့ၢ်တအိၣ်မူအိၣ်ဂဲၤလၢၤဘၣ်နာ်က့ဒီး အကၠိၣ်ဒီးမၤန့ၢ်က့ၤကီသးတုၤန့ၣ်ဒီး ပှၤဒိၣ်မုၢ်ပှၢ်ဧၢ ဝံသးစူၤလီၤနၤ ဘီၣ်သိၣ်တဒုဒုဖျဲးတၢ်ဖးမးနီၤ တၢ်ခးလၢကျိန့ၣ် ခးတံၢ်ဘူးကဲတံၢ်မးန့ၣ် မ့ၢ်ဘၣ်တနုာ်ဘၣ်မ့ၢ်တဘၣ်ဘၣ်လဲၣ်. တမၤသးနကသးခီၣ်ဒ့ဘၣ်ဒိဖးဒိၣ်ညါ တၢ်ကလူၤကၢဒုတဲတဂ့ၤနီၤ ကိးညါလၢတဲနၤ တအိၣ်ခံဘ့ၣ်န့ၣ် အတၢ်မၤတဲတဘၣ်ဘၣ်နီၤ ဘီၣ်သိၣ်တဒုန့ၣ်တလူၤလိာ်သးဘၣ်. တဘျီန့ၣ်နဝၤဒု ဘီၣ်သိၣ်ကၠီၤပှၤကၠိလၢသံၣ်ပူၤပှၢ်ပူၤလၢပှၢ်ယိာ်လဲၤတဘူၣ်လၢၤက့ဘၣ်. ဒီးမ့မ့ၢ်လၢပှၤမုၢ်လံၤမုၢ်ပှၢ်အိၣ်ဘူးလၢဒူပူၤတဝီပူၤမ့ၢ်ဂ့ၤ တံၤဃီၤမါမ့ၢ်ဂ့ၤဒီး တဲမုာ်တဲခုၣ်ဒီးဝဲတဝီသးပှၢ်အမါက့ၤနီၤ တမံၤတမံၤဒီးတံၤဃီၤဒုဒီး တတဲအပိာ်အါလၢၤက့ဘၣ်. ပှၤတ့ဝဲတၢ်ဖံးတၢ်ညၣ်ဖဲန့ၣ်ဝံၤလီၤန့ၣ် တနီၤမ့ၢ်နီၤ လၢတဝီသးပှၢ်ဟံၣ်ဖိဃီဖိန့ၣ် ဒီးဟဲက့ၤက့ၤဝဲလၢအဟံၣ်ဒီးနီၤ တၢ်ဆၢကတီၢ်လၢလဲၤပူၤကွံာ်လၢခံကယီကယီဒီး တံၤဃီၤဖိခွါခံဂၤန့ၣ် ပတဲဒ်မးလၢ ဃုအီၣ်ဃးအီၣ်တၢ်ကဲထီၣ်လၢမိၤဆိဖးဒိၣ်ပတီၢ်လံနီၤ တဘျီန့ၣ်န့ၣ် ဒီးဘၣ်တနံၤန့ၣ်နီၤ ဒီပုၢ်ဝဲၢ်ခံဂၤန့ၣ် တဲလိာ်သးနၤ ကၠီၤဒိၣ်န့ၣ်တဲန့ၢ်ဝဲပုၢ်ဒ့န့ၣ် ပုၢ်ဒ့ဧၢ, နဆိကမိၣ်ဆိကမးယၤလဲၣ်. ပလဲၤဒီးကွၢ်ကွၢ်တၢ်လီၢ်လၢ ပၢ်တဲဝဲ တဝီသးပှၢ်အိၣ်တ့ၢ်တီၤန့ၣ်ဧါ, မ့ၢ်တအိၣ်မ့ၢ်တမူတဂဲၤလၢၤဘၣ်နာ်က့ဒီး ပမ့ၢ်န့ၢ်ဂ့ၤ အခိၣ်ဃံစုဃံဒုး တၢ်ဆိကမိၣ်ဒုး အဖိအမါသ့ၣ်သးကမုာ်ယ့ၢ်မး ပှၤမ့ၢ်ကခူၣ်လီၤက့ၤအဘူးလၢတဝီကတီၢ်ထံး ခံမံၤတမံၤန့ၣ်နီၤ ဘီၣ်သိၣ်တဒုန့ၣ်အိၣ်ဖဲန့ၣ်ဒုး ပမ့ၢ်တလဲၤဘၣ်ဒုး ပှၤဒူဖိတဝီဖိမုၢ်လံၤမုၢ်ပှၢ်လၢခံမ့ၢ်လဲၤဘၣ်ဒုး ဘီၣ်သိၣ်ကအ့ၣ်သံကြီဟီ နဆိကမိၣ်ဆိကမးယၤလဲၣ်. ပုၢ်ဒ့ဒီးတဲန့ၢ်ဝဲအကၠီန့ၣ်, ဝါ ကၠီဒိၣ်နမၤတၢ်ဃါဒုးလဲၤမၤဘူၣ်လဲၣ်. မိၤဆိလၢပပၢ်မး မိၤဆိမံၤတဖျၢၣ် မိၤဆိခးတၢ်နံၣ်လၢဆံဆံဒီး တဝီသးပှၢ်ခံဂၤဒီး တဝီပူၤပှၤသ့ၣ်ညါအါကတၢၢ်ဒီး လဲၤမးန့ၣ် ဘၣ်ဒိခံဂၤဒီး ကးဘၣ်တဝီသးပှၢ်သံဒံး. ပဝဲဒီးပီခးထီၣ်တၢ်ဃုခးအီၣ်ကီမီ ခးကီဖဲတၢ်ဒိၣ်ကတၢၢ်ကြဲၢ်ဖိတၢ်ဃီဖိ သံၣ်ဖိဘါဖိဒီး လဲၤဘၣ်ဘူၣ်ဧါ. တမံၤမံၤဘၣ်က့ၤတဲဆိတၢ်ဒီးပၢ်သုနီၤ. ကၠီဒိၣ်တဲပှၤဘူးဒ့နီၤ မ့ၢ်ကတဲပၢ်ဒုးဘၣ်ဒီးလဲၤဘၣ်ဘၣ်နၤ. အဃိန့ၣ်မၤဒ်အံၤ နမ့ၢ်တလဲၤဘၣ်ဆိဆိ ဘၣ်က့ၤတဲပၢ်တဂ့ၤနီၤ တဲဒၣ်. သးဆိကမိၣ်လၢပှၢ်တဘ့ၣ်န့ၣ် သးကလဲၤနၤ တၢ်ထီၣ်သးသးတခါလီၤ သးမိၣ်သးလဲၤနၤ. တဘျီန့ၣ်ဒုး ပုၢ်ဒ့ဒုးကနၣ်ထံတၢ်နီၤ ပှၤကၠီဒိၣ်တဂၤလီၤနၤ အဲၣ်ဝဲက့ၤနီၤ. မ့ၢ်တက့ၤတဲပၠးပၢ်ဘၣ် မ့ၢ်တက့ၤဃ့တၢ်ကွ့ၢ်ဖးလၢပၢ်ဘၣ်ဒုး တၢ်ကၠီမ့ၢ်လဲၤတဂၤဒုး ဘၣ်တဘၣ်လၢတဟဲက့ၤလၢၤဘၣ်နီၤ. တမံၤတမံၤဒီး သးကဘၣ်လဲၤပိာ်ကၠီခံဂၤ ကၢ်ဆိကမိၣ်ထံဆိကမိၣ်ထံတၢ်န့ၣ် ကၠီဒိၣ်န့ၣ်သီၣ်ထီၣ်ဝဲဒၣ်န့ၣ် ပုၢ်ဒ့ဧၢ, တဲနၤဝံၤလံအီၤ, နမ့ၢ်ပိာ်ယခံဒီးပိာ်, နမ့ၢ်တပိာ်ဒီးက့ၤတဲပၢ်တဂ့ၤအီၤ. တဘျီန့ၣ်ဒီးပုၢ်ဒ့ဒုး ကနၣ်ထံကနၣ်ထံတၢ် မ့မ့ၢ်ဧါဒီး မ့ၢ်ဘၣ်လဲၤလဲၤသး ဖိဒိၣ်တခိၣ်ပှဲၤခံဂၤဒဲးလံမး, မိၢ်ကိးလၢဖိခွါဒီး တဘျီန့ၣ်ဒၣ် ဒီပုၢ်ဝဲၢ်ခံဂၤဒုး တတဲကျၢၤမိၢ်တဲကျၢၤပၢ်ဘၣ် တဲဒၣ် ပှၤခံဂၤန့ၣ် လိာ်သးဆးလုၢ်အီၣ်မိၢ်ပၢ်ကနၣ်အံၤနီၤ လၢဃုာ်လီၤသံၣ်, ဒီးဃုခးအီၣ်တၢ်သဲး, တၢ်မၤဒုးတၢ်ထီၣ်သးယါလဲၣ် မိၣ်သးလဲၤလၢတၢ်လီၢ်ဖဲ အပၢ်ဘၣ်ဒိဘၣ်ထံးလီၤန့ၣ်မး. စးထီၣ်ဖဲမ့မ့ၢ်လၢတံဃီၤန့ၣ် စးထီၣ်ဖဲအခီၣ်ဒ့ဘၣ်ဒိတဘျီန့ၣ်ဒီး တဝီသးပှၢ်အိၣ်တ့ၢ်တဘျီန့ၣ် စးထီၣ်တုၤလၢခဲခဲအံၤန့ၣ် အဝဲတၢ်ဃုအီၣ်ဃးအီၣ်တၢ်နီတဘျီလၢၤဘၣ်. တဘျီန့ၣ်န့ၣ် တၢ်တဲဒၣ်လၢ ဒီပုၢ်ဝဲၢ်ခံဂၤန့ၣ် ဘိၣ်ထီၣ်မ့ၤဘိၣ်ထီၣ်ထံ ဝံထီၣ်ဟုဘ့ၣ်ဟုသး အံသၣ်ညၣ်အုၣ်ဒီး ကၠီထီၣ်ဝဲကျိတဂၤတခိၣ်, ဒီးကၠီထီၣ်ဝဲဒၣ်ဒီးကျိချံပှၤသၣ်နီၤ, ဘျၣ်အ့ၣ်ပှၤသၣ်နီၤ. တဘျီန့ၣ် ထွဲထီၣ်ခီၣ်ဒီးလဲၤထီၣ်ဝဲဒၣ်တၢ်လီၢ်လၢ အပၢ်ဒီးတဝီသးပှၢ်လဲၤတ့ၢ်ဝဲလီၤလီၤနီၤ. ပှၢ်လဲၤဝဲနၤ ဟးဖျဲၣ်အံၤမး တဲဒၣ်ပှၤခံဂၤအံၤ, လဲၤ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  တမၤယံာ်မၤနီၢ်မၤတံာ်တာ်သးလၢ တၢ်ဘၢၣ်စၢၤနီတမံၤဘၣ်. ဒီးမံဝဲလၢကျဲတနၤဒီးလဲၤဝဲဒီးမုၢ်ထူၣ်မုၢ်ဃ့ၢ်ဒီးဖဲကြၢးန့ၣ် တဲဒၣ်ဝဲလၢ လဲၤဝဲတုၤလီၤနီၤ မုၢ်တဟါဒံးဘၣ်. တဘျီန့ၣ် တဲဒၣ်ခီလၢဝဲတြီၤဝါန့ၣ်ဒီးထီၣ်ဘးလၢ တၢ်ဘၣ်ဒိဘၣ်ထံးအလီၢ်လၢညါမးနီၤ. ကွၢ်ဝဲအပၢ်ဟဲလၢညါက ပူၣ်လီၤမ့ၣ်အူလီၢ် သ့ၣ်မုၢ်ကျၢၢ်လၢမ့ၣ်အူအူအီၤလၢထံၣ်လၢန့ၣ် ကွဲးလၢကွဲးအိၣ်ဒံးနီၤ ပှၤကျီလီၤဝၣ်ပှၤမၤလီၤထီၣ်အလီၢ် ဒီးထီၣ်ခိၣ်ကိသ့ၣ်အိၣ်ဒံး. ဖဲန့ၣ်ဘျီန့ၣ် အဝဲသ့ၣ်ခံဂၤန့ၣ်နီၤ ပာ်လီၤသးဒုးတမံၤက့ၤတမံၤက့ၤဒုး ပှၢ်လၢမုၢ်နုာ်တဘ့ၣ်ဒံး ပတယီၢ်ဒံးဘၣ်. ပကလဲၤဃုခးအီၣ်ဆိတၢ်လၢမုၢ်ထီၣ်တက့ၢ်နီၤ. နၢ်ဟူတဲဒၣ်ပၢ်တဲဒၣ် တၢ်လီၢ်လၢတက့ၢ်န့ၣ် ပှၢ်ကစူၤကစၢ်သ့ၣ်ဂ့ၤလီၤ ဒီးသးဂ့ၤက့ၤနီၤ. ဖဲန့ၣ်အဝဲသ့ၣ်ခံဂၤန့ၣ် ထီၣ်ဝဲလၢမုၢ်ထီၣ်တက့ၢ်ဒီးမုၢ်ဘၣ်နီၤက့ၤလီၤနီၤ. ဒီးဃုလီၤဃုကျဲတ့ထီၣ်ဝဲဒဲဖိကၠီၤလၢသ့ၣ်ခံနီၤ. တဘျီန့ၣ်န့ၣ်နီၤ ခိးဝဲဒၣ်လီၤ တဲန့ၢ်ဝဲဒၣ် ကၠီၤဒိၣ်န့ၣ် တဲဒၣ်ပုၢ်ဒ့န့ၣ် ပုၢ်ဒ့ဧၢ, အဝဲဒုးနမံဆိအီၤ နညါကၢ်တကဲဒီးလီၤဘူးယဟးဒၣ်အံၤ, ကၠီကွၢ်ဒၣ် ကၠီမ့ၢ်အဲၣ်ဒိးမံဒီးကၠီကိးနၤအီၤနီၤ. တဘျီညါန့ၣ်န့ၣ် တဲဒၣ်လၢ ကၠီၤဒိၣ်န့ၣ်မံဝဲ, ပုၢ်ဒ့န့ၣ်မံဝဲဆၢကတီၢ်န့ၣ် ကၠီၤဒိၣ်န့ၣ်ကွၢ်ဒၣ် တၢ်တလီၤတိၢ်တၢ်တလီၤဆီနီတမံၤဘၣ်နီၤ, မုၢ်ထီၣ်တက့ၢ်ဒုး ဒ်သိးပှၢ်လုၢ်လၢ်အသိးဒုး ကန့ၣ်လီၤ. အဝဲသ့ၣ်ပာ်လီၤသးလၢ ခုခးအီၣ်တၢ်ဒီးမ့ၢ်အီၣ်ဘၣ်တကပၤခံကပၤမးဒီးလၢ တီဒီးတနံၤခံနံၤမးကယီၢ်လီၤပှၢ်လၢမုၢ်နုာ်တက့ၢ်မးနီၤ, အဝဲသ့ၣ်ဒုးတဲပာ်လီၤသးကန့ၣ်. ဖဲန့ၣ်ကၠီၤဒိၣ်ခိးတၢ်တပျၢ်ပှၢ် မုၢ်နၤယီၤထီၣ်လံ ကဘၣ်လၢမုၢ်ဝါထီၣ်တနၣ်ရံၣ်တနၣ်ရံၣ်ဘျဲၣ်လံလီၤဒုး တၢ်လီၤတိၢ်တၢ်လီၤဆီဒိၣ်ဘၣ်လီၤန့ၣ်နီၤ. ကဲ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 , ပုၢ်ဒ့ ဂုၤဒီးခိးက့ၤတၢ်ပျၢ်နီၤ, ကၠီလ့တၢ်တကိးထီၣ်မိၣ်သးမံယဲလံ. လီၤန့ၣ် ပုၢ်ဒ့န့ၣ်ဆ့ ခိးက့ၤတၢ်လၢအကၠီလီၢ်န့ၣ်, အကၠီဒီး စးထီၣ်မံဝဲဒၣ်လီၤ. တီလီၤဒီးမံလီၤနၤပှဲၤ မံညီကဲတဲ တၢ်တဟးအီၤဒုးလါဒုးကပီၤမးနီၤ, လါဒုးကပီၤ ပူၤက့ၤပူၤခီနထံၣ်တၢ်နထံၣ်လီၤခီၣ်ထံးမး. ဒီးတၢ်တဲဒၣ်န့ၣ်နီၤ ကၠီဒိၣ်ဒီးမံဝဲဆၢကတီၢ်န့ၣ် ပုၢ်ဒ့ခိးဝဲဒၣ်န့ၣ် ပှၢ်ခိးခိးခိး မဲာ်လီၤယုၢ် ယမိၣ်သးမံယဲနၤတဲဝဲ, မဲာ်လီၤယုၢ် ယမိၣ်သးမံယဲ တၢ်မ့ၢ်အီၤဒုး ကွၢ်ဝဲအကၠီမံဒီးလီၤဘှံးဒီးလီၤတီၤယဲဒီး အဝဲမံတဘျဲဘၣ်န့ၣ် ဘၣ်ခိးလီၤ. ခိးဝဲတုၤလၢမုၢ်ဝါထီၣ်ကယီကယီနီၤ, မုၢ်ဝါထီၣ်ကယီကယီ ဆီမံအိၣ်လၢန့ၣ် ဘ့ၣ်လ့ဘ့ၣ်သီၣ်ကဒၢကဒၢလံန့ၣ် ပှၢ်ကစၢ်ဝံထီၣ်မဲာ်တန့ၢ်လၢၤဘၣ်နၤ, ဝံထီၣ်ခိၣ်ကၠီဒီးမဲာ်တန့ၢ်လၢၤဘၣ်န့ၣ်နီၤ. တၢ်တဲတၢ်ခိၣ်လီၢ်သီၣ်တခါနၤ, တဘူးတအံၤဒီးအဝဲသ့ၣ်န့ၣ် ဟဲဂီၤဘူးထီၣ်ဘူးထီၣ် အဝဲကၠီန့ၢ်ဆူၣ်မဲာ် ကွၢ်လီၤဝဲန့ၣ်, ကွၢ်လီၤဝဲထံၣ်ဘျီန့ၣ် ကြဲၢ်ဒုးတပြံဘၣ်, တၢ်ဃီၤမံၤ ကြဲၢ်ဖးဒိၣ်အံၤန့ၣ်မးနီၤ, ကွဲးတံၢ်ဝဲကၠီနၤ ကခးဝဲတဂၤဒီး သးတနၢၤယဲၢ်ဘၣ်နီၤ, ပှၢ်တၢ်ဒုးဒုးမ့ၢ်တန့ၢ်ဘၣ်ဒီးလီၤကီသံနၤ, ခွဲးလၢကၠီဒံးကၠီဒုးမၤသး ညါပှၢ်တကဲးဒီးစုဘျၢတကဲးဧါ, ကဲ ကၠီဒိၣ် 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 အလဲၤပုၢ်ဒ့မံဘျဲၣ်ဒံးဘၣ် မုၢ်တဝါဂ့ၤဂ့ၤဒံးဘၣ်, မ့ၢ်ဘၣ် နကွၢ်သးကြဲၢ်ဒုးပြံဘၣ်, အဝဲဒၣ်မဲာ်တပှၤထီၣ်မးရီၤဖီၣ်ထီၣ်ကျိဖဲလဲၣ်ဖဲလဲၣ်, ကွၢ်လၢသ့ၣ်ခီၣ်ထံးန့ၣ်, ကွၢ်ဒုးဖျါကဒုကဒုနီၤ တၢ်မုၢ်ဝါထီၣ်ကယီကယီလံ, ဝါတဂ့ၤဘၣ်န့ၣ်, ဆိကမိၣ်ဆိကမးယဲလဲၣ် ခးညီဒံးဧါ နဘၣ်ခးဝဲသ့ပုၢ်ဒ့, မ့ၢ်ယၤန့ၣ် နကၠီခးအီၤ, ဝဲဒုးကၠီခးဒုးထံၣ်ဃီလၢ သံလီၤ ဝဲဒုး, ပှၢ်ပုၢ်ဒ့န့ၣ် နးအီၣ်ကၠီယဲနီၤ, ဝဲဂီၤလီၤကျိဘၣ်ဘၣ်န့ၣ်နီၤ, ဂီၤလီၤကျိဘၣ်ဘၣ်ဒီးခွီလၢဒ်န့ၣ် အိၣ်ဒီးဒ်န့ၣ်, ကြၢးဒ်န့ၣ် ဘၣ်ဒိဝဲဒ်န့ၣ်နီၤ, လီၤဂာ်လၢကလီၤဃံၣ်လိၣ်လိၣ်လီၤတကူၣ်လိၣ်လိၣ်နီၤ, ခီဒ့ကတဲာ်တဲာ်လိၣ်လိၣ်တသံကဒီးဘၣ်နီၤ. ပုၢ်ဒ့န့ၣ်ကွၢ်မနုၤလဲၣ် ခးသၢလၢန့ၣ် သံတဂ့ၤဒီး ပုၢ်ဒ့န့ၣ်နီၤ ခးအီၤလီၤထံဘျီန့ၣ် တၢ်တဘၣ်ကဒီးဘၣ်နၤဧၢနီၤ, တၢ်လွဲသးလွဲဖးဒိၣ်ညါ. ပုၢ်ဒ့အနးသံလၢကြၢးဒုး တံၢ်လီၤကျိတံၢ်လီၤကျိ, ဒီးကြၢးဒုးန့ၣ်န့ၣ် စံၣ်ဝဲဒၣ်လၢတပီၤလၢ်စံၣ်လီၤဝဲလၢတြီၤတပၤလီၤ. အလါ, ဆိကမိၣ်သးခးတထံၣ်ဃီဒီးကသံဒီး တသံပုၢ်ဒ့ဂၤဒီးပှၤဖးနးနးခးနးဘၣ်ဒိဒံးဒီးနခးတဘၣ်, တဲပိာ်အီၤလၢၤဘၣ်. တဘျီန့ၣ် အဝဲသ့ၣ်န့ၣ်နီၤ မုၢ်ဝါထီၣ်န့ၢ်အီၤက့ၢ်လံ ဂဲၤဒီးတၢ်ကြၢးဒုးန့ၣ် စံၣ်လီၤဝဲ, ဖီထီၣ်မ့ၤဖီထီၣ်ထံကံၢ်ဝဲတၢ်ဒီတဘိခံဘိနီၤ, အီၣ်နၢ်စံၣ်အီၣ်နၢ်စိၤဝဲယါန့ၣ် အီၣ်မ့ၤဝံၤလီၤန့ၣ် ကဲကဲကဲ နကွၢ်ဝဲကြၢးဒုးအလီၢ်န့ၣ် အသွံၣ်လီၤလီၢ်အိၣ်နီၤ. ဆိကမိၣ်မုၢ်ဝါဂ့ၤလံကဒုး ပကလူၤညီထံၣ်ဧါ မ့ၢ်လွဲၤဖျဲၣ်ပာ်လဲၣ်. ကွၢ်ဝဲန့ၣ် အတၢ်လွဲၤလွဲၤနီၤ လွဲၤလၢအတၢ်က့ၤလီၤအလီၢ်န့ၣ် က့ၤလီၤက့ၤလီၤက့ၤလီၤလီၤလၢတြီၤတပၤ, လီၤလၢတြီၤတပၤလီၤန့ၣ်နီၤ, ပှၢ်ဘၣ်ဒီဒုးအတၢ်န့ၣ်ကမံနီၤအိၣ်ဘှံးဖဲ တြီၤတပၤအံၤတဘၣ်တဲတဘၣ်ဘၣ်နီၤ, လီၤဂာ်လၢအလီၢ်န့ၣ် မံနီၤအသွံၣ်လီၤကၠီဖဲန့ၣ် အိၣ်ညါတပူၤညါနီၤ ဖဲတြီၤပူၤန့ၣ်, မ့ၢ်ကမံ ကဆ့ၣ်နီၤဆၢထၢၣ်အီထံဖဲန့ၣ်ဧါနီၤ ဘၣ်ဒိယါန့ၣ်, ဒီးတၢ်န့ၣ် က့ၤစံၣ်ထီၣ်ကဒါက့ၤလၢ မုၢ်နွံကစၢၢ်တၢ်လူၢ်တက့ၢ်န့ၣ်အီၤဒီး, တဘျီန့ၣ်န့ၣ်နီၤ ကၠီဒိၣ်ဒီးပုၢ်ဒ့န့ၣ် ကွၢ်လိာ်သးမဲာ်န့ၣ်, က့ၤထီၣ်လ့တက့ၢ်အီၤမုၢ်ကၠီဒိၣ် က့ၤထီၣ်လ့တက့ၢ်ဒီးပုၢ်ဒ့, အဝဲဒုး ဆိကမိၣ်ဆိကမးယါလဲၣ် မ့ၢ်ဘၣ်လူၤတလူၤလဲၣ်, ဒီးတဲဘၣ်ဘၣ်ကၠီဒိၣ်, မ့ၢ်ဘၣ်လူၤဒီးဘၣ်လူၤလၢသး တလဲလဲနကလဲၤလီၤယါ နတဲပှၢ်တဘ့ၣ်, တလဲလဲကလဲၤဒီးကလဲၤ နာ်က့ဒုးလ့တန့ၢ်အီၣ်ပာ်တၢ်ဖံးတၢ်ညၣ်ထံၣ်ဒံးဒီး, ကလဲၤပှၢ်တဘ့ၣ်ဒီးမ့ၢ်ဟးပျံၢ်ဟးဖျိးလၢပှၢ်ပူၤဒုး မ့ၢ်ဝဲထံဖိကသူၣ်အဘီၣ်တအိၣ်ဘၣ်ဒီး တၢ်အိၣ်သးတဂ့ၤဘၣ် ဆိကမိၣ်ကမၤန့ၢ်ဆိ တၢ်ဖံးတၢ်ညၣ်နီတကပၤဂီၢ်ဒီး ဆိကမိၣ်ဆိကမးလီၤ. ပှၤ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  ဘၣ်လူၤလီၤ အသွံၣ်ဂၤလီၤဂာ်အသီဒံးလီၤ ဘၣ်ဒီး လူၤကချုးနၢ်ကၠိဧါနီၤ. ဖဲန့ၣ်တဘျီန့ၣ် ခံဂၤန့ၣ် တဲတဲအါတဲစှၤလၢယဲဘၣ်နီၤ, ထီၣ်ဝဲဖဲဒၣ် မုၢ်နွံတၢ်လူၢ်တက့ၢ်န့ၣ် ထီၣ်ဝဲ ပှၢ်နုာ်လီၤလၢပၤဒ်န့ၣ် တဲဒၣ် တၢ်နၢမဟူၣ်နၢမဟါ တၢ်နၢအုၣ်နၢတပှီၤနီၤ, ကွၢ်ဝဲန့ၣ် တဒ်သိးလၢန့ၣ်တက့ၢ်ဘၣ် လၢန့ၣ်တက့ၢ်န့ၣ် လဲၤထီၣ်လီၤဖျါကဆှီနီၤ, သ့ၣ်ဖိဝၣ်ဖိလၢဟ့ ကၢ်ဖိကီၢ်ဖိသ့ၣ်ဒီးကိးဒံးလၢတပၤန့ၣ် ဘှ့ၣ်မးန့ၣ်, ကွၢ်ဝဲန့ၣ် လံၣ်ဖိဃဲဖိလၢဟဲဂီၤလၢပၤနီၤ အုၣ်သံအုၣ်ပူၤသံလဲလဲန့ၣ်, ကွၢ်လၢထိၣ်န့ၣ်လီၤ တဲသံလၢဘ့ၣ်လၢန့ၣ်ဘ့ၣ်, ကွၢ်ဝဲလၢ ထိးမံၤအတၢ်မနုၤအသံလၢန့ၣ်ဒုလၢဒုနီၤ, ထွံၣ်မံၤအမတၤ, ပှၢ်တၢ်တပၤဒုလီၤကၠီ တၢ်သွၣ်ခိၣ်န့ၣ် တဲဝဲဒၣ် တၢ်မ့ၢ်ဆၣ်ဖိကီၢ်ဖိတၢ်သွၣ်ခိၣ်, ဒီးခံဂၤန့ၣ်လွဲဝဲန့ၣ်, ဒီးကွၢ်ဝဲတၢ်ကြဲၢ်ဒုအသွံၣ်လီၤအလီၢ်န့ၣ် လဲၤကွၢ်ဝဲကွၢ်ဝဲ, လဲၤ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  အတၢ်လဲၤယီၤရၤလဲၣ်တဲဒၣ်, ပကဆဲးလဲၤဒၣ်ကၠီဒိၣ်ဧၢ, တၢ်မုၢ်ထူၣ်န့ၢ်ပှၤလံ, အါ, ဘၣ်ဒိယၤတမ့ၢ် စံၣ်ဝဲကယံာ်ထဲန့ၣ်ဘၣ် ကဲပလွဲလီၤ, လွဲ, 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 တဘျီလီၤန့ၣ်, အတၢ်ကွၢ်ဝဲလၢတပီၤလၢ်တီၤနၤ, ဘၣ်ဒီးဒုး အသွံၣ်ဒုးက့ၤကတၢၢ်ဖဲန့ၣ်လီၤ သးဆိကမိၣ်ဒုးလၢဂုၢ်လၢဂၤတအိၣ်ဘၣ် အဃိန့ၣ်ကွၢ်မုၢ်နီၢ်အီၤ, ဘၣ်ပလီၢ်သးယ့ၣ် မိၢ်သိၣ်ဒုဒုး အိၣ်ပှၢ်တဘ့ၣ်အီၤ ပာ်တဲဝဲ, ဘျီန့ၣ် ခံဂၤန့ၣ် လဲၤဝဲတုၤဖဲတပီၤလၢ်ဘျီန့ၣ်, ပှၤတထံၣ်လၢကြဲၢ်ဒုဘၣ်နၤတဲဝဲ, ထံၣ်လၢကြဲၢ်ဒုဘၣ်နီၢ်ကီၢ်ကၢနၤ, တဘျီန့ၣ်န့ၣ် ခံဂၤန့ၣ်ကွၢ်တၢ်ယါခီယါခီနၤ, ဃူဝဲတဘၣ်ဘၣ်နၤ, ထံၣ်မးလၢဘီၣ်သိၣ်အခီၣ်လီၢ်တခီဒုးပြံဘၣ်တဲဒၣ် ဘီၣ်သိၣ်ဒုဒုးဘၣ်ဒီးကအိၣ်လၢနွံပျၢ်နွံပျၢ်ဘျဲၣ်ညါ, ဖဲန့ၣ်တဘျီန့ၣ် ကဲ ပုၢ်ဒ့ဧၢ, တၢ်တဒုဒုးထံၣ်မိၢ်လံမိၢ်ပှၢ်ထံၣ်ခီၣ်လီၢ်လံ ဆိကမိၣ်ဆိကမးလဲၣ်ဝဲဒုး, ပကဆဲးလဲၤဧါ, ကြဲၢ်ဒုဒုးဘၣ်ဒီးဘီၣ်သိၣ်ဒုဒုးကဝီၤလံ, မ့ၢ်မ့ၢ်ပက့ၤကဒါက့ၤဧါ ပှၢ်ပုၢ်ဒ့ဒုးပျံၤတၢ်တဲလၢနီၤ ကၢ်ညါကၢ်ပယါန့ၣ်, ကၠီဒိၣ်ဧၢ ပက့ၤလီၤ, မၤကပအိၣ်တ့ၢ်ဒီးလၢပှၢ်ပူၤမးတဘ့ၣ်ဘၣ်, ဘျီန့ၣ် ခံဂၤန့ၣ် ပျးလိာ်သးခံ လၢကရီလၢကဒါဟဲက့ၤစံၣ်ဝဲယ့ၢ်လီၤနီၤ, ဟဲက့ၤဝဲတုၤဝဲတြီၤ ကတီၢ်ထံးဖဲတၢ်အဆၢန့ၣ်မ့ၢ်နီၤ, တြီၤလၢ တၢ်လူၢ်လၢမုၢ်ထီၣ်တပၤမုၢ်နုာ်တပၤအဆၢဖဲတြီၤ လၢထံကျိဖိတစဲးဝဲန့ၣ်လီၤန့ၣ် မုၢ်ဘၣ်မုၢ်ဟါနီၤယ့ၢ်လီၤ, ဒီးဖိသ့ၣ်န့ၣ် ဟဲက့ၤထီၣ်က့ၤဖဲန့ၣ်, ဟဲက့ၤထီၣ်က့ၤဝဲလၢမနုၤကမံဝဲအလီၢ်န့ၣ်နီၤ, ထီၣ်တုၤလၢတြီၤ တၢ်လူၢ်ခိၣ်တစဲးလီၤန့ၣ် တုၤလၢဒဲဖိကၠီဖဲတ့ထီၣ်လၢသ့ၣ်ခံလီၤန့ၣ်, ပှၢ်မုၢ်ခံတၢ်နးနးလီၤဘဲယဲအံၤ လၢပှၢ်လံတကပၤဃီဒုး တၢ်ဘၣ်ယိၣ်ဆှးယဲအံၤ, ဖိသ့ၣ်ဒိၣ်ထီၣ်မ့ၤဒိၣ်ထီၣ်ထံ ဖီထီၣ်မ့ၤဖီထီၣ်ထံဒီးအီၣ်မ့ၤယ့ၢ်လီၤ. တဘျီန့ၣ် အီၣ်မ့ၤဝံၤလဲၤဟးဃၢလဲၤဟးဖှံဝံၤဒီးထီၣ်လၢသ့ၣ်ခံဒီး အိၣ်ခိးဝဲဒၣ်တဂၤမံဝဲတဂၤ အိၣ်ခိးဝဲဒၣ်တဂၤမံဝဲတဂၤကန့ၣ်လီၤ. တုၤလၢမုၢ်ဝါထီၣ်ကဒီးနၤ, ပှၢ်တဲဒၣ်တၢ်တဂီၤညါ တၢ်ခုၣ်ထီၣ်ကယီကယီယဲ ပကၠီၤထံလီၤပူၤတိၢ်ပူၤတိၢ်ယဲနၤ. တဘျီန့ၣ်ခံဂၤန့ၣ်နီၤ, စံၣ်လီၤလၢသ့ၣ်ခီၣ်ထံး, ဒီးဖဲတဘူးတယံၤဒီးန့ၣ် မ့ၢ်တၢ်ဒုးအီၣ်တၢ်သူၣ်ကညီၤသးကညီၤက့ဧါ တဲတဘၣ်ဘၣ်နီၤ. ပှၢ်ကွၢ်ဝဲဒၣ်ထိးတ့ၢ်ဒုးနၤတပြံဘၣ်တဒၣ်, လီၤအီၣ်မးထံ ဟဲကနွံမးဝဲဒၣ်ဖဲပကၠီၤထံလီၤ လီၤကဲဘူးလၢ သ့ၣ်ခိၣ်လၢဝၣ်ခိၣ်လၢကဆူးအၢလၢထံကလီၤအိၣ်တ့ၢ်လၢန့ၣ် ပူၤကဲလ့ပူၤကဲနီၤ. ထိးတ့ၢ်ဒုးန့ၣ် အီၣ်ဝဲတၢ်ဖဲန့ၣ်လ့ၣ်ဝဲဃဲဃဲ, ဒီးတကးဒံးဘၣ်န့ၣ် ထိးတ့ၢ်ဒုးဒီးမဲဒုးတီၣ်မးန့ၣ်နီၤ, မဲတီၣ်မး မဲအိၣ်ခံဘ့ၣ်န့ၣ် တီၣ်ခံဘ့ၣ်ဒီးပြံဘၣ်. ကၠီဒိၣ်န့ၣ် ကွၢ်တ့ၢ်ဝဲပုၢ်ဒ့နၤ ကဲပုၢ်ဒ့ဧၢ, အဝဲဒုးဟံးလီၤမ့ၢ်ဘၣ် ကွၢ်လၢသ့ၣ်ဖးဒိၣ်တခိၣ်ကပၤန့ၣ် တဲဒၣ်, ကွၢ်ဃုန့ၢ်လီၤမ့ၢ်ဘၣ် ပကခးထီလီၤ, ခးမ့ၢ်တသံတဘျီဃီဘၣ်ဒုး ကဟဲတငီၢ်ဘၣ်လီၤ. တဘျီန့ၣ် ခံဂၤန့ၣ် ဃုဝဲဒၣ်လီၤနၤ, ဃုဝဲတၢ်လီၢ် ဃုဝဲတၢ်လီၢ်ဘၣ်ဘၣ်ဖိန့ၣ်, တၢ်တဲဒၣ်လၢ ကၠီဒိၣ်န့ၣ် ကျိပိၢ်ထီၣ်ဝဲန့ၣ် တၢ်မ့ၢ်အိၣ်သဒၢဝဲဒၣ်ဒီးသ့ၣ်ဖးဒိၣ်န့ၣ်ခိၣ်မးနီၤ. ထိးတ့ၢ်န့ၣ်ဒ်တဲဝဲအသိးနီၤ ဘၣ်ဒုးဘၣ်တၢ်ဟီ, လၢပအိၣ်လီၤန့ၣ် ထိးတ့ၢ်န့ၣ် တဖိဝဲဒၣ်န့ၣ် ဘၣ်ဖဲသ့ၣ်ဖဲအိၣ်ဖဲန့ၣ် အကပၤဝဲန့ၣ် ပီန့ၣ် သ့ၣ်တခိၣ်န့ၣ်လီၤ ကၢ်ညီပြီ, တၢ်မ့ၢ်တလီၤလၢဝဲသ့ၣ်အိၣ်ဘၣ်ဘၣ်နီၤ လီၤတခံလၢတြီတပၤ တဘျီန့ၣ် ထိးတ့ၢ်ဖးဒိၣ်ဒုးန့ၣ် သံဝဲဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးဖဲန့ၣ်, ထိၣ်ယူၤထီၣ်လံၣ်ယူၤထီၣ်ကလၢ်န့ၣ် ဖဲတဘိဒ်န့ၣ် သ့ၣ်တခိၣ်ကၢ်လီၤဒၣ်, ထိၣ်ဖိလံၣ်ဖိလၢအိၣ်ဘူးဖဲတပီၤလၢ်တၢ်မနုၤလၢ်ဖဲန့ၣ် ယူၤကလၢ်အံၤလီၤပှၢ်. တဘျီန့ၣ် ကၠီဒိၣ်ဒီးပုၢ်ဒ့န့ၣ် ကူးလီၤကးလီၤဝဲထိးတဒုနၤ, သးဃ့ဒီး နီၤသးဃ့နီၤ. တဘျီန့ၣ်နီၤ ပာ်လီၤသးလၢဝၣ်န့ၢ်ထိးတဒုလံဒုး မ့ၢ်ဝၣ်လီၤယီၢ်ပှၢ်ဘ့ၣ်န့ၣ်လီၤ ဆိကမိၣ်ယဲန့ၣ်မ့ၢ်နီၤ လၢမုၢ်ဂီၤထီၣ်ဒီးန့ၣ်, ဒီးတၢ်တဲဒၣ်နီၤ အဝဲသ့ၣ် ဘၣ်လဲၤယူလီၤဝဲထိးတဒုန့ၣ်လၢတဘူးတယံၤလၢတၢ်တြီၤပူၤနၤ, ထံအီၤဒုးဂ့ၤဒိၣ်လၢတြီၤပူၤ, ဒီးလဲၤကူးလီၤကးလီၤဖဲန့ၣ် သးဃ့ဒီးဖဲန့ၣ် တၢ်မ့ၢ်သးဝဲဟံးန့ၢ်တၢ်လီၢ်လၢတြီၤကတီၢ်ထံးလၢမုၢ်ထီၣ်တက့ၢ်. တဘျီန့ၣ်တၢ် တဲဒၣ်ခံဂၤန့ၣ်မး ပှၢ်ဂဲၤအီၣ်ဂဲၤအီချ့က့နၤ တဲတၢ်လဲၤခီဖျိမ့ၢ်စှၤနာ်က့န့ၣ်, ဂဲၤဝဲဃဲဃဲ ကူးဝဲကးဝဲဃဲဃဲနီၤ ခိၣ်ဒီးပာ်ဝဲသသး ပှံၤဒီးပာ်ဝဲသသး ညၣ်ဒီးပာ်ဝဲသသး တဘျီန့ၣ်နီၤ ကးဃ့လိဃ့ဝဲဒၣ်ဝံၤလီၤန့ၣ်နီၤ, အီၣ်ဝဲဝံၤလီၤန့ၣ်နီၤ, မၤကဲထီၣ်ပမ့ၣ်အူဖဲ ကဲဖဲကြၢးဖဲကြၢးလၢကသးဃ့တၢ်အဂီၢ်, ဒီးဒီပုၢ်ဝဲၢ်ခွါခံဂၤန့ၣ်နီၤ မံဝဲတဘူးတယံၤ တဘျီညါဒ်မံဘူးလီၤတစဲးဖိ, ဒီးကဘၣ်ကွၢ်စူၣ်ဝဲဒၣ် တၢ်ဖံးတၢ်ညၣ်ယဲဒွးနီၤ, တၢ်လၢမုၢ်နၤဃီထွံၣ်မံၤသဲး တၢ်မနုၤသ့ၣ်မ့ၢ်ဟဲဒီးကခးဝဲယဲ. တဘျီန့ၣ်န့ၣ်နီၤ တၢ်တနၤညါအံၤဒုး ဒီပုၢ်ဝဲၢ်ခွါခံဂၤဒုးတမံယဲဘၣ်နီၤ မ့ၢ်သူၣ်ခုသးခုကန့ၣ်ဒီးထိးတ့ၢ်ဒုးယဲနီၤ. တဘျီန့ၣ်လၢ တဲပကၠီၤခံတဘူးတယံၤဒီး ထံတြီၤဘၣ်န့ၣ်န့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ်နီၤ ကနၣ်ထံတၢ်ဃဲဃဲ တတီၤဒိၣ်နၤ တဲပှၤခိၣ်လီၢ်ဟဲလီၤသီၣ်ခံဂၤနၤလၢမုၢ်ထီၣ်တက့ၢ်လီၤ. တၢ်ဒုးတမ့ၢ်လၢတၢ်မံမီၢ် အမံမီၢ်ဒၣ်န့ၣ်ဘၣ်, လၢမုၢ်နၤခီမ့ၢ်နီၤ လါကပီၤ, ကပီၤဒုးကပီၤဖးဂ့ၤညါ. တဘျီန့ၣ် ကွၢ်ဖျါဆဲးဆဲးနီၤ ပှၢ်ဖုသးပှၢ်ခံ ဖံးသးပှၢ်ခံဂၤဒီး ဆ့ကၤလၢပျၢၤခံဘ့ၣ်နၤနီၤ ဟဲလီၤခံဂၤန့ၣ်နီၤ, တဲဒၣ်သီၣ်မူတူၤမူတူၤ, ဟဲလီၤဝဲဃဲဃဲနီၤ ကွၢ်လၢဖုတဂၤဒီးဘီၣ်နီၣ်ထီတဘိ, ဖံတဂၤဒီးဘီၣ်နီၣ်ထီတဘိက့ၤနီၤ, ဟဲလီၤတုၤလၢအသ့ၣ်အိၣ်လီၤန့ၣ်, ဟၢတၢ်လံၤ ဟၢတၢ်လံၤ တမံလံဧါ. ကၠီဒိၣ်ဒီးပုၢ်ဒ့န့ၣ် ဘၣ်ဘၣ်ဘၣ်တဘၣ် ဖုဒီးဖံခံဂၤလၢ လၢမၤစၢၤမိၢ်ပၢ် မၤစၢၤပၢ်န့ၣ်, ကမ့ၢ်ကမ့ၢ်, ကဲတဘၣ်ခးနၢ်ကၠိတဂ့ၤအီၤ, တၢ်လံၤဧၢ ဒီး ဖုဆိကမိၣ်ကဟဲဃ့အီၣ်ကွၢ်နၤ ထိးညၣ်ဖိတလိၣ်ဧါ, တၢ်ဃ့တၢ်အံၤနၢမူပှၢ်, နၢမူနၢဆှီလ့ၣ်လီၤဘဲဒိၣ်မး, ဒီးအီၣ်ယၢဖံ, အီၣ်ယၢဖု, တမၤအါမၤဂီၢ်ဘၣ်, ကမၤဒၣ်အခီၣ်ဒ့တပၤလီၤ. တဘျီလီၤန့ၣ် တဲမၢလိာ်ပိာ်လိာ်ဝဲဒၣ် တၢ်လံၤခံဂၤန့ၣ်မ့ၢ်နီၤ, တၢ်လံၤဧၢ ဖုကတဲနၤ ဖံကတဲနၤ, လၢန့ၣ်တက့ၢ်န့ၣ် ထံဂၤန့ၣ် နဲၣ်ဃီၤဝဲန့ၣ်လၢမုၢ်နုာ် အဝဲဒၣ်ကစၢၢ်လူၢ်ဘၣ်န့ၣ်, တဘၣ်လဲၤနၢ်ကၠိတဂ့ၤအီၤ, အဂ့ၢ်ဒ်တၢ်တပၤန့ၣ်ဒုး ပှၤလဲၤဘၣ်တဟဲက့ၤဘၣ်လၢၤဘၣ်အီၤ. ဖုတဲနၤအါဒီးကအါလီၤ, ဖုကမၤန့ၢ်ထိးမံၤ အခီၣ်ကံၣ်ဒုၣ်တပၤ ဖုကက့ၤလီၤနီၤ. ဘျီန့ၣ် ဟံးထီၣ်ဝဲဒၣ်ကံၣ်ဒုၣ်တပၤ, ပှၢ် နၢမူနၢဆှီလ့ၣ်ကံလ့ၣ်ခီၣ်ဝဲဒီး, ဒီးဖံသးပှၢ်န့ၣ် ထီၣ်ဝဲလၢမုၢ်ထီၣ်ကစၢၢ်ပှၢ်တပၤဒီး ခံကဒၢဖဲန့ၣ်လီၤ. တဘျီန့ၣ်န့ၣ် မ့မ့ၢ်လၢ ကၠီဒိၣ်ဒီးပုၢ်ဒ့န့ၣ် တဲလီၤသးယၢ်ခီအံၤကီး ပှၤဖံဒီးပုၢ်ခံဂၤဒုး ဘၣ်တဘၣ်ဒုး ပှၤကစူၤပှၤကစၢ်ဖဲ တၢ်တက့ၤယၤတဲတဘၣ်ဘၣ်နီၤ. ဒီးဖိသ့ၣ်ခံဂၤန့ၣ် တဲဒၣ်နီၤ, မ့ၢ်တၢ်မၤသးဒ်လဲၣ် တဲတဘၣ်ဘၣ်နီၤ, မိၣ်သးမံဒိၣ်ဧါ တဲတဘၣ်ဘၣ်. အဝဲသ့ၣ်မဲာ်လီၤယုၢ်မးခံဂၤဒီး တၢ်တမံဆိနီတဂၤယ့ၢ်ဘၣ်. မဲာ်လီၤယုၢ်မးခံဂၤဒီးတဘျီန့ၣ်န့ၣ်နီၤ လၢတၢ်မံမီၢ်ပူၤန့ၣ်နီၤ မံမီၢ်တၢ်တခါဃီနၤတဲဝဲ ပှၤ ပှၤဟဲတဂၤယဲနၤဧၢ, ပှၤသးပှၢ်ဟဲတဂၤနၤ, ပှၤသးပှၢ်တဂၤမဲာ်ချံအိၣ်မးတဖျၢၣ်လီၤ. ဟဲန့ၣ် ပဒိးပဒ့ၣ်ဒီးတၢ်အ့န့ဘၣ်ဖံဖံနီၤ. ဟဲဂီၤတုၤဝဲဖဲပှၤကၢ်တၢ်ဖံးတၢ်ညၣ်လီၢ်န့ၣ်, ပှၤနၢဘၣ်တၢ်ဖံးနၢဘၣ်တၢ်ညၣ်ထီးမံၤညၣ်ထီးတံၢ်ညၣ်ယဲန့ၣ် လီၤဘဲမးလီၤ. တဘျီန့ၣ် ထုးလီၤအီၣ်ဝဲနၤ လၢတၢ်မံမီၢ်ပူၤလီၤမးနီၤ, တဟဲဃ့တူၢ်ဃ့ခွဲးနီတမံၤဘၣ်. အီၣ်ဝဲဒၣ်တၢ်ဖံးတၢ်ညၣ်န့ၣ် အီၣ်ဝဲတဂၤန့ၣ် အီၣ်မ့ၢ်အီၣ် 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 အီၣ်ဝဲလၢာ်ကၠီၣ်နၤ. ဒီးခိၣ်မုၣ်ခိၣ်သးဃံန့ၣ်မတၤန့ၣ် ထိးမံၤတဒုအီၣ်ဝဲတဂၤလၢာ်ကၠီၣ်. အကံၣ်ဒုတပၤဒီး ဖံသးပှၢ်ဖုသးပှၢ်က့ၤကၠီၣ်မးနီၤ, လၢအိၣ်တ့ၢ်ဂၤန့ၣ် အီၣ်ဝဲကၠီၣ်. အညၣ်ဃ့ထးဒ့ အညၣ်ကၣ်ဃ့ အညၣ်လၢပှၤကၣ်သံးထံ အီၣ်ဝဲလၢာ်ကၠီၣ် အီၣ်ဝဲဝံၤဒီးထူတကျၢၢ်ညီဝဲ ဃ့ဖဲပှၤတ့ထီၣ်ပှၤတၢ်ဃ့တၢ်လီၢ်န့ၣ်. တဘျီန့ၣ်နီၤ ကၢထီၣ်ဘၣ်ခံဒီးထီၣ်ဝဲလၢမုၢ်ထီၣ်အကၢၢ်ခိၣ်တပၤလီၤ. တဘျီဒီပုၢ်ဝဲၢ်ခွါခံဂၤန့ၣ် နီၣ်လိာ်သးနၤ ပှၢ်မုၢ်ဝါမးထုးနီၤ. ပှၢ်မံဒီးခိၣ်သၣ်ဆါမးအံၤလီၤ ပၢၢ်ထီၣ်အံၤ, ပှၢ်မံမီၢ်လီၤဆီရၣ်ကၠီဒိၣ် မ့ၢ်အပုၢ်ဒဲးယဲသ့ၣ်မံမီၢ်လီၤဆီနၤ ကဲ ကဲ ကဲ, မၤဃံးဃာ်ပကလဲၤကွၢ်ပတၢ်ညၣ်ဒံး. တကွၢ်ဒုးဒ်သိးမံမီၢ်ဝဲန့ၣ် တၢ်ဖံးတၢ်ညၣ်အိၣ်လၢနီတလိၣ်ဘၣ်စ့ကျါ လၢပှၤထူလီၤတကျၢၢ်ဘၣ်ဘၣ်. တၢ်ညၣ်ဃ့န့ၣ် ပှၢ်ကၠီဒိၣ်ဒီးပှံၤထီၣ်တၢ်န့ၣ်, ပှၢ်ပှၢ်ပှၢ်တၢ်တဒုဒု ယမ့ၢ်ချၢထံၣ်ဒု ခးသံဝံၤဒၣ်. ပသူၣ်တဂ့ၤသးတဝါနီတစဲးဘၣ် အၢတၢ်ဒီးလဲၣ်နီၤ, အမဲာ်ချံကဝီၤပၠးဖျၢၣ်နီၤ, တဲတၢ်ပိၢ်န့ၣ်လၢညါက ကၠီဒိၣ်အပၢ်ခးဘၣ်ဒိန့ၣ် အမဲာ်ချံဟးဂီၤတဖျၢၣ်မးနီၤ, ဘီၣ်သိၣ်ဝံနါဖးဒိၣ်ပှၢ်ကစၢ်တဒုန့ၣ်မးနီၤ, မဲာ်ချံန့ၣ်ဟးဂီၤလၢကၠီဒိၣ်အပၢ်ခးလၢညါန့ၣ်, တံၤဃီၤတံၤဃီၤခးအီၤန့ၣ်. တဘျီန့ၣ်န့ၣ်နီၤ ပကတဲက့ၤလၢတဝီပူၤတၢ်အိၣ်သးတဘျီနီၤ ပှၢ်တံၤဃီၤနၤ, အ့ဟ့ မုၢ်ပှၢ်, ဖိခံဂၤဒီးလဲၤလၢဃုာ်လဲၤလၢသံၣ်ဒီးလီၤမၢ်မးတဘျုးသီလံ. မ့ၢ်တၢ်ကဲထီၣ်သးဒီးသ့ၣ်လိၣ်လိၣ်ဟီလဲၣ် ယၤတဘၣ်လဲၣ် ဘၣ်လဲၤကွၢ်ဝါဘျါသၢနီၤ. ဒီးဒီမါဝၤသးပှၢ်ခံဂၤန့ၣ်နီၤ ပိာ်ထီၣ်သးခံဒီးကုဖိတဖျၢၣ်ဒီး တံၤဃီၤဒီးဝံထီၣ်ဝဲဒၣ်အကျိန့ၣ်, တီၢ်ပျိလီၢ်လံၤတီၢ်ပျိလၢညါတခိၣ်, ဒီးလဲၤဝဲခံဂၤန့ၣ်, တုၤဝဲဒၣ်လၢအဒဲလီၤန့ၣ် ကိးဝဲအဖိနၤ, အၢ ကၠီဒိၣ်, အၢ ပုၢ်ဒ့ အတၢ်တကိးဆၢဘၣ်. အ့ ပှၤခံဂၤဒီးမၤလဲၣ်, ကွၢ်ဝဲန့ၣ်လၢအထုနၤဒီး ကွၢ်ဝဲလၢအထု, ထုဘၣ်ထုအုၣ်သံနီၤ, ဘၣ်လံၣ်ဘၣ်ဃဲဘၣ်တၢ်ဖိညီ, ဘၣ်ဂုၢ်ဘၣ်ဒး, ပှၤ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 , ဖိခံဂၤဒုးမ့ၢ်လဲၤထီၣ်ကြီလၢ တြီၤဘိဃီလၢ တဝီသးပှၢ်အိၣ်တ့ၢ်ဧါ, မုၢ်ဘၣ်တဲတဘၣ်ဘၣ် ပှၤခံဂၤအံၤ တကြၢးမၤသးဒ်အံၤဘၣ်ဒီးနၢ်လိၤဒီးတဲဝဲဒၣ်ကနၣ်ထီဘိနီၤ, တဲတဘၣ်ဘၣ် ဒိၣ်ပၢ်ဧၢ, ကၠီဒိၣ်ပၢ်ဧၢ, မ့မ့ၢ်လဲၤကြီသ့ဧါ, မၤဒီးနဖိခွါဒိၣ်ဂၤန့ၣ် လီၤအသူၣ်တမံသးတမံဝဲ, နတဲဘီၣ်သိၣ်တဒုန့ၣ်ဘၣ်နၤ, နာ်က့ယၤတဘၣ်ဘၣ်. မုၢ်ဘၣ်မ့မ့ၢ်ယဲန့ၣ်ဒီး နက့ၤဆိအီၤ, သးဝဲဒုးသးကလဲၤထီၣ်ဃုကွၢ်သးဖိလီၤ, သးဖိတအိၣ်ခံဂၤလီၤ, တၢ်လဲၤဒီးလၢအသံတ့ၢ် ပှၢ်တ့ၢ်ယံၤဘၣ်, ဖုပှၢ်နသးပှၢ်တဃဲၤလံ, နလဲၤဃုနသွၣ်ခိၣ်နၤ, တၢ်ပာ်နၤတဘျီန့ၣ် တအိၣ်သးတန့ၢ်ဒံးဘၣ်နီၤ, နခီၣ်ဒ့မးနဟးတူၢ်ကျဲဒံးနီၤ, အါ မုၢ်ဘၣ်ယမ့ၢ်တဲနၤက့ၤနက့ၤ ဖုပှၢ်ဧၢ အမၤတြီတၢ်တဂ့ၤနီၤ, နသးပှၢ်သးဃဲၤလံနီၤ. တဘျီန့ၣ်နီၤ ပှၢ်အမါတြီတန့ၢ်ဘၣ်နီၤ, ဝဲဒၣ်ဃါဝဲအမါမီက့ၤဝဲအမါဒီးနီၤ, အမါန့ၣ်က့ၤဝဲလၢတၢ်သူၣ်တမုာ်သးတမုာ်န့ၣ် ကဲလီၤဝဲမ့ၢ်ဒီးက့ၤဝဲလၢဟံၣ်န့ၣ်, မ့မ့ၢ်လၢတံၤဃီၤဒုးနီၤ ဒီးကျိတခိၣ်ဒီးဘျါအ့ၣ်တဆှၢဒီးပှၤသၣ်လူၢ်ချံန့ၣ်, ထီၣ်ဝဲဒၣ်လၢတၢ်လီၢ်လၢဖိခွါခံဂၤန့ၣ် ထီၣ်ဝဲအကျိၤလၢ ပှၢ်ဖဲတဝီသးပှၢ်အိၣ်တ့ၢ်ဝဲအလီၢ်လီၤ. မ့ၢ်လၢကၠီဒိၣ်ဒီးကၠီပုၢ်ဒ့နၤ တၢ်တဲဒၣ်, အဝဲသ့ၣ်န့ၣ်နီၤ တမၤယမၤနီၣ်လိာ်သးဘၣ်နီၤ, သံၣ်ခွဲးကတီၤထီၣ်သးဒီးကျိဒီးဝၣ်ဒီး ထၢၣ်ဒီးမီၤဘျီန့ၣ်, ကၠီဒိၣ်ဒုးသူၣ်အ့န့သးအ့န့ဝဲဒၣ်ပှၢ်ကစၢ်လၢနပၤတဂၤအံၤဒီး လဲၤဝဲလီၤ. ပှၢ်ဝဲလဲၤဂီၤဝဲလၢန့ၣ်ဘၣ်န့ၣ် လဲၤဝဲ, လဲၤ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 ယီၢ်လီၤဝဲပှၢ်လၢနပၤန့ၣ်နီၤ ကနၣ်ကၠိဝဲလၢမုၢ်ထီၣ်တခီနၤ, ထိၣ်ဖးဒိၣ်ခံဘ့ၣ်န့ၣ်ကိးန့ၣ်နီၤ ကိးဒီးပတုာ်ဘၣ်နီၤ, ကိးသီၣ်လၢထိၣ်လီၤမးနီၤ, ဘၣ်ဒီးတၢ်န့ၣ် ပှ့ၤဘၣ်အီၤဒ်သိးလၢကဟဲက့ၤဧါ မ့ၢ်အသူၣ်ဘၣ်သီဘၣ်ဘီၣ်သိၣ်လၢယပၤဒုးဧါ တဲတဘၣ်ဘၣ်နီၤ, ကိးမးကိး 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 ကိးမးကိးလီၤနီၤ, ဘၣ်ဒီးဘၣ်ယိၣ်ဘၣ်ဘှီတၢ်လၢ ဖိဒိၣ်ခံဂၤအဂီၢ်အံၤနီၤ တၢ်လံၤခံဂၤအဂီၢ်အံၤ တၢ်သူၣ်ဂ့ၤသးဝါ တၢ်ဒုးအီၣ်ဘၣ်အထီမံၤခံဒုတပၤ, ခံဂၤန့ၣ်လၢပှၢ်ပူၤန့ၣ်နီၤ နုာ်လီၤလၢပှၢ်ယိၤလီၤန့ၣ် ထိၣ်ဂၤန့ၣ်ကိးနာ်က့ၤဒီးသီကဒၢကဒၢလီၤ. လီၤန့ၣ်နီၤ ဃုဝဲသ့ၣ်ဃုဝဲဝၣ် ဒီးထီၣ်တ့ထီၣ်ဝဲဒဲဖိကၠီဒီးခိးဝဲလီၤနီၤ လၢပှၢ်ပူၤန့ၣ်, ဒီးပကတဲက့ၤလၢတံၤဃီၤနၤ, တံၤဃီၤန့ၣ် ဟဲထီၣ်တုၤဝဲဖဲတၢ်လီၢ်လၢညါကမၤအီၣ်မၤအီဝဲအလီၢ်ဒီးကွၢ်ဝဲအဖိန့ၣ် အဖိဂဲၤအီၣ်ဂဲၤအီလီၢ်, အိၣ်ဒံးမး တ့ထီၣ်ဃ့ဖဲအံၤ ဒီးဃ့တခါပှၤထူလီၤပှီၢ်ဝဲဒ်လဲၣ်. တဘျီန့ၣ်နီၤ တံၤဃီၤန့ၣ်အိၣ်ဘှံးအိၣ်သါဖဲန့ၣ်နီၤ ဒီးမုၢ်ဘၣ်ယံာ်လံဒီး ကွၢ်ဝဲအဖိဒီးတ့ထီၣ်တၢ်လီၢ်တဘူးဒီးယံၤဒဲဖိကၠီၣ်ဖဲ အတ့ထီၣ်ဝဲလၢအခီၣ်ကွၢ်တၢ်ဖဲတနၤဖဲဖဲ အဖိခံဂၤတ့ထီၣ်ဝဲဒီးထံၣ်လိာ်သးဒီးဖုသးပှၢ်ဖံသးပှၢ်ဒီး ဘီၣ်သိၣ်ဒုန့ၣ်အီၣ်လၢာ်က့ၤဒၣ်န့ၣ်မ့ၢ်နီၤ. ဖဲန့ၣ် တံၤဃီၤန့ၣ်ထီၣ်မံလၢအဖိခွါဒဲလီၢ်လီၤ. မုၢ်နၤယီၤထီၣ်ဒီး တံၤဃီၤန့ၣ်နီၤ ဘၣ်ဒီးသူၣ်ပှၢ်ထီၣ်သးပှၢ်ထီၣ်က့ၤဧါနီၤ, ခီၣ်ဒ့တိၣ်ကျဲတိၣ်ကျဲဒီးလီၤဘှံးက့ၤဟဲဒၣ်န့ၣ်, ပှၢ်တၢ်မံလီၤဒီးဒီးမံဝဲဒီး လၢအတၢ်မံမီၢ်ပူၤနၤ, ဖုသးပှၢ်ဖံသးပှၢ်ခံဂၤဒီး ဘီနီၣ်ထီၣ်ခံဘိဆ့ကညီလၢပျၢၤဃာ်အသံခံဘ့ၣ်လီၤလံ. ဟၢဒိၣ်, ဟၢဒိၣ်, ထံၣ်လီၤနၤဒ်မး မၤနီၣ်ယၤဘၣ်ဒံးဧါ. မၤနီၣ်ဘၣ်မးဒိၣ်, လၢညါန့ၣ်မ့ၢ် နခးန့ၢ်ထီၣ်မံၤဒီးယဟဲဃ့အီၣ်နတၢ်န့ၣ်, အီၣ်မ့ၢ်ဝဲဒိၣ်တိၢ်နီၣ်ဘၣ်ဝဲ, ဒီး တမ့ၢ်ဘၣ်ဒိၣ်, နထံၣ်ဘၣ်ဖိသၣ်ဟဲထီၣ်ဖဲနီတဂၤယၤ. အၢ ဟဲလၢနအိၣ်ဒီးတၢ်တဟါအံၤဒီး ဆိကမိၣ်ဒီးကဟဲတဲနၤတၢ်ဂ့ၢ်ဝဲအံၤက့လီၤ. အဖိသၣ်ခံဂၤနၤဟဲန့ၣ် ဟဲခးန့ၢ်ထီၣ်မံၤဒုက့နၤ, ကါထီၣ်ဝဲဒ် နမူနၢဆှီဒီးအံၤ နဒိၣ်မူပှၢ်ဒီးမိၣ်သးအီၣ်ဝဲဒီးကဲ ဃ့အီၣ်ကၠီဒီးန့ၣ်မး ခံဒုတပၤအံၤ, ဖိသၣ်ခံဂၤအံၤ သူၣ်ဆးသးဖးနၢ်လိၤဂ့ၤမး အဲၣ်လိာ်ကွံလိာ်သးဂ့ၤမး တၢ်အဃိဒီးယမၤလိာ်အပိာ်ထွဲအီၤလၢတဘၣ်လဲၤတဂ့ၤလၢန့ၣ်တပၤန့ၣ်, မုၢ်ဆ့ၣ်ထီၣ်ဒီး ပှၤခံဂၤဒီးလဲၤဃီၤဝဲလၢန့ၣ်ပၤန့ၣ် ကိးကၠိလဲၤလိာ်တဟဲက့ၤလၢၤဘၣ်. တဘျီလီၤန့ၣ်နီၤ, မ့မ့ၢ်လၢ တံၤဃီၤလီၤန့ၣ်တဲအီၤန့ၣ်, ပှၤခံဂၤန့ၣ် ကဲယဖိခွါလီၤဒိၣ်, ဒိၣ်ကမၤယဝဲတထံၣ်, ပှၢ်, ဖုသးပှၢ်ဖံသးပှၢ်ခံဂၤန့ၣ်, မ့မ့ၢ်လၢန့ၣ်တပၤဒုး တလဲၤဃီၤကြီကြီဘၣ်နၤ ကီၢ်ကစၢ်လၢနပၤန့ၣ် ကဲဘီၣ်သိၣ်ဖးဒိၣ်တဒုနီၤ, ပှၤန့ၣ်အၢမး, ပံဒံဒီးပံဒံ အၢဒီးအၢက့ၤ, ပှၤမ့ၢ်ဘၣ်လဲၤဃီၤဒုဒီး လၢတဟဲက့ၤဘၣ်လၢၤဘၣ်ယၤ, ယတဲလံ နဖိခံဂၤန့ၣ် ပှၤလဲၤပှၤတဟဲက့ၤဘၣ်ကြီလၢၤဘၣ်, တမံၤမ့ၢ်ဒီး ပကတိၢ်ကမၤစၢၤလိာ်သးလၢဂ့ၤကတၢၢ်ဒိၣ်ဧၢ. အဃိန့ၣ်ဒုဒီးတံၤဃီၤန့ၣ်တဲန့ၢ်သ့နီၤ, ပှၤခံဂၤန့ၣ်ကဲသးဖိလီၤမ့ၢ်နီၤ, သးသူၣ်ပှၢ်သးပှၢ်နၤ သးဘၣ်အဲၣ်ထီၣ်လိၤဂ့ၤယါန့ၣ်ဒၣ်. တဘျီန့ၣ် မၤတဘၣ်ဘၣ်ဒိၣ်နီၤ, ဖဲသ့ဒီးပကမၤစၢၤလိာ်သးလၢဂ့ၤကတၢၢ်နီၤ. ဖဲလီၤန့ၣ် ပှၤသးပှၢ်ခံဂၤန့ၣ် ဖုဒီးဖံခံဂၤန့ၣ်နီၤ, ကရၢဝဲအခံဒီးထီၣ်က့ၤဝဲလၢ ကစၢၢ်ဒီခိၣ်တကပၤ မုၢ်ထီၣ်တကပၤလီၤ. ပှၢ်တံၤဃီၤဒုနီၤ ပၢၢ်ထီၣ်ဝဲထံဘျီန့ၣ်နီၤ, ဖးဖီမုၢ်တကွၢ်မုၢ်န့ၣ်, ပှၢ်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 မုၢ်ဒုတဝါဒံးဘၣ်, ကစၢ်သူၣ်ကိၢ်သးဂီၤဒၣ်ညါ မ့ၢ်တၢ်ကဲထီၣ်သးလၢသးဖိယါလဲၣ်. တၢ်အံၤဒုနီၤ ကသံဧါ မ့ၢ်ကအိၣ်တ့ၢ်ဧါ ကလီၤမၢ်ကဘၣ်ဒိဧါနီၤ, ကစၢ်န့ၣ်ကစံၣ်လီၤဝဲအံၤနီၤ. တၢ်ချံၣ်တကံၢ်တကံၢ်ဘၣ်ဒီး အခီၣ်ဒ့လၢဘၣ်ဒိတ့ၢ်လၢညါအလီၢ်န့ၣ်နီၤ, ပှၢ်ပှၢ်ပှၢ် ဘၣ်ဒီး စံၣ်လီၤဝဲတဘ့ၣ်တဒိၣ်ဘၣ်နီၤ, အဃိန့ၣ်တစံၣ်လီၤယ့ၢ်ဘၣ်နီၤ. တုၤလၢမုၢ်ဝါကတီၢ်လီၤနၤ, အဝဲသ့ၣ် အဝဲဒၣ် စးထီၣ်လဲၤဃီၤဝဲလၢပှၢ်လၢန့ၣ်တကပၤလီၤ. လဲၤဝဲ ဒီးတနံၤကိးဝဲဒၣ်အဖိခွါနီၤ, ကိးဝဲဒၣ်တဟူတသါဘၣ်, လူၤဃူလူၤဃူဝဲဒၣ်တဟူဘၣ်နီၤ. ဒီးပကတဲက့ၤလၢအဖိခွါကၠီၤဒိၣ်ဒီးပုၢ်ဒ့အဂ့ၢ်တက့ၢ်နီၤ. ပှၢ်ကၠီၤဒိၣ်ဒီးပုၢ်ဒ့နၤ လဲၤဝဲလၢပှၢ်ပူၤလၢန့ၣ်တကပၤန့ၣ် လူၤဃူတၢ်ယဲလီၤနီၤ. လူၤဃူတၢ်လဲၤဝဲယီၤထီၣ်ယီၤထီၣ်ယီၤထီၣ်ထီၣ်လၢကပိာ်လ့ကပၤ, ဖီအီၣ်မ့ၤဖီအီထံလၢသံၣ်ပူၤပှၢ်ပူၤ လဲၤလဲၤလဲၤကန့ၣ်ဒီး တၢ်တဲဒၣ်လၢပုၢ်ဒ့နၤ, ပုၢ်ဒ့န့ၣ်န့ၣ် အမဲာ်လိၤဝဲလၢလၢကပၤနၤ, ပှၢ်ကွၢ်ဂုၢ်တဘိဒုပြံဘၣ် ခွဲးတံၢ်ဝဲဒၣ်ကၠီန့ၣ်, ကၠီဒိၣ်, ကၠီဒိၣ်နကွၢ်ဝဲလၢန့ၣ်, ဂုၢ်တဘိဒုပြံဘၣ် တဲဒၣ် ဝံၤလီၤမးဖဲန့ၣ်န့ၣ်, လဲၤဒီးပလီၢ်သးမ့ၢ်တပလီၢ်သးမ့ၢ်ယီၢ်ဘၣ်ဒီးသံဝဲဒီး ဂုၢ်တဘိဂုၢ်အၢနၤဧၢ, ဂုၢ်အၢနၤ တဲဒၣ်ဘၣ်ညါတကဲပြံဘၣ်နီၤ. ဘၣ်လၢအထါန့ၣ်မ့ၢ်ကဲအီၤန့ၣ် ကဘၣ်လၢ လွံၢ်ထါယဲၢ်ထါ, ဘၣ်တဖိးဃုယါန့ၣ်ညါ, ဒီးပြံဘၣ်. ဖဲန့ၣ်န့ၣ်နီၤ ကၠီဒိၣ်န့ၣ်တဲန့ၢ်ပုၢ်ဒ့န့ၣ်, ဂုၢ်တဘိဒုဂုၢ်အၢမး ဂုၢ်အၢထံၣ်ဘူးယါနီတဘျီ တဘျီန့ၣ်ကမၤယါလဲၣ်, ဘၣ်ခးသံလီၤတဲဒၣ်ဂုၢ်တဘိဒု, တဘျီန့ၣ်နီၤ ကၠီဒိၣ်န့ၣ်န့ၣ် ပညိၣ်ဝဲကျိဘၣ်ဘၣ်ဒီးဂုၢ်တဘိန့ၣ်နီၤ, အိၣ်ထီၣ်ဒ်န့ၣ် ဂုၢ်တဘိန့ၣ် အပျုၢ်ဝဲဖဲန့ၣ် သ့ဘျ့ဝၣ်ဘျ့သ့ကၢ်ဝၣ်ကၢ်ဒီးသံမးယ့ၢ်လီၤ. ပှၢ်ပုၢ်ဒ့န့ၣ် တဲန့ၢ်ဝဲကၠီဒိၣ်န့ၣ်နီၤ, ဟးတၢ်က့ၤတၢ်ပှၢ်တဘ့ၣ်အံၤဒုး အိၣ်ထဲတၢ်အၢတၢ်သီ အိၣ်ထဲတၢ်သံကၠိၣ်တၢ်နုာ်နုာ်ပူၤ တၢ်တမုာ်တခုလၢာ်လဲၣ်. ပှၢ်ကၠီဒိၣ်န့ၣ်နီၤ, ပုၢ်ဒ့, အတဲဒၣ်ယဲန့ၣ်တဂ့ၤ, မ့ၢ်တချုးဘီၣ်သိၣ်တဒုတဘၣ်ဒုးတက့ၤဘၣ်. မ့ၢ်ချုးဘီၣ်သိၣ်ဒုမးလီၤနီၤ, တၢ်ကက့ၤလီၤ. ဒီးအဝဲသ့ၣ်န့ၣ် တုၤလၢမုၢ်ဘၣ်ဒီးဖီမ့ၤဖီထံ ဟးဖှံဟးဃၢဝံၤဒီးထီၣ်ဝဲဒၣ်လၢ သ့ၣ်ခံတ့ထီၣ်ဝဲဒဲဖိကၠီဒီးအိၣ်ဘှံးဝဲလီၤ. တံၤဃီနာ်က့ လၢပှၢ်လၢမုၢ်နုာ်တက့ၢ်အံၤန့ၣ်နီၤ, တ့ထီၣ်ဝဲဒၣ်ဒဲဖိကၠီၤလၢတထီတဖုဘၣ်နီၤ, ကစၢ်တထီၣ်သ့ၣ်တဖၣ် တန့ၣ်လၢယဘၣ်ဒီး အိၣ်ဘှံးဝဲလီၤ. ဟါလီၤခီနၤ ပှၤကစၢ်မံတဘူၣ်ဘၣ်နီၤ, တၢ်တပၤအံၤဒုး ဘၣ်ယိၣ်ဝဲမ့ၢ်မံဒီး ဘီၣ်သိၣ်တဒုန့ၣ် ကဲဂဲၤတရီဘၣ်ဖုးဧါနီၤ, နသးပှၢ်ဒုးသးပှၢ်ဖးဒိၣ်လံ. ကစၢ်ဆ့ၣ်နီၤကနၣ်တၢ်ဃဲဃဲနီၤ, တနၢ်ဟူဘၣ်, အဖိန့ၣ်ဘၣ်ဒီးလွဲၢ်ဖးယံာ်လံနီၤ, ကျိပိၢ်တနၢ်ဟူက့ဘၣ်. တဘျီန့ၣ် အဝဲဆ့ၣ်နီၤကနၣ်ထံတၢ်ဒီး ဖဲတဘူးတယံၤဒီးန့ၣ်န့ၣ်နီၤ, မုၢ်နၤဒုးယီၤဒုးယီၤထီၣ်လံလၢလါကပီၤပူၤက့ပူၤခီယံၤ, တၢ်ခီၣ်လီၢ်သီၣ်ဝဲတခါနီၤ. တံၢ်ဃီၤကွၢ်လီၤဃဲန့ၣ်, တဝီသးပှၢ်မး, တဝီသးပှၢ်ဒီးသံဖးယံာ်လံဒီး, ဘီၣ်သိၣ်အ့ၣ်အီၤဒီးတၢ်ထံၣ်လၢတၢ်မဲာ်ချံပူၤဒီး, တၢ်ဟဲဃီၤမးလၢအအိၣ်န့ၣ်, ဒိၣ်တံၢ်ဃီၤ, နမၤနီၣ်ယၤဘၣ်လၢယၤနီၤ, တိကၠီၤမါကၠီၤအံၤကွၢ်တထံၣ်ဧဲ, ပှၢ်လၢသံၣ်ပူၤလၢပှၢ်ပူၤအံၤနီၤ, နက့ၤဒီးနပာ်တ့ၢ်ညီမးယၤ, ဒိၣ်နသံလံတမ့ၢ်ဧါ, ထံဘီၣ်သိၣ်အ့ၣ်နၤဒီးနကိာ်ဘိဒီး, ဒီတဘိဒီးတကးဘီၣ်သိၣ်တွံၢ်ဟံးနကၠိၣ်လၢပှၢ်ဒီး, ဒိၣ်တသံဘၣ်နၤ ဘူၣ်ကသံအီၤဒီးနက့ၤတဒၣ်ညီယၤ, လူၤဃုနၤတဘၣ်လၢၤဘၣ်ဒီး, က့ၤတတုၤလဲၤတတုၤလၢၤဘၣ် လၢမၤတကဲတကိးယဲဘၣ်ဒီး အိၣ်နကံၣ်နကၠိလၢသံၣ်ပူၤပှၢ်ပူၤအံၤ, မ့ၢ်ဝဲလဲၣ်ဒိၣ်, နတၢ်အံၤဒုး တမ့ၢ်လၢနၤဘၣ် ကဘၣ်မ့ၢ်ဘီၣ်သိၣ်လီၤ. တဘျီန့ၣ် တဝီသးပှၢ်နံၤထီၣ်ဝဲထံၣ်န့ၣ် မဲာ်လီၤစဲးခီလီၤစဲးဝဲန့ၣ်နီၤ, ကွၢ်ထံဝဲန့ၣ် အမဲာ်ချံန့ၣ်ဟးဂီၤတဖျၢၣ်နၤပှၤတဂၤအံၤ, နၤန့ၣ်မ့ၢ်တၢ်လီၤ, ယၤန့ၣ်ဘီၣ်သိၣ်တဒုဃီဖဲနခးန့ၣ် နခးဘျီအံၤမဲာ်ချံတဖျၢၣ်န့ၣ် ဆိကမိၣ်ယစံးနၢ်နၤတဲဝဲဒၣ်, ခဲနဖိခွါဒုး အိၣ်လၢသးသံၣ်ပူၤပှၢ်ပူၤလီၤ. ဝဲဒုးနမ့ၢ်တဟဲလီၤဘၣ်ဒုး, မ့မ့ၢ်နၤဒုး, နဖိခွါဒုးသးတပျဲပူၤဘၣ်, နမ့ၢ်ဟဲလီၤဒုးနဖိဝဲခံဂၤဒုး ယကပျဲက့ၤလီၤ. အိၣ်တဘျီနတံၤဃီၤန့ၣ် ကၠီၣ်ထံသးယ့ၢ်လီၤနၤ, ယဖိခွါအိၣ်ဖဲလဲၣ်နတဲ, နဖိခွါန့ၣ်အိၣ်လၢယထၢပူၤလံ, ဝဲက့ၤတဘၣ်လဲၤတဘၣ်လၢၤဘၣ်, နမ့ၢ်တဟဲလီၤလၢနကစၢ်ဘၣ်န့ၣ် နမ့ၢ်ပျဲအီၣ်ယၤလၢနၤဘၣ်န့ၣ်, နနီတယၤလံ နခးဘျီအံၤမဲာ်ချံန့ၣ်, နမ့ၢ်တဟဲလီၤဘၣ် ယမ့ၢ်တအီၣ်ဘၣ်နၤဘၣ်န့ၣ် နဖိဝဲခံဂၤန့ၣ် တနၤညါယကအီၣ်ဝံၤလီၤ. တံၤဃီၤဆိကမိၣ်ထံတၢ်တပျၢ်နၤ, ပှၤ, တၢ်ဒုးအဲၣ်ဘၣ်ဖိခွါက့ၤ, ဖိခွါဒုးအိၣ်ခံဂၤလီၤ. တဘျီန့ၣ်နီၤ, တံၤဃီၤကနၣ်ထံတၢ်န့ၣ်, ဖိခွါဒုးအိၣ်ခံဂၤလီၤ. ပဝဲဒုး မ့ၢ်ဘၣ်တူၢ်သံသးလၢကစၢ်ဒုးဘၣ်တူၢ်သံလၢသၢ, တဘျီန့ၣ်န့ၣ် တံၤဃီၤန့ၣ် ကွၢ်ဒၣ်ယဲၢ်ကီယဲၢ်ကီ, တံၤဃီၤဒုးပာ်လီၤသးလၢကဖုလီၤယဲလီၤ. ဘီၣ်သိၣ်တဒုမ့ၢ်အီၣ်ဒီး အီၣ်ဝံၤဒၣ်ဝဲ, မ့ၢ်ပျဲပူၤလၢယဖိခွါန့ၣ်ဘၣ်လံ. တဘျီန့ၣ်တံၤဃီၤန့ၣ် မၤတၢ်အၢၣ်လီၤအီလီၤဒီး ပှၤကစၢ်တဂၤန့ၣ်, အဝဲဒုး တၢ်မ့ၢ်က့ၤလီၤဒီး နမ့ၢ်အီၣ်သးန့ၣ်အီၣ်တလိၣ်ဘၣ်, သးသးပှၢ်ယံာ်လံ သးကသံတလဲလဲလီၤ. နာ်က့ယဖိခွါန့ၣ်ပျဲပူၤအီၤ ကီၢ်ကစၢ်ဒုးန့ၣ် နံၤဒီးကမူၤကမူၤနၤ, တထံၣ်လီၤန့ၣ် တံၤဃီၤန့ၣ်န့ၣ်နီၤ ပာ်လီၤဝဲကျိဝၣ်ဒီး ကဖှူလီၤသ့ၣ်ဆၢကတီၢ်န့ၣ်နီၤ ပှၤ, ထိၣ်ဖးဒိၣ်တဘ့ၣ်နၤ, ထိၣ်ဖးဒိၣ်တဘ့ၣ်န့ၣ် ယူၤဝဲလၢအဒဲဖိကၠီၣ်နၤ, ဟဲဒိၣ်, ဟဲဒိၣ် နကမၤမနုၤလဲၣ်, နသးကလဲၤလီၤဖဲလဲၣ်, နကလဲၤလီၤဒုးအီၣ်နသးလၢ ကီၢ်ကစၢ်တဂၤအံၤနၤ. တဘျီန့ၣ်ဒုးဒီး တံၤဃီၤန့ၣ်ကွၢ်ထီၣ်န့ၣ် ပှၤထိၣ်ဖးဒိၣ်တဘ့ၣ်န့ၣ် ကွၢ်လီၤမးတၢ်ဟဲကၠီနၤ, တဘၣ်မၤတရီန့ၣ်တဂ့ၤ, ထိၣ်ဖးဒိၣ်န့ၣ်တဲတံၤဃီၤန့ၣ်မ့ၢ်နီၤ, တၢ်တဒုန့ၣ် ဒုးအီၣ်နာ်က့ဒီတဝီန့ၣ် အကမၤသံနဖိဝဲဒၣ်ကမၤသံလီၤ မ့ၢ်ချုးဝဲန့ၣ်, ဒီးနဖိခွါဒီးကျိတဝၣ်ယဲ နဘၣ်ကိၢ်တၢ်ဃီမးလဲၣ် ဟဲက့ၤထီၣ်က့ၤ. တဘျီန့ၣ် ဝူဝဲလၢတၢ်ဖးလၢ်နာ်က့န့ၣ် ကွၢ်လီၤဝဲန့ၣ် တမ့ၢ်ဒီးကီၢ်ကစၢ်တမ့ၢ်ပှၤကညီလၢၤဂၤဘၣ်နၤ, ဘီၣ်သိၣ်ဖးဒိၣ်ဒုးနၤ မဲာ်ချံအိၣ်တဖျၢၣ်လီၤနၤ, ကညီမးရီၤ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 နီၤ, ပှၤကညီမးန့ၣ်နီၤ သီၣ်မးလၢကၢ်ဖိကီၢ်ဖိကျိာ်လီၤ မ့ၢ်တဲလီၤသးဒ်လဲၣ်ဒုး တံၤဃီၤနၢ်တပၢၢ်လၢကလၢၤဘၣ်မ့ၢ်နီၤ, ဆိကမိၣ်ဒုးကမ့ၢ်လီၤ, တၢ်အံၤတမ့ၢ်နတၢ်လီၢ်နတၢ်ကျဲတလိၣ်နဟဲဂီၤဘၣ်, ယတလဲၤဂီၤလၢနတၢ်လီၢ်ဘၣ် ကစၢ်န့ၣ်ဧါသၢနီၤ, ဒီးထိၣ်တဘ့ၣ်န့ၣ်န့ၣ်နီၤ ယူၤဒီးက့ၤယူၤဂီၤဝဲလၢန့ၣ်တပၤလီၤ, လၢမုၢ်ထီၣ်ကစၢၢ်ဘၣ်. တဘျီန့ၣ် တံၤဃီၤနီၣ်လီၤသး ယကျိပၢ်ဒီတခိၣ်ဒီးနီၤ ယတၢ်က့ၤလီၤဒုးအီၣ်လီၤမၤသးလၢ ကီၢ်ကစၢ်ဘီၣ်သိၣ်နါဒုလီၤဒုးမ့ၢ်ဝဲလဲၣ်. တံၤဃီၤန့ၣ်ညိၣ်လီၤကျိဘၣ်ဘၣ်ဒီးဘီၣ်သိၣ်ဒုန့ၣ် ဘီၣ်သိၣ်ဒုန့ၣ်ဆှါမးနီၤ, ပျဲက့ၤဝဲသးဒီးတခွ့ဝဲလၢပှၢ်ဒိၣ်ပှၢ်ယိာ်တကပၤန့ၣ် ကညီဝဲဒ်န့ၣ်, သူၣ်အ့န့သးအ့န့မးက့လီၤ. တံၤဃီၤ, တံၤဃီၤန့ၣ် အိၣ်ဝဲဒၣ်ဒီးမုၢ်ဝါထီၣ်လံ, မုၢ်ဝါထီၣ်တဘျီန့ၣ် ဝဲဟးဃုက့ၤအဖိခွါန့ၣ် ခးပိၢ်ကျိခးပိၢ်ဝၣ်အံၤလီၤ. တၢ်မ့ၢ်အဖိခွါန့ၣ် ဘၣ်ဒီးတနၢ်ဟူနၢ်ပှ့ၤလၢၤအပၢ်ယဲၢ်ဘၣ်, လဲၤဒၣ်ဒီးယံာ်တလၢအံၤ, အိၣ်ဆိးတံၤဃီၤဒုးဃုဝဲအဖိခွါလီၤ. ဒီးအဖိခွါကၠီၤဒိၣ်ဒီးကၠီၤဆံးန့ၣ် ဒ့ဒၣ်လၢပှၢ်ပူၤပှၢ်ယိာ်န့ၣ် ဘၣ်တဂီၤနၤ, မုၢ်ဒုးဝါဒုးဝါထီၣ်ဖဲကြၢးဝါတဂ့ၤဒံးဘၣ်, မုၢ်တဟဲထီၣ်ဒံးဘၣ်. အဝဲသ့ၣ်ဂဲၤထီၣ်ဂီၤမး လၢပှၢ်တဘ့ၣ်အီၤဒုး အိၣ်လၢတၢ်ပလီၢ်ပဒီ, ဘၣ်မၤဂီၤမၤသီဒီး အဝဲဒၣ်ဂဲၤထီၣ်ဒီးကတ့ထီၣ်ဖီထီၣ်. ကံၢ်န့ၢ်တၢ်ဒီးတၢ်လၢ်အီၣ်တကိးအီၣ်တကိးမ့ၢ်ဝံၤဒီး ဆဲးလဲၤဝဲဒၣ်လီၤနီၤ. တၢ်တဂီၤညါအံၤန့ၣ်နီၤ, ပုၢ်ဒ့ဒီးကၠီဒိၣ်ပုၢ်ဒ့နီၤ, ကၠီဒိၣ်န့ၣ်နီၤ ပုၢ်ဒ့အီၤလဲၤလၢမဲာ်ညါ ကၠီဒိၣ်လီၢ်ခံ ကၠီဒိၣ်တဲန့ၢ်အပုၢ်ဒ့န့ၣ်, ပုၢ်ဧၢနီၤ, လဲၤဒီးလဲၤကယီယီအိၣ်ခိးသးကဲး သးကထီၣ်ဒၣ်လီၢ်သးကဟးဃၢကဲး. တဘျီန့ၣ် ပုၢ်ဒ့ဒီးလဲၤဝဲလၢမဲာ်ညါတစဲးဖိနီၤ, အိၣ်ဘူးဘူးဒီးတပ့ၤဘၣ်နီၤ, ပှၤထီၣ်တၢ်လီၢ်ဒီးနၢတမုာ်ယဲၢ်ဘၣ်. အကၠီဒိၣ်န့ၣ် အဝဲဒၣ်လဲၤဝဲ တၢ်လီၢ်လီၤန့ၣ် အပုၢ်န့ၣ်လဲၤလၢမဲာ်ညါတစဲး ဝံၤလီၤန့ၣ် ဖဲထီၣ်တၢ်လီၢ်ဝံၤဆၢကတီၢ်န့ၣ် ဟဲက့ၤထီၣ်ဒီးကပျးထီၣ်က့ၤဝဲကျဲကလဲၤပျးကၠိဝဲပုၢ်ဒ့န့ၣ်, ကွၢ်ဝဲလၢအဘၢၣ်စၢၤနၤ တၢ်ကသွံလီၤကယီကယီနီၤ. ပီၣ်သိၣ်တဒုဒုဟးတသီၣ်မးနီတစဲးဘၣ်နီၤ, ကကၠီမးပုၢ်ဒ့န့ၣ်, ကယၤပုၢ်ဒ့ကအီၣ်ပုၢ်ဒ့လီၤဘၣ်ဒီး, ပုၢ်ဒ့အီၤတကွၢ်ဒီးလီၢ်ခံဘၣ်, လဲၤဝဲဖဲတချ့တဃၢတချ့တဃၢ ကၠီဒိၣ်န့ၣ် ပညိၣ်ဝဲကျိဘၣ်ဘၣ်ဒီးဘီၣ်သိၣ်နၤ, ဘီၣ်သိၣ်ဖးဒိၣ်တဒုန့ၣ်မ့ၢ်နီၤ, လၢပအိၣ်ဒီးပအိၣ်ထီၣ်ဒ်န့ၣ်, အတၢ်န့ၣ်ဘၣ်ဒီးန့ၣ်လဲၤလွဲသးယါလဲၣ်နီၤ, တၢ်ခံးကယီကယီဒီး တၢ်ကသွံလီၤကယီကယီယဲၢ်, တၢ်တဘၣ်ဝဲဘီၣ်သိၣ်ဂ့ၤဂ့ၤဒီးက့ဘၣ်နီၤ, ဘၣ်တလးဝဲအနၢ်ကုတစဲးတမှဲၤယါန့ၣ်ဒီး ဘၣ်ဝဲလၢပုၢ်ဒ့န့ၣ်နီၤ, ဘၣ်ဝဲပုၢ်ဒ့အသးနါပှၢ်ဒ်လီၤန့ၣ်နီၤ. ပှၤ လူၤချံဒီဖျၢၣ်ဒီးသးနါပှၢ်ဒုး နဂ့ၤယၤဂ့ၤလီၤ မၤပ့ၢ်ဝဲလဲၣ်. တဘျီန့ၣ် ပုၢ်ဒ့န့ၣ် လီၤဃံၤဆၢတိခံဖဲန့ၣ်, ကၠီဒိၣ် နခးယါန့ၣ်, တမ့ၢ်ဘၣ် ပုၢ်ဒ့ဧၢ ဘီၣ်သိၣ်ဘီၣ်သိၣ်. တဘျီန့ၣ် ပုၢ်ဒ့န့ၣ်ကွၢ်ဝဲ, ကွၢ်ဝဲတၢ်တမီၤထီၣ်ဝဲခိၣ်တကဲလၢာ်နီၤ, လီၤဃံၤဖဲန့ၣ်ဒီးသံဝဲဖဲန့ၣ်လီၤ. တဘျီန့ၣ် ဘီၣ်သိၣ်တဒုန့ၣ်နီၤ, တုၤလၢကျိပိၢ်ဝဲလီၤ ဘၣ်ဒီးကျိပိၢ်ဘၣ်လၢညါ, တထံၣ်လၢဘၣ်မဲာ်ချံန့ၣ် ဘၣ်ဒီးပျံၤတီၢ်ကျိဧါ တကဲးကကၠီၣ်ဒုးကကၠီၣ်ဝဲယံၤမ့ၢ်နီၤ, တခွဲလၢပှၢ်ယိာ်နၤ, တခွဲလၢပှၢ်ယိာ်ဒီးလီၤမၢ်ဖဲန့ၣ်လီၤ. ပှၢ်တဘျီညါတံၤဃီၤဒုးနၢ်ဟူဝဲကျိပိၢ်ဒ်လီၤန့ၣ်, ဟဲကရီမးက့လီၤ. တယံာ်လၢၤဘၣ်, ကဘၣ်ဒီးကဘၣ်က့ၤ တပျၢ်ဘၣ်ဒီးကတုၤလၢဖိခွါအိၣ်ယံၤလီၤ. ကၠီဒိၣ်န့ၣ်ဟဲဝဲဒၣ်ပုၢ်ဒ့န့ၣ်, ပုၢ်ဒ့, ပုၢ်ဒ့ဂီၤဒီး, ပုၢ်ဒ့, ပုၢ်ဒ့ဂီၤဒီး, ပုၢ်ဒ့ဒုးကိးတဟူလၢၤဘၣ်. တဘျီညါန့ၣ်န့ၣ်န့ၣ်နီၤ, မၤတဘၣ်လၢၤဘၣ်, တထံၣ်ညါအံၤဒုးပှၤ, ပုၢ်ဒ့ဒုးသံလံ မၤတဘၣ်လၢၤဘၣ်. တဘျီန့ၣ် အပၢ်ဒုးဟဲတုၤဝဲယံၤလီၤ. ဖိခွါဒိၣ်, ဖိခွါဒိၣ်, ပလီၢ်, တမ့ၢ်ဘၣ်ပၢ်ဧၢ, ပှၢ်, ယၤဒုး, တၢ်အိၣ်မူဖးအၢညါနၤ, ဘၣ်လီၤ, နကွၢ်မး, ပုၢ်ဒ့အံၤမး, ပုၢ်ဒ့အဘၣ်လီၤ, နခးဘၣ်နပုၢ်န့ၣ် နမၤယဲလဲၣ်. တၢ်ခးဘီၣ်သိၣ်ဒီးတဲဘၣ်ပၢ်တၢ်ဂ့ၢ်တၢ်ကျိၤခဲလၢာ်န့ၣ်, တၢ်ကမၣ်လီၤ, တၢ်ကမၣ်လီၤပၢ်ဧၢ, တၢ်အံၤသုတဲဟဲတဂ့ၤ, ယမ့ၢ်တဟဲမးတၢ်တဘၣ်နီတမံၤဘၣ်. မၤတဘၣ်လၢၤဘၣ်, ပှၢ်တံၤဃီၤနာ်က့သးဒုးသးဘၣ်ဒိဖးဒိၣ်ညါနီၤ, နဟဲပာ်ဆူၣ်သးလီၤ. ကိးညါန့ၣ် ဖိန့ၣ် လူၤချုးဒံးတဂၤဒံး, ကိးညါန့ၣ်လီၤမၢ်ခံဂၤဒဲးဒံး. ကဲ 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 မၤတဘၣ်လၢၤဘၣ် ဖိခွါဧၢ, ပကဃုလီၢ်ဃုကျဲ, နပုၢ်ဒ့အကၠိၣ်တကျီအံၤဒုး, ပကဒိးက့ၤဘီၣ်သိၣ်ခဲမနၤဝံၤလီၤ. နတဲယၤလဲၣ်ပၢ်, ပုၢ်အကၠိၣ်တကျီအံၤ ပကပာ်လီၤဖဲလီၤ, ဘီၣ်သိၣ်မ့ၢ်အီၣ်ဝဲခဲမနၤ ပကခးသံဘီၣ်သိၣ်န့ၣ် မ့ၢ်ဘၣ် ဘၣ်ဆိကမိၣ်ဒီးကခူၣ်လီၤဘံၣ်ခူၣ်လီၤဘၢဒီးမၤဂ့ၤမၤဘၣ်က့ၤယၤ. အါ, ယတဲနၤန့ၣ်ကနၣ်, နပုၢ်ဒ့အကၠိၣ်တကျီအံၤ ပကပာ်ဖဲလီၤ, ခဲမနၤဘီၣ်သိၣ်တဒုမ့ၢ်ဟဲဒီး ပကခးသံဘီၣ်သိၣ်န့ၣ် နဆိကမိၣ်ယၤလီၤ. ဒ်သိးအပၢ်တဲဒီးဝဲကနၣ်နီၤ, တဘျီန့ၣ်န့ၣ် ကၠီဒိၣ်ဒီးတံၤဃီၤန့ၣ် ဖဲတဘူးတယံၤကွၢ်ကၠိဝဲဒၣ်ပုၢ်ဒ့အကၠိၣ်တကျီန့ၣ်ဖျါန့ၣ်, အဝဲသ့ၣ် တ့ထီၣ်ဝဲဒဲဖိကၠီတဖျၢၣ်နၤ, ဒဲဖိကၠီဖဲတဘူးတယံၤဒီးသ့ၣ်လၢ်ဝၣ်လၢ်သ့ၣ်ဘျီဘၢဒီး ကွၢ်တၢ်ဒီးဖျါဖဲကြၢးဒီးစ့ဘ့ယဲ, ဒီးလၢမုၢ်ဟါကတီၢ်နၤ, ဖဲအဝဲသ့ၣ်အိၣ်ဘှံးအိၣ်သါဒီး ခိးကွၢ်တၢ်ဆၢကတီၢ်နၤ, ထွံၣ်မံၤတဖုနၤ, အိၣ်ယူၤဝဲတဘူးတယံၤကဒီးဘၣ်နီၤ. ကမၣ်လၢအသးပၢ်ဧၢ, ပုၢ်ဒ့အကၠိၣ်တကျီဒုးမ့ၢ် ထွံၣ်မံၤမ့ၢ်အီၣ်ဝဲဒီးကမၣ်ကၠီ, သဲတဂ့ၤ သဲတဂ့ၤ ဖိခွါသဲတဂ့ၤ. ထွံၣ်မံၤတဆၢန့ၣ်ဟဲဝဲဘူးထီၣ်ဘူးထီၣ်နီၤ, ဘၣ်ဒီးထွံၣ်မံၤတဆၢန့ၣ်ဟဲတုၤဝဲဖဲ ပုၢ်ဒ့အကၠိၣ်လီၤန့ၣ် ထံၣ်ဒီးပုၢ်ဒ့အကၠိၣ်နၤဧၢနီၤ, ဘှ့ၣ်ယံၤလီၤကွၢ်တၢ်, ဘၣ်ဒီးကဟဲအီၣ်ဝဲပုၢ်ဒ့အကၠိၣ်နၤဧၢ. ဖဲဟဲကီးဝဲတဘူးတယံၤတဘူးတယံၤဒီးပုၢ်ဒ့အကၠိၣ်လီၤန့ၣ်နီၤ. ဘီၣ်သိၣ်ကညီထီၣ်ဝဲဒုးတပရံဘၣ်, လီၤတအၢဝဲပှၢ်နၤဧၢ. တဘျီန့ၣ်န့ၣ်ဒၣ် ထွံၣ်မံၤတဆၢန့ၣ် ဝံၤခိၣ်ဝံၤခံ သွံၣ်မဲာ်သွံၣ်နါ စံၣ်ဝဲလၢကၠီ ပှၢ် ဘီၣ်သိၣ်တဒုန့ၣ်ဘၣ်ဒီးအဲၣ်ဒိးအီၣ်ကညီဖးယံာ်လံနီၤ. တဘျီန့ၣ် ဟဲဃီၤဝဲလၢပုၢ်ဒ့အကၠိၣ်န့ၣ်နီၤ, လၢကအီၣ်လီၤဝဲဒၣ်ပုၢ်ဒ့အကၠိၣ်အခါန့ၣ် တံၤဃီၤကျိပိၢ်ထီၣ်ထံၣ်န့ၣ် ဘၣ်ဝဲဒၣ်ဘီၣ်သိၣ်တဒုန့ၣ် အကပၤဒီးကပၤန့ၣ် ထံၣ်ညါအံၤန့ၣ် ဘၣ်ဝဲကဲမး ဒီးတံၤဃီၤကျိပိၢ်ထီၣ်ဝံၤဒီး ကၠီၤဒိၣ်အကျိနၢ်ပိၢ်ထီၣ်ယံာ်လီၤ. ထံၣ်ညါန့ၣ် ဘီၣ်သိၣ်တဒုန့ၣ် ရ့ဝဲဖဲပုၢ်ဒ့အကၠိၣ်ကပၤဝဲန့ၣ်န့ၣ် ခီၣ်ဒ့တဲာ်တဲာ်ဝဲဖဲန့ၣ်လီၤ. တဘျီန့ၣ်ဒၣ် တုၤလၢမုၢ်ဆ့ၣ်ဝါတဘျီန့ၣ်န့ၣ်နီၤ တံၤဃီဒီးဖိခွါကၠီဒိၣ်န့ၣ် ဟဲက့ၤလီၤဝဲ ပဃုထၢဝဲအဖိခွါကၠိၣ်န့ၣ် နၢဒုနၢထီၣ်ကယီကယီယဲလံနီၤ ပှၤဒၢးမဲာ်ထံဒၢးမဲာ်နိယဲလီၤ. ဖှဲးဝဲဘၣ်ဘီၣ်သိၣ်ဒုန့ၣ်အဃံ ဖှဲးဝဲအသးတူ ဖျိးထီၣ်ဝဲဒၣ်တၢ်လၢ လိၣ်ဘၣ်လိၣ်ဘၣ်ဝဲန့ၣ် အတဒ်ယၤမ့ၢ်မတၤ ပျၢ်ဝဲဘီၣ်သိၣ်ဒုန့ၣ် အိၣ်မးနွံပျၢ်ဘဲၣ်ဃိးပျၢ်ဃၣ်ဃၣ်န့ၣ်နီၤ. ဖဲန့ၣ်တဘျီန့ၣ် အဝဲသ့ၣ်န့ၣ် ဟဲက့ၤလီၤကဒါဝဲလၢအဒူအတဝီလီၤ. ဘၣ်ဃးလၢတၢ်တဲတယုၢ်ဒုး ကတၢၢ်ဝဲဒၣ်ဖဲအံၤလီၤနီၤ. ပုၢ်ဝဲၢ်သ့ၣ် ဒီးတဟါညါပကဟဲတဲန့ၢ်လိာ်သးတၢ်တဲပူအသီတဖျၢၣ်နီၤ. တၢ်တဲပူတဖျၢၣ်အံၤန့ၣ် အခိၣ်တီတဲဒၣ်လၢ ကၠီဘုနီၤ မိၤဆိကၠီဘုဒီးအပုၢ်နီၤ အပုၢ်ကၠီပှၢ်နီၤ. တမ့ၢ်ဂ့ၤတမ့ၢ်ဂ့ၤဒီး ပတမၤယံာ်မၤနီၢ်လၢၤပသးဘၣ်နီၤ. ပကလဲၤလၢတၢ်တဲလီၤနီၤ. အဃိန့ၣ် တၢ်တဲတၢ်တဘျီနီၤ, တၢ်တဲတၢ်တဘျီလၢ ဒူသဝီတဖျၢၣ်အပူၤနၤ, သဝီတဖျၢၣ်အပူၤန့ၣ် တၢ်တဲဒၣ်လၢမိၤဆိလၢအီၣ်ပှၢ်ဒုး အိၣ်ဒုးအိၣ်က့နီၤ. ဒီးမိၤဆိလၢအညါပှၢ်ကတၢၢ် မိၤဆိလၢအအီၣ်ပှၢ်ယံၤကတၢၢ်ဒီး အိၣ်ဝဲဒၣ်ပကိးလၢတံဖးဘု, တံဖးဘုနီၤ, ပကိးလၢကၠီဘု ကၠီဘု, ဒီးအိၣ်စ့ၢ်ကီးဒီးအပုၢ်တဂၤနီၤ, အပုၢ်တဂၤဒီးအမံၤသၣ်ဒုးတအိၣ်ဘၣ်နီၤ, ဘၣ်ဆၣ်ဒီး အိၣ်ဝဲဖိသၣ်ခွါပှၢ်လီၤမ့ၢ်နီၤ, ခံဂၤအံၤညါပှၢ်ထီၣ်ခံဂၤဒဲးလံ ကအိၣ်လၢ 40 ဘျဲၣ်ခံဂၤဒဲးလံ. ဒီးတၢ်တဲဒၣ်လၢကၠီဘုန့ၣ်နီၤ, အမ့ၢ်ဟးအီၣ်ပှၢ်ဒီးဟးဝဲဒီးအပုၢ်နီၤ, ကၠီပှၢ်န့ၣ်မ့ၢ်နီၤ, ဒီးအိၣ်စ့ၢ်ကီးဒီးအမါ အိၣ်ဝဲဒၣ်အဖိမုၣ်ဒီးအဖိခွါန့ၣ်နီၤ, မ့မ့ၢ်လၢအပုၢ်အီၤဒုးန့ၣ်န့ၣ် အိၣ်တဝီဖဲန့ၣ်လီၤနာ်က့န့ၣ် အိၣ်ဟံၣ်နီၢ်ကဲလီၤမ့ၢ်နီၤ, တအိၣ်ဟံၣ်တဖျၢၣ်ဃီဒီး ပတဲဒ်မးဒီးအဝဲဒၣ် အကၠီဘၣ်မ့ၢ်နီၤ, အိၣ်ဟံၣ်ဂၤဖျၢၣ်ဖျၢၣ်လီၤနီၤ. တၢ်အဃိန့ၣ်ဒုးဒီးနီၤ တၢ်တဲဒၣ်လၢမိၤဆိကၠီဘုန့ၣ်ဒီး ဒ်သိးညီနုၢ်အသိးဒီး အဝဲဖဲးအီၣ်ဝဲတစဲးတမှီယံၤနီၤ, သူၣ်ဘုဖျးဘုဖဲတဘူးတယံၤဒီးတဝီန့ၣ်န့ၣ်, တၢ်မ့ၢ်အီၤဒုးန့ၣ် ဆၢကတီၢ်မ့ၢ်အိၣ်လၢအဂီၢ်နီၤ, တၢ်ဖံးတၢ်မၤမ့ၢ်လီၤဃိဒီးလဲၤဃု ခးအီၣ်ဝဲတၢ်လၢလဲၤမၤန့ၢ်ကီၢ်အံသၣ်ပှ့ၤညၣ်အုၣ်ပှ့ၤမ့ၢ်နီၤ. လဲၤခးဒၣ်မ့ၢ်န့ၢ်လၢအဒိၣ်အမုၢ်ဒီး ဟဲက့ၤဝံဆါဖဲတဝီပူၤဒီးပှၤပှ့ၤအီၣ်က့ၤ ခံမံၤတမံၤန့ၣ် ဝံဆါလၢတဝီလၢအဒိၣ်ထီၣ်တစဲးလၢ ဘၣ်လဲၤဖဲတမုၢ်ထူၣ်ကျဲဧါ, ဘၣ်လဲၤဖဲတန့ၤကျဲဧါဒီးအီၣ်ဘၣ်က့ၤမ့ၢ်နီၤ. တၢ်အဃိန့ၣ်ဒုးဒီး တၢ်တဲဒၣ်လၢမိၤဆိကၠီဘု, မိၤဆိကၠီဘုန့ၣ် လုၢ်အီၣ်သးသမူဒ်န့ၣ်လီၤ. တၢ်တဲဒၣ်ဘၣ်တနံၤန့ၣ် မိၤဆိကၠီဘုန့ၣ် ဂဲၤထီၣ်လၢဂီၤခီန့ၣ်မး ပတဲဒ်မးလၢဒ်သိးညီနုၢ်အသိးဒီးနီၤ, ပှၤတနီၤနီၤလၢအညါပှၢ်ထီၣ်တစဲးဒီးတမံတပိၤဃီလၢၤလၢဖိလၢမါဘၣ်မ့ၢ်နီၤ. တနွံမးမံလၢဖိမါပၢ်တဘျီယါန့ၣ်လီၤ. အဝဲမံဝဲလၢသၣ်လၢ်ပူၤနီၤ, အီၣ်ထံကျီထံနၢအီၣ်တဘျုးတၢ်ခါဒီးမံဒီး မုၢ်ဆ့ၣ်ထီၣ်ဒီးအဝဲကအီၣ်မ့ၤလီၤနီၤ. အဝဲလဲၤဃိလီၤတပၢၢ်မ့ၤတပၢၢ်ဒီးမ့ၤတအိၣ်ဘၣ်နီၤ, မ့ၤဆွံလၢမၤကနၣ်ပှၤအီၣ်ကၠီ, ပှၢ်တဘျီန့ၣ် အဝဲပှံၢ်ထီၣ်တၢ်မးကံမးလီၤနီၤ. ဟ့ဒီးမုၢ်ပှၢ်ကံနီၤ, အဝဲကိးကၠိဝဲမးန့ၣ် ဟ့မုၢ်ပှၢ်ကံ, နဂီၤထီၣ်ဖီမ့ၤယါနီၤ. ဖဲန့ၣ်ဒုးဒီးအဖိသ့ၣ်တဖၣ်ဒုးဒီး ပတဲဒ်မးလၢဂီၤထီၣ်ဒီး လဲၤလၢဃုာ်လၢဒဲတနီၤက့နီၤ, အဖိဒုးဟးပှၢ်ဒုးတသ့ဒံးဘၣ်. အလိၣ်ခိၣ်လိၣ်ကွဲယါန့ၣ် ဖိတဂၤခံဂၤက့. ဖဲန့ၣ်နီၤ ကိးဝဲအမါထံၣ်က့ၤထံၣ်လီၤန့ၣ်န့ၣ် ဝဲက့ၤကမၤလၢဟံၣ်ပူၤန့ၣ်နီၤ, ဒ်ညီနုၢ်အသိးလီၤနီၤ, ပှၤကစၢၢ်ခိၣ်လုၢ်လၢ်ဒုးက့ၤအီၤသီၣ်မး ကြၢး ကြၢး ကြၢးနီၤ. ပှၤကစၢၢ်ခိၣ်ဘီဟံၣ်နီၤ, ပှၤကစၢၢ်ခိၣ်ဘီဟံၣ်အစတဲမးနီၤ, ဟံၣ်ဒုးဟံၣ်ဖုဒါဟံၣ်ဝၣ်က့လီၤ. ကွၢ်လၢအမါန့ၣ် အမါတဂၤဒုးဝံလီၤဝဲလၢလီၢ်မံခိၣ်န့ၣ်နီၤ, ကနီၤကရဲနီၤ, မါတကဲဘၣ်ဖးနးညါဘၣ်ဒီး တဘျီန့ၣ် မိၤဆိကၠီဘုန့ၣ် ကွၢ်ဝဲဒၣ်အမါန့ၣ်ဒီး တၢ်တဲဒၣ်လၢအမါန့ၣ်နီၤ, ကူၣ်လီၤဖဲလၢသွံၣ်ဒံးနီၤ, ထူပျဲလီၤလၢသွံၣ်ထုထုနီၤ. ပှၢ်တဘျီန့ၣ်ဒုး တၢ်တဲဒၣ်လၢမိၤဆိကၠီဘုန့ၣ်မ့ၢ်နီၤ, အတဲဒၣ်ကပုာ်လီၤ ကလုၢ်ကနီၤမးက့လီၤနီၤ. တဘျီန့ၣ်ဒုးနီၤ အဝဲကိးကၠိဝဲအဖိနီၤ, ကိးကၠိဝဲအဖိနီၤ, အတၢ်ပိာ်ခွါနီၤ, အဖိကိးတဟူဘၣ်နီၤ, ကိးဝဲလၢအဖိမုၣ်နီၤ, အတၢ်ပိာ်မုၣ်နီၤ, ကိးဝဲအါထံၣ်အါထံၣ်လီၤ တၢ်နၢ်ဟူက့ၤနီၤ, တၢ်လဲၤလိာ်ကွဲအီၤဒုးတဘူးတယံၤဒီး အဟံၣ်က့ၤဘၣ်လဲၤလိာ်ကွဲလၢမူတကိးဟံၣ်ခီၣ်ထံး ဟဲက့ၤလီၤတဲဒၣ် ဟဲဖိမုၣ်, လဲၤကွၢ်န့ၢ်ယၤနတံကၠီပှၢ်ထံၣ်ယဲနၤတဲဝဲ. တဘျီန့ၣ်ဒုးဒီး အဖိမုၣ်န့ၣ်လဲၤစံၣ်ဝဲလၢအတံကၠီပှၢ်ဟံၣ်န့ၣ်နီၤ. တၢ်တနံၤန့ၣ်သ့တၢ်ဘၣ်တၢ်ယံၤနီၤ, အတံကၠီပှၢ်တဂၤဒီး ပတဲဒ်မးလၢအဝဲတအိၣ်လၢဟံၣ်ကဒီးဘၣ်. ဘၣ်လၢလဲၤလၢဃုာ်လဲၤလၢသံၣ်ဒီး ဖိသၣ်ဒီးကလဲၤဃုအတံလၢဃုာ်ဒုးလဲၤတဘူၣ်ယံၤဘၣ်နီၤ, တၢ်တၢ်ဒ့ၣ်ကၢယံၤယဲ, ဖိသၣ်ဆံးတကဲးန့ၣ်မ့ၢ်နီၤ ဖိမုၣ်ဖိန့ၣ် မ့မ့ၢ်လၢဖိခွါဒုးမၢအီၣ်ဝဲသ့ထီၣ်နာ်က့ ဟးပှၢ်တသ့ဒံးဘၣ်လီၤ. တဘျီန့ၣ်ဒုး အဝဲဒၣ်အဖိလဲၤကိး အဝဲဒၣ်အပုၢ်ဒ့တချုးဘၣ်မ့ၢ်နီၤ, အဖါတံၢ်တံကၠီပှၢ်တချုး တအိၣ်ဘၣ်မ့ၢ်နီၤ. တဘျီန့ၣ် ကၠီဘူန့ၣ် တဲဒၣ်ဘၣ်လၢတၢ်ကိၢ်လၢတၢ်ဂီၤလၢတၢ်ဘၣ်ယိၣ်လၢတၢ်ဘၣ်ဘီဒီး အဝဲဒၣ် တဲန့ၢ်ဝဲအဖိမုၣ်ဖိန့ၣ်မ့ၢ်နီၤ, ဟဲက့ၤအိၣ်ကၠီနမိၢ်တကၠိၢ်ဖိနီၤ. အဃိန့ၣ်ဒုးဒီး ပတဲဒၣ်မးလၢအဝဲဒၣ်ဒုး က စံၣ်လီၤဒီးတဖီမ့ၤတဖီထံ တအီၣ်ဘၣ်မ့ၤအီၣ်ဘၣ်ထံဘၣ် တၢ်တဂီၤအံၤ, လဲၤစံၣ်ဝဲလၢသဝီသးပှၢ်ဟံၣ်လီၤနီၤ. ဒီးလဲၤတဲန့ၢ်ပိၢ်န့ၢ်ဝဲသဝီသးပှၢ်ဒီး သဝီသးပှၢ်မၢပှၤဟဲကွၢ်ဝဲဒၣ်အမါန့ၣ်, ပတဲဒ်မးလၢသဝီဖဲန့ၣ်န့ၣ် ကသံၣ်သရၣ်လၢဖျိကၠိဖျိကီၢ်ဖျိကသံၣ်တၢ်မၤလိတအိၣ်ဘၣ်. နာ်က့လၢသူသ့ၣ်ဂံၢ်ဝၣ်စဲလၢအမၤအီဝဲဒၣ်ကသံၣ် ပှၤချီဝဲပၢလၢပလီပူၤ ပှၤပၢလၢပှၢ်ပီပူၤ, ကသံၣ်ကိၢ်ဧါ ကသံၣ်ခုၣ်ဧါ ကဲန့ၣ်ဒုးအိၣ်မးနီၤ. အဃိန့ၣ်ပှၤဟဲဒုးအီဝဲမါကသံၣ်ဒီးဟဲကွၢ်ဝဲအမါ ဖဲန့ၣ်န့ၣ် အဝဲဒၣ်ဖီထီၣ်တ့ၢ်ထီၣ်ဒိထီၣ်ထံမုၢ်ထံချီနီၤ ပာ်လီၤတဘျုးသဲးသၣ်ဒီး ဖဲန့ၣ်သရၣ်လၢအဟဲ ဖုသးပှၢ်သရၣ်လီၤမးနီၤ ပကတဲန့ၣ်မး ဟဲကွၢ်အမါန့ၣ်တဲဒၣ် ဒိၣ်ခွါဧၢနီၤ, နမါဒုးသးကူတန့ၢ်ဘၣ်တဲဒၣ်, နကဘၣ်လဲၤဃုဝဲဒၣ်သရၣ်လၢအဒိၣ်ထီၣ်မးနီၤ သရၣ်လၢအကသံၣ်ကသီအါ လၢသဝီဖးဒိၣ်လီၤမးနီၤ သဝီဖဲဒုးသးကူစါယါဘျါန့ၢ်ဒၣ်ဖဲတစဲးတမှဲၤလီၤ. အဃိန့ၣ်ဒုးဒီး ပှၤတဲအီၤလၢ ပှၤဟဲကွၢ်မါကဲန့ၣ် တထီၣ်ဘးဘၣ်ယါန့ၣ်လီၤဒုးဒီး အဝဲဒၣ်န့ၣ် ပတဲန့ၣ်မးလၢဖီမ့ၤဖီထံဝံၤ ဘိၣ်ထီၣ်မ့ၤဘိၣ်ထီၣ်ထံဒီး ဟါလီၤခီလီၤန့ၣ် အပုၢ်ကၠီပှၢ်န့ၣ် ဟဲက့ၤယံာ်မးက့ၤလီၤနီၤ. ကွဲထီၣ်ဒီးအပုၢ်ဒီး တဲန့ၢ်ဝဲအပုၢ်န့ၣ်ဒီး နနီၢ်တဂၤဒီးအိၣ်တဆူၣ်ဘၣ်ဖးနးမးနီၤ ဂီၤဒီးတဂီၤညါအံၤဒီး အ့ၣ်န့ၢ်ဒၣ်ဟီ လဲၤကွၢ်ဒီးကစၢ်ကနီၤကရဲၣ်အဃိန့ၣ် ပိာ်မးသးခံ သးကလဲၤဃုနီၤကသံၣ်တခိးဝဲနၤ. ဖဲန့ၣ်လီၤန့ၣ်န့ၣ်ဒီး ပတဲန့ၢ်မးလၢအပုၢ်ကၠီပှၢ်န့ၣ်မးနီၤ အကၠီမၢထီၣ်ဒုးဒီး မၢခိၣ်ဒိၣ် မၢခိၣ်မးခိၣ် မၢယံာ်မးယံာ် မၢဖုၣ်မးဖုၣ်လီၤနီၤ တဝံခိၣ်ဒိၣ်ခံဃၢၤဘၣ်. တၢ်တဘျီန့ၣ် တၢ်တဲဒၣ်လၢနီၤ အကၠီပှၢ်န့ၣ် ပျးထီၣ်ဝဲအကၠီခံဒီး အကၠီန့ၣ်လဲၤဝဲဒၣ်လီၤနီၤ. လဲၤတုၤလၢပှၤတဝီတဘျီန့ၣ်န့ၣ် မုၢ်ဟါလီၤယီၢ်လံမးနီၤ ပတဲန့ၢ်မးဒီး မုၢ်ဟါယီၢ်လံဒီး ထွံၣ်မီၤဝဲသ့ၣ် တဘျီန့ၣ်န့ၣ်နီၤ ဒူဖိတဝီဖိကိးကၠးဝဲန့ၣ်မးနီၤ ဒိၣ်ဖုသ့ၣ်သုကလဲၤသုကက့ၤဖဲလဲၣ်နီၤ. တဘျီန့ၣ် အဝဲကၠးဝဲသဝီသးပှၢ်ဟံၣ်ဒီး ပှၤနဲၣ်ဝဲဒီးလဲၤဝဲလၢသဝီသးပှၢ်ဟံၣ်လီၤမးနီၤ. ဒီးသဝီသးပှၢ်န့ၣ်တဲအီၤမးနီၤ အဝဲဒၣ်ဒိၣ်ကၠီဘုဧၢနီၤ သရၣ်ဒုးအိၣ်လီၤနီၤ သရၣ်ဒုးတၢ်မၤအါက့ၤ ဖဲဒူဖဲတဝီဖဲအံၤ ဒီးသရၣ်တဂၤအံၤခီဖျိလၢအတၢ်မၤအါ နီၢ်ဘၣ်ကွၢ်ဝဲဆါအါဒီး ကသံၣ်ကသီသ့ၣ်ကါက့ၤနီၤ အဃိန့ၣ်ဒုးဘၣ်တဘၣ်ဒုး လဲၤကူစါနမါဒုးဃုဝဲအဘူးအလဲကဒိၣ်ဧါတဲတဘၣ်ဘၣ်နီၤ. တဘျီန့ၣ် ကၠီဘုဒုးတဲဒၣ်ဒီး နတၢ်တအိၣ်ဒီးတၢ်တယၢၤက့ၤဘၣ်နီၤ မ့ၢ်ဘၣ်လိၣ်ဒ့ၣ်ခီကမၣ်ဒီး ကမၤဒံး ကမၤဒံး. တဘျီန့ၣ်န့ၣ် တၢ်တဲဒၣ်လၢနီၤ တုၤလၢမုၢ်ဆ့ၣ်လီၤန့ၣ်န့ၣ် သဝီသးပှၢ်န့ၣ် လဲၤစၢၤဝဲအီၤလၢနီၤ ဖုသးပှၢ်ဖံသးပှၢ်ခံဂၤဟံၣ်လၢအကူစါယါဘျါပှၤဆူးပှၤဆါနီၤ. ဖဲန့ၣ်တဘျီန့ၣ် ကၠီဘုန့ၣ်လဲၤတုၤလၢ ဖုသးပှၢ်ဖံသးပှၢ်ဟံၣ်လီၤန့ၣ်န့ၣ် တဲလီၤဝဲအဂ့ၢ်အကျိၤအမါတၢ်ဆူးတၢ်ဆါဒီး ဖုသးပှၢ်ဖံသးပှၢ်န့ၣ် တဝံခိၣ်ဒိၣ်ခံဃၢၤဘၣ်နီၤ ပတဲန့ၢ်မးလၢ ဖုန့ၣ်တဲန့ၢ်ဝဲဖံန့ၣ်နီၤ ဖံဧၢနီၤ အဝဲဒၣ်န့ၣ်လဲၤ ကွၢ်ထွဲက့ၤဒူဖိတဝီဖိဘၣ်ဆူးဘၣ်ဆါပှၤဆါဖဲအိၣ်ပခီၣ်ထံးတဆၢအံၤနီၤ မ့မ့ၢ်လၢယၤန့ၣ် တဲဒၣ် ယကလဲၤလၢနီၤ ဖိဒိၣ်ခွါတဂၤအံၤနီၤ အဒူတဝီ ဒိၣ်ခွါတဂၤအဒူတဝီဒီး ယကလဲၤကွၢ်ထွဲန့ၢ်ဘၣ်အမါတဘျီနီၤ မ့ၢ်အတၢ်န့ၣ်ဖးနါညါနီၤ. တဘျီန့ၣ် ဖုသးပှၢ်န့ၣ်ဒုး သူၣ်ဂ့ၤဒုးသူၣ်ဂ့ၤသးဝါလီၤမးနီၤ. က့ၤဒီးပျးဝဲကၠီဘုဒီးအပုၢ် ကၠီပှၢ်အခံလၢ ကၠီဘုဒူတဝီဒီး လဲၤကွၢ်ထွဲဝဲန့ၣ်အမါလီၤနီၤ ဟဲဝံဒီးကသံၣ်ဒုးဖးအါညါ ဒီးဟဲန့ၣ်ဟဲကွၢ်ပှၤဆါဖဲန့ၣ်န့ၣ် တမ့ၢ်ထဲကွၢ်ဝဲကၠီဘုအမါတဂၤဘၣ်မးနီၤ ကွၢ်လိာ်ဝဲဒီးပှၤဒူတဝီဖိလၢဆူးဘၣ်ဆါဖဲန့ၣ်န့ၣ် တဝီဒီတဖျၢၣ်န့ၣ်န့ၣ် ပှၤဆိးက့ဆါဘီအိၣ်လၢလွံၢ်ဂၤယဲၢ်ဂၤ 10 ဆဲဂၤနီၤ. တဘျီန့ၣ် တဲန့ၢ်ဝဲဖိဒိၣ်နီၤ နမါတၢ်ဆါတခိးဝံၤဒုး ဘၣ်တဘၣ်ဒီးကလၢကျိၣ်လၢစ့ဖးအါညါနီၤ သးကသံၣ်မးသးဘီန့ၣ်တလၢာ်ဘၣ်နီၤ သးကဘၣ်လူၤဃုပှ့ၤနၤကသံၣ်လၢ ဒူခိၣ်တဝီခိၣ်လၢအဘူးတသး ဒူတဝီလၢအဘူးတသးက့ အဃိန့ၣ်ဒုးတဒီး နမ့ၢ်နဘီနသးဆူၣ်ဧါ နက့ၤထီၣ်ဘၣ်နီၤ တံၤဒုးအဲၣ်ဒိးမၤစၢၤနၤလၢဂ့ၤကတၢၢ်လီၤ နတံၤကသံၣ်ကသီသ့ၣ်ဝၣ်ကဲ ကသံၣ်လၢတံၤချီတံၤဃုဒုးတလၢပှဲၤတထီၣ်ဘးဘၣ်နီၤ အဃိန့ၣ်ဒုးတဒီး နဆိကမိၣ်ဒ်လဲၣ်နီၤ ကၠီဘုတဲဝဲလၢအါဂ့ၤလၢကၢ်ဂ့ၤဖါတံၢ်ဧၢနီၤ ကူစါန့ၢ်သးမါတခီနီၤ သးမ့ၢ်ဘၣ်မၤက့ၤတၢ်လၢ 5 နံၣ်အနံၣ် 10 ဧါနီၤ ဃုအီၣ်ဃးအီၣ်ဆါအီၣ်က့ၤတၢ်မံၤလၢ်ဒီး သးကမၤတထံၣ်နီၤ ဖဲန့ၣ်တဘျီ ဖုန့ၣ်တဲအီၤ အၢယၤအၢယၤနီၤ တၢ်မ့ၢ်ဒ့ၣ်ကမၣ်မ့ၢ်ထီၣ်ဒီး လိၣ်ဒ့ၣ်ခီကမၣ်ဒီးနီၤ တဘၣ်မၤကီမၤခဲနသးတဂ့ၤနီၤ တဘၣ်မၤခၢနသးတဂ့ၤ ကတီဘၣ်ဒီးဟ့ၣ်က့ၤအီၤနီၤ အဃိန့ၣ် ဖုကလဲၤဃုနၤကသံၣ်ကသီလၢဂ့ၤကတၢၢ်နီၤ လၢတၢ်ဘၢၣ်စၢၤအံၤဒီးနဃု ကျိၣ်ဃုစ့လၢကလီက့ၤကမၣ်အီၤနီၤ ဖဲန့ၣ်တဘျီဒီး ပတဲဒ်မးလၢအဖုန့ၣ်နီၤ ကၠီဘုန့ၣ်အၢၣ်လီၤလီၤဝဲဖုဒီး သဝီသးပှၢ်သ့ၣ်အမဲာ်ညါဝံၤဒီး ဝဲဒၣ်မၤလိာ်ဝဲသဝီသးပှၢ်န့ၣ်မးနီၤ တဲဒၣ်သးပှၢ်ဧၢနီၤ နဒူဖိတဝီဖိဒီး ဖဲခုးဖဲသံၣ် ကျီၢ်နီၣ်ဖျါမံၤမ့ၢ်ဘၣ်လီၢ်ဘၣ်စးဒီး လဲၤကွၢ်က့ၤန့ၢ်ဝဲသးဒူ သးသံၣ်က့ၤ သးသံၣ်သးခုးက့ၤနီၤ ဒီးလဲၤကွၢ်န့ၢ်ဝဲသးပုၢ်အသံၣ်အခုးက့ၤနီၤ ဖဲခုးတဂၤတဘ့ၣ်လီၤ ဒီပုၢ်ဝဲၢ်ခံဂၤနီၤ မ့မ့ၢ်သးဝဲဒီး သးပုၢ်ဒ့ခွါဒီး သးကထီၣ်ပှၢ်တထံၣ်နီၤ, သးကလဲၤအီၣ်ပှၢ်လၢအယံၤတထံၣ်နီၤ. ပတဲန့ၢ်မးလၢသးကလဲၤဃုဝဲဒၣ် တၢ်ဖိတၢ်လံၤ, ပတဲန့ၢ်မးလၢကၠိဝဲဝဲန့ၣ်န့ၣ် ပှၤလူၤပှ့ၤဝဲဒၣ် မ့ၢ်ဘၣ်ဃးလၢဘီၣ်သိၣ်နီၤ အဃံမ့ၢ်ဂ့ၤ အဘ့ၣ်မ့ၢ်ဂ့ၤ, ဒီးပတဲန့ၢ်မးလၢပှၤပှ့ၤဝဲအပှ့ၤဖးဒိၣ်ညါမးနီၤ အသဒံမ့ၢ်ဂ့ၤ, ဒီးအမဲဧါနီၤ ဒီးအစုမ့ၢ်ဧါနီၤ, တၢ်ဘၣ်ဃးလၢဘီၣ်သိၣ်န့ၣ် အပှ့ၤဂ့ၤမးနီၤ. ဖဲန့ၣ်တဘျီဒီး သဝီသးပှၢ်တဲ အၢယၤအၢယၤနီၤ ဖိဒိၣ် တဘၣ်ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ, ဒီးတၢ်လဲၤအိၣ်တၢ်မၤအိၣ်န့ၣ်မၤဟီ ပကကွၢ်ထွဲနၤဂ့ၤကတၢၢ်လီၤ ဒီးနမါစ့ၢ်ကီးဒီး ပကမၢဝဲဒၣ် နဒိၣ်မုၢ်ပှၢ်နီၤ သဝီသးပှၢ်မုၣ်န့ၣ်မးနီၤ, ဟဲဖီန့ၢ်အီၤမ့ၤဖီနီၢ်ထံ ဟဲကွၢ်ထွဲအီၤလၢဂ့ၤကတၢၢ်မးနီၤ, နဖိသၣ်ဒီး ဖိသ့ၣ်တဖၣ်ဒီး ဖိဆံးလံၤဆံးယါအံၤဒီး ပကကွၢ်ထွဲနၤဂ့ၤကတၢၢ်နီၤ. ဖဲန့ၣ်စီၤဘူၣ်န့ၣ် တဲန့ၢ်ဝဲသဝီသးပှၢ်နီၤ တၢ်ဘျုးတၢ်ဖှိၣ်လီၤနီၤ သဝီသးပှၢ်ဧၢနီၤ, အဝဲဒုးသးမါမ့ၢ်ဘျါက့ၤဒုး သးမ့ၢ်အီၣ်ဘၣ်အီဘၣ်ဒီး သးတသးပ့ၤနီၣ်ဒီးဘျုးနဖှိၣ်ဘၣ်နီၤ, သဝီသးပှၢ်ဒီးဘၣ်နီတမံၤဘၣ်နီၤ, ဖဲမၤသ့ဒီးမၤစၢၤလိာ်သးနီၤ. ဒီးပတဲန့ၢ်မးလၢမ့မ့ၢ်လၢဖုလၢဟဲကွၢ်ထွဲဝဲဒၣ်စီၤဘူၣ် အမါတဂၤအံၤဒီး က့ၤလီၤဃုဝဲကသံၣ်ကသီလၢ ဒူသဝီလၢအယံၤဒီးမ့ၢ်ဂ့ၤ အပူၤမ့ၢ်ဂ့ၤ ဒီးဟံးမူဟံးဒါလၢကူစါဝဲဒၣ်စီၤဘူၣ်အမါနီၤ, ချီန့ၢ်ဝဲထံချီ ဒုးလုၢ်ဝဲဖီၣ်ပှၢ်လၢ်မ့ၢ်, ဒုးအီဝဲကသံၣ်ကိၢ်ဖီဂံၢ်ဝၣ်ပျိၢ်ဧါနီၤ. မ့ၢ်ဘၣ်ဃးလၢစီၤဘူၣ်န့ၣ်နီၤ, ဝံထီၣ်ဝဲတီၢ်ပျိၢ်ဒီးအပုၢ်ဒ့ခွါကၠီပှၢ်ဒီး ထီၣ်ဝဲဒၣ်လၢပှၢ်ပူၤလၢကစၢၢ်ခိၣ်လီၤနီၤ. ဒီးတၢ်တဲဒၣ်လၢစီၤဘူၣ်န့ၣ်တဲန့ၢ်ဝဲဒၣ်အပုၢ်န့ၣ်မးနီၤ, အဝဲဒုး တၢ်ဖိတၢ်လံၤတဂၤ ပမ့ၢ်ထံၣ်န့ၣ်ဒုး ပမ့ၢ်ခးန့ၣ် ပကခးလၢပအီၣ်ဂီၢ်လီၤ ပုၢ်ဒ့ဧၢ တဲဒၣ်, ပကလဲၤဃုလၢဘီၣ်သိၣ်လီၤနီၤ, မ့ၢ်ဘၣ်လၢဘီၣ်သိၣ်မးဒီး နနီၢ်အတၢ်ဆူးတၢ်ဆါကသံၣ်ကသီပှ့ၤကဘၣ်လီၢ်ဘၣ်စး မ့ၢ်လၢပုၢ်ကၠီပှၢ်ဒီး ပှၤကညီလၢတၢ်ပိၢ်တၢ်တဲစှၤ ပှၤကညီလၢတသီၣ်တသဲဘၣ်ဒီး ဒ်သိးကၠီတဲအီၤဒီးကနၣ်ဒီးလဲၤ ပဝဲကၠီခံလီၤနီၤ. တဘျီန့ၣ်ဒၣ် တၢ်တဲဒၣ်လၢ စီၤဘူၣ်န့ၣ်န့ၣ် လဲၤဝဲ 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 လဲၤဝဲဒီး တၢ်လီၢ်ဒုးတဘူးဘၣ်, လဲၤမံဝဲလၢကျဲတသီဝံၤခံသီဝံၤနုာ်လီၤလၢ ပှၢ်ဒိၣ်ပှၢ်ယိာ်, ပှၢ်လၢပှၤလဲၤတတုၤကဲတတုၤလၢၤဘၣ်နီၤ, ပှၢ်လၢ တဲန့ၢ်မးလၢပှၢ်လၢပှၤဟဲတတုၤလၢၤဘၣ်လီၤဒီး တၢ်အိၣ်သးမၤသးဒ်လဲၣ်, အဝဲသ့ၣ်တနၢၤဝဲလၢၤဘၣ်မးနီၤ, ပှၢ်သ့ၣ်တဖၣ်အံၤန့ၣ်န့ၣ်. ဖဲန့ၣ်န့ၣ်န့ၣ် အဝဲသ့ၣ်လဲၤတၢ်လဲၤတၢ်လဲၤတၢ်ဒီး ဘၣ်မံဝဲလၢပှၢ်ပူၤတသီတသီဒီး တုၤဝဲတနံၤန့ၣ် ဖဲ မုၢ်ကိၢ်လီၤကယီကယီ မုၢ်ဘူးကဃ့ၢ်လီၤလံ, မုၢ်ထူၣ်မုၢ်ဘူးကဃ့ၢ်လီၤလံ. ပှၢ်ဝဲထံၣ်ဝဲပှၤလိလီၤဝဲဃ့န့ၣ်နီၤ, ပှၤသၣ်ဃ့ညီဝဲတၢ်ဖံးတၢ်ညၣ်န့ၣ်နီၤ, တၢ်အံၤပှၢ်ဒိၣ်ပှၢ်ယိာ်ဒီး မ့ၢ်မတၤဟဲအီၣ်ပှၢ်တုၤမးလဲၣ်တဂၤလဲၣ်နီၤ. ဖဲတၢ်လီၢ်ဝဲဒုး ဒူသဝီတအိၣ်လၢၤဘၣ်ဒီးလီၤတံၢ်လံ. ပှၤလိလီၤဝဲဃ့ဒုးဘၣ်တဘၣ် ပှၤတဂၤအံၤဒုး မ့မ့ၢ်မိၤဆိဒုး ကဘၣ်မ့ၢ်မိၤဆိလၢ ဟးအီၣ်ပှၢ်လၢမိၤဆိဒီဖုဒီဖှဲးညါန့ၣ်မးနီၤ. ပှၢ်လိလီၤဝဲဃ့န့ၣ် တဲပာ်ပူၣ်ဝဲဒၣ်တၢ်ညၣ်ဃ့ တၢ်ညၣ်ကးဝဲတၢ်ညၣ်န့ၣ်မးနီၤ. ထီၣ်ညါန့ၣ်န့ၣ် တဃ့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 မးနီၤ. ပှၢ်ကၠီဘူန့ၣ်နီၤ တၢ်တဲထံၣ်ဝဲဒ်လီၤန့ၣ် အီၣ်ဝဲဘၣ်က့ၤလီၤနီၤ. တၢ်တဲဒၣ်တၢ်ဖံးတၢ်ညၣ်ဝဲဒုးနီၤ, တမ့ၢ်တၢ်ဖံးတၢ်ညၣ်မုၢ်ဆ့ၣ်မုၢ်ဂီၤဘၣ်နီၤ, တၢ်ဝဲဒုးဘီၣ်သိၣ်ညၣ်ဃ့လဲၣ်လဲၣ်နီၤ. တဘျီန့ၣ် အဝဲပှၢ်သူၣ်ပူၤသးပူၤဒုး တၢ်သူၣ်လီၤသးကွံဟဲထီၣ်မးက့ၤလီၤနီၤ. တၢ်တဲဒၣ် တၢ်အံၤဒုးမ့ၢ်ဝံထီၣ်ညီပှၤဘီၣ်သိၣ်ဃ့ဒုး က့ၤလီၤဒုး ပိၢ်ဘၣ်နၤဧၢနီၤ. နာ်က့တမ့ၢ်ကစၢ်တံၢ်ကစၢ်တၢ်ဘၣ် ကဒုးမၤနၢ်စံၣ်နၢ်ကိၤဒုး ကဒဲးတူၢ်ဒဲးဘၣ်ရၤသၢနီၤ. ကဟုကဘျၣ်ပှၤတၢ်ကါအံၤဒုးတဂ့ၤဘၣ်နီၤ, ကက့ၤကူစါယါဘျါမါ, မ့ၢ်ပှၤဃုအီၣ်တၢ်ဘၣ်ယဲဒုး တၢ်လီၢ်ဝဲဒုးဃုကဘၣ်ဘၣ်ယဲဒၣ်ဟီ. တဘျီန့ၣ်န့ၣ် တၢ်တဲဒၣ်လၢတၢ်မ့ၢ်အီၤဒုးန့ၣ် ပှၤလိဃ့တၢ်ညၣ်ဝဲန့ၣ်နီၤ, ပတဲန့ၢ်မးလၢ တမ့ၢ်လၢအသီလၢၤက့ဘၣ်နီၤ, ပှၤလိလီၤတၢ်ညၣ်ဝဲန့ၣ် ကထီၣ်ဘးလၢ 3 သီ 4 သီလၢအနွံလၢ်တဲတဘၣ်ဘၣ်, နာ်က့န့ၣ် တၢ်ညၣ်ဃ့အီၤဒုးဂ့ၤလီၤမးနီၤ, ပှၤပူၣ်လီၤမ့ၣ်အူလီၤဝဲ. တဘျီန့ၣ် အဝဲတမၤဘူးမၤတံၢ်လီၤဝဲတၢ်ညၣ်ဃ့ဝဲဘၣ်နီၤ, တဲလီၤသးဒီးအပုၢ်န့ၣ်န့ၣ် တၢ်အံၤပုၢ်ဒ့ဧၢ တဲဒၣ် ထံၣ်ပှၤတၢ်ဖံးတၢ်ညၣ်အံၤဒီး တၢ်မိၣ်က့ၤဝံညၣ်သး မ့ၢ်တဲတီတီန့ၣ်တဲဝဲ တၢ်မ့ၢ်ဟီန့ၣ်နီၤ တၢ်အံၤတဂ့ၤတဝါဘၣ်နီၤ, ကဟဲဃုန့ၢ်ဖိမါ အဝဲဒၣ်ကိၣ်ပှ့ၤလၢကသံၣ်ပှ့ၤကသီပှ့ၤဒီး လၢအီၤဖိလၢအီၤမါဒီး မၤလၢတၢ်ဟုၣ်တၢ်ဘျၣ်ယဲ ဘၣ်ပ့ၢ်လဲၣ်နီၤ. ဖဲန့ၣ်တဘျီန့ၣ် အပုၢ်န့ၣ်တဲအီၤန့ၣ်နီၤ, အၢယၤအၢယၤ ကၠီဒိၣ်ဂၤတဲဒၣ် ပဃုလၢပကစၢ် ပအီၣ်လၢပကစၢ်နီၤ. တဘျီန့ၣ်န့ၣ်ဒုးနီၤ တၢ်တဲဒၣ်လၢကၠီဘူဒီးအပုၢ်န့ၣ်န့ၣ်နီၤ, လွဲတလၢက့ၤဝဲတၢ်ဝဲန့ၣ်လီၤ, တၢ်လီၢ်ဝဲန့ၣ်လီၤနီၤ. ပတဲန့ၢ်မးလၢလွဲဝဲ လွဲဝဲ လွဲဝဲ လွဲဝဲဒီး အိၣ်ဘှံးအိၣ်သါ ဒီးအပုၢ်န့ၣ် ဒိၣ်ထီၣ်မ့ၤဒိၣ်ထီၣ်ထံနီၤ, ဒီးကၠီဘူန့ၣ်န့ၣ် အိၣ်ဘှံးဝဲ ဒီးပတဲန့ၢ်မးလၢအဝဲဒၣ်န့ၣ်န့ၣ် ဖ ဖဲအပုၢ်ဒိထီၣ်မ့ၢ်ဒိထီၣ်ထံအဆၢကတီၢ်န့ၣ်န့ၣ်နီၤ, ကၠီၤဘူနီၢ်ကစၢ်ဒၣ်ဝဲန့ၣ်နီၤ ဆ့ၣ်နီၤအိၣ်ဘှံးဒီးပတဲတ့ၢ်မးလၢထူကဆှီဝဲအကျိနီၤ, ထူကဆှီဝဲအကျိဃဲဃဲဃဲဒီး အပုၢ်န့ၣ်တဲနီၢ်ကၠီဧၢနီၤ, အဝဲဒုးမ့ၢ်ဒုးတကၠိၢ်ဖိဒီးကလၤထီၣ်လီၤနီၤ, တၢ်ဒိထီၣ်ပာ်ဒုးအိၣ်တကၠိၢ်ဖိလံနီၤ, တၢ်ကလဲၤဃုဖီၣ်မး ဒ့ဖိညၣ်ဖိတဘ့ၣ်ခံဘ့ၣ်မးနီၤ, အဃိန့ၣ်ဒီး နမၤကဆှီနကျိဒီးကွၢ်န့ၢ်သးတဘျီဘျီနီၤ. ဖဲန့ၣ်အဝဲသ့ၣ်အိၣ်ဘှံးအိၣ်သါန့ၣ် မုၢ်ဃ့ၢ်လီၤ မုၢ်ဘၣ်ထီၣ်လံမးနီၤ, မုၢ်ဘူးကဟးထီၣ်လံ. တဘျီန့ၣ်န့ၣ် တၢ်တဲလၢအပုၢ်န့ၣ်န့ၣ်ဒီး တဘူးတယံၤဖဲန့ၣ် ထံကျိနိဖိ ဒိၣ်တဆံးဖိအိၣ်ကဲနီၤ, ယွၤကဲရ့ကဲရ့, တၢ်မ့ၢ်နမ့ၢ်တခွဲးမးပာ်န့ၣ်နီၤ ထံကျိဝဲန့ၣ်. ဖဲန့ၣ်အပုၢ်န့ၣ် တၢ်ကလဲၤဖီၣ်ဒံၣ်ဖိညၣ်ဖိဃံဒီးလဲၤဒီးကၢဝဲဒၣ်လၢၢ်တဂၤန့ၣ် ကၢဝဲဒၣ်လၢၢ်တဂၤန့ၣ် ကၢဝဲဃဲ ဖီၣ်ဝဲဆွဲးဖီၣ်ဝဲတနီၤနီၤ, ကၢဝဲဃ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 ဲနီၤ. တဘျီန့ၣ်န့ၣ် အဝဲကွၢ်ကၠိဝဲလၢတဘူးတယံၤဒီးနီၤ, တၢ်တဲဒၣ်လၢထီၣ်ဖးတံၢ်တဒုယဲနီၤ. ထီၣ်ဖးတံၢ်တဒုန့ၣ် ဟဲလီၤအီဝဲမးထံနီၤ, ဟဲလီၤအီဝဲထံ ကၠူမးထံသီၣ်ကြူ ကြူကြူနီၤ. တဘျီန့ၣ်န့ၣ်ဒုး ပတဲန့ၣ်မးလၢ အဝဲဒၣ်မိၤဆိကၠီပှၢ်န့ၣ်မးနီၤ, အဝဲဒၣ်ဂုၤကၠီအခံဃဲနီၤ, ပှၢ်ဝဲဆိကမိၣ်လၢသးပူၤနီၤ, မ့ၢ်ထီၣ်တဒုဒုး ခးမ့ၢ်န့ၢ်ဒုး တလိၣ်ကၢဒံၣ်ကၢညၣ်လၢၤဘၣ်နီၤ, အီၣ်ဒီးကၠီဖဲဒုး ကတူၤဝဲထံတကပၤခံကပၤယဲမးနီၤ. ဘျီန့ၣ် အဝဲဟဲက့ၤလၢအကၠီအိၣ်နီၤ, ကွဲးတံၢ်ဝဲကၠီန့ၣ်နီၤ, ဟဲကၠီဒိၣ် ဟဲကၠီဒိၣ်, ဟဲကၠီဒိၣ်ဒီးဘၣ်လဲၣ်နီၤ. ဝ့ၢ်ထီၣ်ဖးတံၢ်ဟဲလီၤအီထံဖဲန့ၣ်ဒုးတပြံဘၣ်ဒၣ်. တဘျီန့ၣ်ကၠီတဲ အိၣ်ဖဲလဲၣ် အိၣ်ဖဲလဲၣ် ကွၢ်ဒံး. တဘျီန့ၣ်အိၣ်ဖဲထံနံၤဝဲန့ၣ်န့ၣ် တဲဒၣ် ဖဲသးလဲၤဖီၣ်ဒံၣ်ဖီၣ်ညၣ်လီၢ်န့ၣ် ဖဲန့ၣ်ကၠီၤဘူန့ၣ် ဟဲလီၤဝဲဒီးကျိတခိၣ်ဒီးအပုၢ်န့ၣ် ဟံးထီၣ်ဒီးတီပျိတခိၣ်ယဲမးနီၤ. ဟဲလီၤနကွၢ်န့ၣ် တလၢ်ကၢ်နီၤ. ဟါ တၢ်တဲဒၣ်လၢထီၣ်တဒုန့ၣ် အီထံကနွံတၢ်ဖဲနီၤ, ထံကျိနံၤဖဲန့ၣ်န့ၣ်နီၤ အီထံအမ့ၢ်ကနွံကပံာ်ဧါ. ဖဲန့ၣ်တဘျီန့ၣ်နီၤ မုၢ်ဒီးဘၣ်ဒုးဘၣ်လံန့ၣ် ဒုးမုၢ်ဟါတယီၤဒံးဘၣ်ဒီး နထံၣ်ဒံးတၢ်ဒံးမးနီၤ. တမ့ၢ်လၢတၢ်စူၤခါဘၣ်ယါန့ၣ်န့ၣ် တၢ်တဲဒၣ်လၢဝဲဒၣ် ပတဲဒၣ်မးလၢ မုၢ်ဖိလါဖိသ့ၣ် အခံအိၣ်တ့ၢ်ယံၤဒံးမးနီၤ. တဘျီန့ၣ်ကၠီၤဘူန့ၣ် ပညိၣ်ဝဲတီပျိလိၤလိၤဒီးထီၣ်တဒုန့ၣ်မးနီၤ. ပညိၣ်ဝဲလိၤလံ အလိၤလံဒီးခးဝဲတတီဒီး အခိၣ်ဒီပှၢ်ဒီး အခိၣ်ဒီပှၢ်န့ၣ် ပိၢ်ထီၣ်ဝဲဒ်န့ၣ်နီၤ. ထီၣ်တဒုန့ၣ်ဒုး ပတဲဒၣ်မးလၢရံးဝဲဒၣ်ဖဲ ထံကျိနံၤဖဲန့ၣ်နီၤ. ရံးဝဲဒၣ်ရံး ကျူကျါကျူကျါဒီး စံၣ်တမှံစံၣ်ကၠီၤကျီၤစံၣ်ဒီး ကၠီၤဘူန့ၣ်တဲန့ၢ်ဝဲအပုၢ်န့ၣ်နီၤ. ပုၢ်ဧၢနီၤ ထံၣ်ညါအံၤဒုးလူၤနီၤ, လဲၤလူၤလၢဘူးဘူးဒီးခးတံၢ်ခးသံက့ၤနီၤ, သံတဂ့ၤဘၣ်နီၤ, ထီၣ်တဒုအီၤဒုးထီၣ်ဖးဒိၣ်ယဲနီၤ ပတဲဒၣ်မး. တဘျီဒီပုၢ်ဝဲၢ်ခံဂၤန့ၣ်နီၤ ပတဲဒၣ်မးလၢ လူၤဝဲဒၣ်ထီၣ်တဒုန့ၣ်နီၤ, မ့မ့ၢ်လၢကၠီၤဘူဒုးလူၤကၠီဝဲဒၣ်ကျိတခိၣ်န့ၣ် တံၤလီၤဝဲတချုးဒံးဘၣ်မးနီၤ. ပုၢ်န့ၣ်လဲၤတခွံအီၤဝဲထံဒီး အတၢ်န့ၣ်ဒုးအိၣ်ဒုးအိၣ်တစဲးဖိနီၤ, ထီၣ်တဒုန့ၣ်ဒုးစံၣ်ဝဲန့ၣ်နီၤ. ထီၣ်တဒုန့ၣ်ဒုးစံၣ်စံၣ်စံၣ်ဝဲဒီး အဝဲသ့ၣ်လူၤဝဲအတၢ်န့ၣ်စံၣ်တခံခံကလီၤတီလိၤလိၤ လူၤပိာ်ဝဲအသွံၣ်ကျိၤန့ၣ်မးနီၤ. စံၣ်စံၣ်စံၣ် အတၢ်ဖှူလီၤဖဲနီၣ်ထီၣ်ဖးထီတခါကျါနီၤ, ပိာ်ဝဲနီၤ, ဝဲတထံၣ်လၢၤဘၣ်နီၤ. နီၣ်ထီၣ်တခါန့ၣ် ဖဲကၢၢ်ကီၤလးဘိၣ်ယါန့ၣ်မးနီၤ, ပတဲဒၣ်မးလၢ နစံၣ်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 ကျဲလၢခဲပှၢ်ပူၤဒီး တိၢ်လၢကၢၢ်ကီၤလးဒ်သိးဒီး နကွၢ်လီၤဒီးအိၣ်လၢကၢၢ်ယါန့ၣ်မးနီၤ. ဖဲန့ၣ်န့ၣ် ကၠီၤဘူအပုၢ်ပတဲလၢကၠီၤပှၢ်န့ၣ် ဖှူလီၤဝဲ, ကၠီၤဘူဒီးဖှူလီၤယဲနီၤ. ဖှူလီၤဒ်သိးန့ၣ် အတၢ်န့ၣ်ဘၣ်လၢကပျၢၤပူၤနီၤ. ကပျၢၤတမ့ၢ်ဘၣ်နီၤ, ဒ်သိးနိၣ်ယါန့ၣ်နီၤ. အဝဲဒၣ်ထံကျါမးနီၤ, နီၣ်တဆၢန့ၣ်ထီၣ်ဘၢက့ၤထံနိၣ်ယါန့ၣ်မးနီၤ. လီၤဘၢဝဲပျိဒီး ကျိခံခိၣ်ဒီး ပတဲဒၣ်မးလၢဘၣ်ကၠီၣ်ဝဲသုဘၣ်န့ၣ်မးနီၤ. တဘျီန့ၣ်ထီၣ်တဒုန့ၣ် လဲၤက့ၤဖဲလဲၣ်က့ၤက့ၤဖဲလဲၣ် တဲတဘၣ်ဘၣ်နီၤ. အဝဲသ့ၣ်ဃုကမူၣ်ခွဲးခွးဝဲန့ၣ်မးနီၤ. ဃုကမူၣ်ခွဲးခွး ဃုကမူၣ်ခွဲးခွးဒီး ပတဲဒၣ်မးလၢ အဝဲသ့ၣ် ဃုဝဲဃုဝဲဃုဝဲဒီး ပတဲဒၣ်မးလၢတဘူးတယံၤအီၤန့ၣ်နီၤ. ပှၤဃါဖးဒိၣ်ဝဲအီၤတဂၤန့ၣ်နီၤ, ပှၤဃါဝဲလၢပှၤသးပှၢ်ကလုၢ်လၢသီၣ်လီၤပျံၤသီၣ်လီၤဖုး ပှၤတၢ်ဃါဝဲန့ၣ်မးနီၤ. ဟ့နီၤ, နသုဟဲမၤမနုၤဖဲလဲၣ်နီၤ, တၢ်ဝဲယတၢ်လီၢ်ယတၢ်ကျဲ, က့ၤက့ၤက့ၤ သုက့ၤမ့ၢ်တက့ၤလဲၣ်နီၤ, ကမၤသံသုတဲဒၣ်. တဘျီန့ၣ် ကၠီၤဘူကွၢ်ခိၣ်ကွၢ်ဃၢၤဒီး ထံၣ်ညါဖုသးပှၢ်တဂၤဒုး တဲဒၣ်မးလၢအ့ကၠိအ့န့ၣ်နီၤ, အကပၤန့ၣ်ဆီၣ်ဃာ်မးဒီး ဃဲးဃာ်သံလၢပျၢၤတဘ့ၣ်နီၤ. လီၤဂာ်ဒ်သိးဃဲလၢပှၤဖဲးခုးပှၤဖဲးသံၣ်မးနီၤ, ဃဲးတိပျ့ၤဖုသးပှၢ်နီၤ, ကူဒီးထဲကူတဘ့ၣ်, ဆ့ကၤမးတအိၣ်ဘၣ်နီၤ, ထဲကူတဘ့ၣ်ဒုးဃုသံဃာ်သံဝဲဒ်န့ၣ် နၢဘၣ်ဝဲဒၣ်ကၠီၤဘူထံၣ်ထံၣ်န့ၣ် ကၠီ နအုၣ်ညါနီၤ, တၢ်ကလံၤအူဃီၤတိၤလီၤလၢဖုသးပှၢ်ဒီး အကသွံန့ၢ်ဃီၤလၢကၠီၤဘူနီၤ. ဟဲလီၤဒီးကၠီၤဘူန့ၣ်တဲဖုဂၤန့ၣ်မးနီၤ, ဟ့ၣ် ဒီပုၢ်ဒီးနီၤ တၢ်လီၢ်တၢ်ကျဲအီၤမး တၢ်ဝဲဝံသးစူၤလီၤနီၤ တသ့ၣ်ညါက့ဘၣ်. ဆိကမိၣ်လၢဟဲတုၤလၢပှၢ်ဒိၣ်ပှၢ်ယိာ်ဒီး အဝဲဒၣ် ပှၤကူပှၤကညီတအိၣ်လၢၤဘၣ်ဒီး ဟဲဃုအီၣ်ဃုအီကဲအံၤလီၤ. ဖဲန့ၣ်ဖုသးပှၢ်တဲဝဲတၢ်ကတိၤတဖျၢၣ်လီၢ်လီၢ်န့ၣ်မးနီၤ, က့ၤမ့ၢ်က့ၤလဲၣ်နီၤ တက့ၤဘၣ်ကမၤသံသုနီၤ. တဘျီဒီး စီၤဘူၣ်ဒုဒီး ပှၤကညီတမ့ၢ်လၢပှၤဃုတၢ်အ့ၣ်လိာ်ဆိးက့ဘၣ်နီၤ. အိၣ်ယၤအိၣ်ယၤဖုနီၤ, မ့မ့ၢ်ယဲဒီးဝံသးစူၤလီၤနီၤ ယကက့ၤဂီၤလီၤကက့ၤလီၤ. အဃိန့ၣ်ဒီပုၢ်ဝဲၢ်တဲအီၤနီၤ အဝဲဒုး တဲသုလၢမုၢ်မ့ၢ်န့ၢ်ဒီးန့ၢ်နီၤ မ့ၢ်တန့ၢ်ဒီး မ့ၢ်မၤသုလၢကၢ်ဒုးတဘၣ်ပာ်ဒ့ၣ်ပာ်ကမၣ်ယၤတဂ့ၤနီၤ. တဘျီန့ၣ်ဒုးဒီးစီၤဘူၣ်န့ၣ်နီၤ ပတဲဒ်မးလၢအဝဲဒၣ် တဲန့ၢ်ဝဲအပုၢ်န့ၣ်မးနီၤ အပုၢ်ဒ့ဧၢနီၤ, ကၠီဒိၣ်ဒီးပကက့ၤလီၤ ပကက့ၤလီၤနီၤ ပဟးထီၣ်က့ၤလၢနိၣ်ဖိတဖျၢၣ်န့ၣ်အပူၤနီၤ ပျ့ၤသ့ၣ်ဂံၢ်ဝၣ်ဂံၢ်ဒီးက့ၤထီၣ်က့ၤဝဲ ဒီးတကျီလီၤက့ၤဝဲထံဖိနိၣ်ဖိလၢအလီၤ ဘၣ်လၢကျိပ့ၢ်အီၣ်ပူၤပတဲဘျါဘျါအ့ၣ် ဘၣ်ကၠီဘၣ်သ့မးနီၤ ဖုဂၤဒုး မၤကရီဝဲအီၤဃါဝဲဒ်သိးအဝဲသ့ၣ်ကက့ၤမးနီၤ. တဘျီန့ၣ်စီၤဘူၣ်န့ၣ် တဲဒ်မးလၢဒီးအပုၢ်န့ၣ်နီၤ ဂုၤက့ၤလီၢ်ခံဒီး ဟဲက့ၤက့ၤဝဲဒၣ်လၢအမ့ၤကပၢၤဂီၤဒံးလီၤနီၤ. ဖဲန့ၣ်တဘျီန့ၣ် တၢ်တဟါန့ၣ်ဒီပုၢ်ဝဲၢ်ခံဂၤန့ၣ် ပတဲန့ၢ်မးလၢဘၣ်အီၣ်မ့ၤဝါလၢအံသၣ်လီၤနီၤ. ဆၢၣ်ဖိဒ့ၣ်ဖိဒီးနီၤ တဖီၣ်တဘူၣ်လၢၤဘၣ်နီၤ မ့ၢ်ဖုသးပှၢ်အဲၣ်အါတအဲၣ်အါနီၤ. တမံၤဂ့ၤတမံၤဂ့ၤဒုး ပတဲဒ်မးလၢဝဲဒၣ် အဝဲလဲၤလူၤဝဲထီၣ်တဒုန့ၣ်တယံၤဘၣ်မးနီၤ တၢ်လီၢ်န့ၣ်ဒုး ပတဲဒ်မးလၢတယံၤတဒိၣ်ဘၣ်. အဝဲဒၣ် တဘူၣ်တယံၤဒီးအဝဲသ့ၣ် ဖီအီၣ်တၢ်မ့ၤအလီၢ်ဘၣ်နီၤ လဲၤလူၤဝဲန့ၣ် အိၣ်တစဲးဖိဒီးဖုလီၤဝဲဖဲ နိၣ်ဖိတဘ့ၣ်န့ၣ်ပူၤလီၤ. တဘျီဒုးဒီးအဝဲဒၣ်န့ၣ်န့ၣ်ဒုး အဝဲသ့ၣ်ဒုးပတဲဒ်မးလၢဃုလီၢ်ဃုကျဲထီၣ်ဝဲလၢသ့ၣ်ခံဒီးကဲထီၣ်ဝဲဒၣ် လီၢ်မံဃ့ဖိတၢ်ဖိသ့ၣ်ပျိၢ်ဝၣ်ပျိၢ်လၢကျီဝဲဖဲန့ၣ်တဘိခံဘိ ဒီးကၢထီၣ်ဝဲတံၢ်ဝဲဒီးပျံၤမုၢ်ဆီၣ်ပျီၢ် ဒီးမံဝဲခံဂၤန့ၣ် ကမံဝဲလီၢ်လီၤ. ဟါလီၤခီဒီးကၠီဘုန့ၣ် အဝဲဒၣ်န့ၣ် ပတဲဒ်မးလၢလဲၤထီၣ်ဆိတၢ်လီၢ်ထီၣ်ဃၢဖှံဃၢအ့ၣ်ဆါဆံၣ်ဆါပာ်ဝဲ တဂၤန့ၣ်ဒီးဟဲက့ၤထီၣ်လၢသ့ၣ်ခံဒီးတဲန့ၢ်ဝဲပုၢ်န့ၣ်မးနီၤ, ပုၢ်ဒ့ဧၢနီၤ, ကၠီဒိၣ်ဒီးတၢ်လီၢ်ဝဲတၢ်လီၢ် ခံဒိၣ်ပှၢ်ယိာ်အီၤ တၢ်လီၢ်ဝဲဒုး ပဟဲတတုၤက့ၤတတုၤဘၣ်. အဃိန့ၣ် မုၢ်မ့ၢ်နၤခီမုၢ်ယီၤလံန့ၣ် တဘၣ်စံၣ်လီၤလၢၤတဂ့ၤနီၤ. အဃိန့ၣ် နမ့ၢ်မိၣ်သးစံၣ်ဆါအ့ၣ်ဆါအီထံအီနိဒီး လဲၤပာ်အီၤခဲအံၤအီၤနီၤ. ကၠီန့ၣ်တဲန့ၢ်အီၤဒီး ကၠီပှၢ်န့ၣ် ပှၤကညီတတဲတပိၢ်တၢ်အါဘၣ်. တဲဒၣ်ဒုးတဲဒၣ်မးနီၤ တဲဒၣ်စှၤလီၤ. အဝဲဒၣ်ဒ်သိးကၠီတဲအီၤအသိးဒီး တမိၣ်သး ဆံၣ်ဆါအ့ၣ်ဆါဒုး ဆံၣ်ဆါအ့ၣ်ဆါတဒိၣ်ဘၣ်နာ်က့ဒီး လဲၤဆံၣ်ဆါအ့ၣ်ဆါပလီၢ်ဆိမးနီၤ. ဟဲလီၤဝဲတဂၤန့ၣ်မးနီၤ သ့ၣ်ခံအီၤဒုးမၤသးဒီး ကွၢ်ကၠိတၢ်ဖျါဒုးဖျါယံၤမးနီၤ. အဝဲဒၣ်ဟဲလီၤလီၤန့ၣ် ကထီၣ်တၢ်လီၢ် အဃၢဒီး တဘူးတယံၤဒီးကၠီဒီးအါနၢ်ကၠီယံၤမးနီၤ. အဃိန့ၣ် အဝဲဒၣ်လဲၤထီၣ်တၢ်လီၢ်ဒီး တလဲၤဝဲလၢအဂၤတပၤဘၣ် လဲၤဂီၤကဒီးဝဲလၢ အလဲၤလူၤထီၣ်တပၤန့ၣ် အဝဲဒၣ်လဲၤဂီၤဖဲန့ၣ်တဘျီန့ၣ် အဝဲဒၣ်ဖုမၤဆၢဖုနီၤ ဖဲထီၣ်တဒုန့ၣ်ဖူလီၤ နိၣ်တဖျၢၣ်န့ၣ်အကပၤတဘူးတယံၤဘၣ်န့ၣ်နီၤ ထံၣ်မးဝဲဖုသးပှၢ်မုၣ်ကီၤတဂၤန့ၣ်မးနီၤ. အဝဲဒၣ်ဖဲမီၢ်ကီးမုၢ်ဟါလီၤသီသီဝဲတဂၤန့ၣ်န့ၣ် တၢ်တဟါဒုးလၢကပီၤပူၤက့ပူၤခီဒီးကွၢ်တၢ်ဖျါကယီကယီ အဝဲဒၣ်ကထီၣ်တၢ်ဟါလီၤ ဖဲန့ၣ်ဒီးထံၣ်ဝဲဖုသးပှၢ်န့ၣ်နီၤ ဆ့ၣ်နီၤအီၣ်မးပသ့ဝဲထီၣ်တဒုန့ၣ်မးနီၤ. အီၣ်သံသိလီၤ တၢ်ဒဲးဒၣ် ဖီဝဲအခီၣ်ဒ့တခီဒီး အီၣ်ဝဲနီၤ ဆူကၠူလ့ၣ်ခီၣ်လီၤဃာ်လၢပှၤတအီၣ်ဘၣ်တအီၣ်ဘၣ်တၢ်ဖးယံာ်လံနီၤ. တၢ်တဘျီန့ၣ်ဒၣ် တၢ်တဲဒၣ်လၢကၠီပှၢ်န့ၣ်န့ၣ်ဒုး အ့ၣ်ဆါတလီၤဆံၣ်ဆါတလီၤလၢၤဘၣ်နီၤ. ပတဲဒ်မးလၢအဝဲဂုာ်မးခံရီနီၤ ဒီးဟဲက့ၤဝဲနီၤ ကွၢ်ကၠိဝဲဒုးတီဝဲဘၣ်လီၤမးနီၤ တၢ်ကပီၤပူၤက့ပူၤခီ ဟဲက့ၤဂီၤမးတဂီၤန့ၣ်လီၤန့ၣ် မဲာ်ထီၣ်ဂီၤနါထီၣ်ဂီၤ မဲာ်ထီၣ်ဂီၤနါထီၣ်ဂီၤနီၤ ပတဲန့ၣ်မးလၢက့ၤထီၣ်ဝဲလၢသ့ၣ်ခံန့ၣ်ဒီး လီၤဂာ်သ့ၣ်တခိၣ်ဒီး ထီၣ်တန့ၢ်ဘၣ်ဒီးထီၣ်ဝဲတပာ်လၢထီၣ်ထီၣ်ဘၣ်နီၤ ကစၢ်သူၣ်ကနီၤသးကနီၤ ပတဲန့ၣ်မးလၢက့ၤထီၣ်ဝဲ က့ၤထီၣ်ဝဲ က့ၤထီၣ်ဝဲနီၤ ဒီးကၠိဖိဒီး တုၤဝဲမးလၢအကၠီအိၣ်န့ၣ်မးနီၤ တဘျီန့ၣ်ကွဲးတံၢ်ဝဲအကၠီန့ၣ်မးနီၤ တဲဒၣ်ကၠီဧၢနီၤ ထီၣ်မုၢ်ဂီၤတဒုလၢပခးတၢ်ခးန့ၣ်မးနီၤ သံဝဲဖဲဖဲန့ၣ်လီၤ တဲဒၣ် အကၠီတဲဖဲလဲၣ်နီၤ ဖဲဖဲနိၣ်တဖျၢၣ်န့ၣ် ကပိာ်ပာ်ဖဲန့ၣ်လီၤ. တၢ်ထံၣ်တၢ်တခါဒုးလီၤပျံၤလီၤဖုးဒၣ်မး အကၠီတဲဒၣ်မနုၤလဲၣ်နီၤ အကၠီတဲဖုသးပှၢ်မုၣ်ကီၤတဂၤန့ၣ်န့ၣ်နီၤ အီၣ်မးဝဲထီၣ်တဒုန့ၣ်န့ၣ်နီၤ ဆူကၠူလ့ၣ်ခီဝဲတဂၤန့ၣ်န့ၣ်နီၤ အကၠီတဲဟ့ၣ်မ့ၢ်ဧါ ဝဲဒုးဖုသးပှၢ်ဝဲဒုးတမ့ၢ်ပှၤကူပှၤကညီဘၣ်လံနီၤ တဘျီန့ၣ်န့ၣ်ဒုး တဘျီန့ၣ်အကၠီန့ၣ်တဲအီၤန့ၣ် မ့မ့ၢ်မုၢ်နၤခီလံလီၤန့ၣ် တဘၣ်နးကျီတၢ်တဂ့ၤအီၤ ခ့ဒိၣ်ပှၢ်ယိာ်ယါလၢ ပတၢ်လဲၤခီဖျိ အိၣ်တ့ၢ်ဒီးအသိးန့ၣ် နတီၤဘၣ်လီၤနီၤ ခ့ဒိၣ်ပှၢ်ယိာ်ယါဒုး ပှၤကူပှၤကညီတတုၤလၢၤဘၣ်နီၤ တဘျီန့ၣ်အဝဲကနၣ်ဝဲအကၠီနီၤ တၢ်တဲဒၣ်တဘျီန့ၣ်နီၤ တၢ်တဲဒၣ်ပတဲန့ၣ်မးလၢ မုၢ်ဟါလီၤန့ၣ် အကၠီန့ၣ်တဲနီၤနီၤ အဝဲဒုးနမ့ၢ်မံဒုး ယမံတသ့ဘၣ်နီၤ ယမ့ၢ်မံဒုးနမံတသ့ဘၣ်မ့ၢ်နီၤ, အဃိန့ၣ်ဒီးနကမံဆိဧါ ယကမံဆိဘၣ်မ့ၢ်နီၤ. ဖဲန့ၣ်ကၠီပှၢ်တဲဒၣ်ဒီးကၠီဧၢနီၤ, နၤလီၤဘှံးယၤလီၤဘှံးလီၤ, နၤလီၤတီၤယၤလီၤတီၤလီၤနီၤ. အဃိန့ၣ်နီၤ ဒီပုၢ်ဒီဝဲၢ်ခံဂၤအဲၣ်လိာ်သးက့ၤမ့ၢ်နီၤ, နမံဆိန့ၢ်ဟီနီၤ, သးကအိၣ်ခိးဒၣ် သးဘၣ်ခိးလၢ တုၤလၢမုၢ်ဝါသ့ၣ်သးကခိးဒၣ်ဝဲနီၤ. ဖဲန့ၣ်ကၠီဘူၣ်န့ၣ်နီၤ, တဲန့ၢ်အပုၢ်န့ၣ် ဟၢဒ့ဧၢနီၤ, ကၠီဒိၣ်တဲဒၣ်မၤယါန့ၣ်တဂ့ၤ, တကၠိၢ်ဖိသးကမံ တကၠိၢ်ဖိသးကဂီၤဒီးမ့ၢ်နီၤ. အၢ မ့ၢ်ကန့ၣ်ဒီးကန့ၣ်, တဘျီန့ၣ်ဒီးဒုး ကၠီဘူၣ်န့ၣ် ပတဲဒ်မးလၢတီၤလီၤဒီးမံယ့ၢ်လီၤနီၤ. တီၤလီၤဒီးမံယ့ၢ်လီၤနီၤ, တၢ်တဲဒၣ်လၢ မ့မ့ၢ်လၢအပုၢ်ဒ့န့ၣ်မ့ၢ်နီၤ, အဝဲအိၣ်ခိးဝဲတၢ်နီၤ, တၢ်တသီၣ်တၢ်တသဲနီတမံၤဘၣ်ဒီး ပှၢ်တပှၢ်အံၤမ့ၢ်နီၤ, တၢ်ဘှ့ၣ်တၢ်ဘှီၣ်တၢ်မးနီၤ. မုၢ်ဒ့ဟါလီၤဒ့ယိးထီၣ်ဒီး ပတဲဒ်မးလၢတၢ်ဒ့ဘှ့ၣ်ထီၣ်နီၤ. တၢ်မုၢ်မ့ၢ်ဟါလီၤဒ့ယိးတၢ်ဒ့ဘှ့ၣ်ထီၣ်ဒီး ထံကျိဖိတဘိဃီလၢအဝဲသ့ၣ်မံဝဲတဘူးတယံၤဝဲန့ၣ် ယွၤသီၣ်ဝဲက့ရ့က့ရ့နီၤ, သီၣ်က့ၤဖဲထံကျိဖိသီၣ်တဘိလီၤနီၤ. တကၠိၢ်ဖိလီၤ တၢ်တဲလီၤလၢတၢ်ဟဲယီၣ်အီၤလၢဝဲဒၣ်ထံကျိတဘိန့ၣ်သီၣ်မ့ၢ်နီၤ, သီၣ်မးဖဲနီၤ. ထံကျိဖိန့ၣ် နမ့ၢ်တတခွ့ဘၣ်ဒီး နမ့ၢ်ခီၣ်ဃီဒီး ဘၣ်တယီၢ်ခံယီၢ်ဖိမ့ၢ်နီၤ, သီၣ်ဝဲဖဲဖဲဖဲဒီး တၢ်ဟဲခီဂီၤဝဲဒၣ်လိၤအီၤလၢအအိၣ်မ့ၢ်နီၤ, သီၣ်ဝဲလၢဒ်သိးပှၤဟးလၢနီၤ, ပှၤဟဲဂီၤဘူးလၢအအိၣ်န့ၣ်မ့ၢ်နီၤ. တဘျီန့ၣ်ဒုးနီၤ တၢ်တဲဝဲဒၣ်လၢ မ့မ့ၢ်လၢကၠီပှၢ်တဂၤအံၤန့ၣ်နီၤ, ပတဲန့ၢ်မးလၢတၢ်မံတၢ်ဂဲၤတခါဒီး ပတဲန့ၢ်မးလၢ အိၣ်ဖဲလဲၣ်ဒုးတဲတဘၣ်ဘၣ်နီၤ. တၢ်မိၣ်မံဝဲသးတထံၣ်န့ၣ်နီၤ အမဲာ်န့ၣ်လဲၤမးဝးဝးနီၤ, မဲာ်လီၤမးယုၢ်ယုၢ်နီၤ. တၢ်တဲဒၣ်တဘျီန့ၣ်န့ၣ်ဒုး ပတဲဒ်မးလၢအဝဲဒၣ်န့ၣ် တီၤလီၤဒီးမံနီၤဝဲက့လီၤ. ဒီးတၢ်မ့ၢ်အီၤဒီး အမံဒၣ်န့ၣ်ဒီး သ့တၢ်ဘၣ်တၢ်ယံၤနီၤ. အမံဒၣ်န့ၣ်န့ၣ်နီၤ အဝဲဒၣ်မံနီၤဝဲဖဲအကၠီကပၤနီၤ, တၢ်တဲဒၣ်လၢ အကျိန့ၣ်မ့ၢ်နီၤ မ့ၢ်တနီၤပာ်ဘၣ်ဝဲလီၤတံၢ်လီၤဆဲးလၢၤဘၣ်နီၤ. အကျိန့ၣ် ဖီၣ်ဃာ်ဝဲလၢအစုလိၤန့ၣ် လီၤတီၢ်ဒီးတဘၣ်ကဒီးလၢအကၠီန့ၣ် အခီၣ်ဒ့မ့ၢ်နီၤ. ဖဲန့ၣ်ပြူၤဒီးအကၠီန့ၣ်န့ၣ် မဲာ်ကၠီထီၣ်မးသးမ့ၢ်နီၤ. ဟ့ တၢ်ပုၢ်ဒ့ဂၤယါလဲၣ် နမ့ၢ်ခွဲးသး မ့ၢ်ဝဲလဲၣ်နီၤ, ကွၢ်အပုၢ်ဒ့ဒီးမံနီၤဝဲ အီၤဝဲဆိကမိၣ်ဒီးအပုၢ်ဒ့ဝဲဒုး ကလီၤဘှံးလီၤတီၤလၢသး ဒွးကဂဲၤဆၢထၢၣ် ကွၢ်မးတၢ်တဘျီနီၤ. ဖဲန့ၣ်န့ၣ် အဝဲဂဲၤထၢၣ်နီၤ. အအိၣ်ဂဲၤထၢၣ်တဘျီန့ၣ်န့ၣ် တၢ်တဲတၢ်လၢနီၤ နၢဘၣ်ဝဲလၢတၢ်နၢအုၣ်တၢ်နၢဃးရၤမးနီၤ. တဘျီန့ၣ် အဝဲသ့ၣ်နီၣ်က့ၤအသးလၢနီၤ ပတဲန့ၣ်မးလၢ မုၢ်ဟါလီၤသီသီန့ၣ် တၢ်ဖုသၣ်ပှၢ်န့ၣ်နၢမ့ၢ်နီၤ, ဖဲအဝဲလဲၤထံၣ်ဝဲဖဲဖုသၣ်ပှၢ် အကပၤအိၣ်ဒီးဃဲၤတဘ့ၣ် ဒီးထဲကူဃာ်သံတဂၤန့ၣ်မ့ၢ်နီၤ. တၢ်နၢဘၣ်ယါလီၤဒီးအဝဲဟးကွၢ်ခိးကွၢ်ဃၢၤတထံၣ်ဘၣ်နီၤ. ဖဲန့ၣ်န့ၣ်ဒုး သ့ၣ်ဒုးလၢကပီၤဒီးအကဒုလီၤဖျါယံၤမ့ၢ်နီၤ. အဝဲကွၢ်ကၠိလီၤဝဲအကဒုဒီးဖျါ ကွၢ်ဝဲလၢသ့ၣ်အကဒုန့ၣ်နီၤ. ပှၤဟဲထီၣ်ဖှူထီၣ်မး သ့ၣ်တခိၣ်န့ၣ်အိၣ်တဂၤနီၤ, ပှၤထီၣ်ဖှူမး ဖရူ ဖရူ ဖရူ. တဘျီန့ၣ်န့ၣ်နီၤ ကၠီအဘူဒုး ဝ့ၢ်ကွၢ်ဝဲတၢ်ဟဲထီၣ်လၢသ့ၣ်ခံတခါမးနီၤ. တဘျီန့ၣ် အဝဲဂီၤလၢၤဘၣ်ခိၣ်ကွၢ်အ့ၣ် တၢ်ဟဲထီၣ်ဘူးတုၤအီၤနီၤ, ဘၣ်က့ၤသၢဖှိၣ်လွံၢ်ဖှိၣ်ဒီးတုၤအိၣ်လီၤ. တဘျီဒုးဒီး ပတဲန့ၣ်မးလၢအဝဲခွဲးတံၢ်ဝဲအပုၢ်န့ၣ်မ့ၢ်နီၤ. ပုၢ်ဒ့ဧၢ ပုၢ်ဒ့ ဂဲၤထၢၣ် ဂဲၤထၢၣ်နီၤ. အပုၢ်ဒ့ဒုး တဲန့ၣ်မးလၢအကၠီခွဲးအီၤဘျီန့ၣ်န့ၣ် နီၣ်ထီၣ်သးမးက့လီၤနီၤ. လီၤဂာ်မံနၤနၢ်ဖးယီၤ ဖဲန့ၣ်အဝဲဂဲၤတဘျီန့ၣ်န့ၣ် အကၠီဒုးနီၤ ဂီၤလီၤဝဲကျိဘၣ်ဘၣ်ဖဲသ့ၣ်တခိၣ် သ့ၣ်လိၤမ့ၢ်နီၤ, ဖဲတၢ်ဖုသးပှၢ်ဝဲန့ၣ်ဟဲထီၣ်န့ၣ်မ့ၢ်နီၤ. တဘျီန့ၣ်ဒုး ကၠီဘူၣ်အပုၢ်ကၠီပှၢ်န့ၣ်ဂဲၤထၢၣ်မးက့လီၤနီၤ. ဖဲန့ၣ်ကၠီဘူၣ်ဂီၤလီၤဝဲ သ့ၣ်လိၤလိၤ ကျိလိၤလိၤ ဒီးဖုသးပှၢ်န့ၣ် အခိၣ်ဒီပှၢ်ဒီးအခိၣ်ဒီပှၢ်န့ၣ်မ့ၢ်နီၤ. ဖုသးပှၢ်န့ၣ်ထီၣ်သ့ၣ်ဒီး ထီၣ်တခီခီ အ့မဲတခီခီဒီး ကွၢ်ထီၣ်ဝဲဒၣ် ပှၤဒီပုၢ်ဝဲၢ်ခံဂၤန့ၣ်တခီခီလီၤမ့ၢ်နီၤ. ပတဲန့ၣ်မးလၢ ကၠီဘူၣ်န့ၣ်ဂီၤလီၤဝဲလိၤလိၤတဘျီန့ၣ်န့ၣ် ခးဝဲက့လီၤနီၤ. ပတဲန့ၣ်မးလၢ ခးဝဲနာ်က့ဒုး ဖုသးပှၢ်ဝဲဒုးနီၤ ဘၣ်ဒိဝဲထံလီၤန့ၣ်န့ၣ်ဒုး ဘၣ်ဒိဝဲဘၣ်ဝဲဒၣ်ခိၣ်ဒီပှၢ်ဒီးခိၣ်ဒီပှၢ်ထံလီၤန့ၣ်ဒုး လီၤတဖှိၣ်မးရိၤအစုဒ့လၢဖီၣ်ဃာ်ဝဲဒၣ်သ့ၣ်န့ၣ်မ့ၢ်နီၤ. လီၤပာ်ယၤဝဲ ဖရူနီၤ တၢ်မ့ၢ်အခီၣ်ဒ့လီၤလၢအိၣ်ဒီးမ့ၢ်အတ့တဘၣ်ဘၣ်နီၤ ကွၢ်တံၢ်သ့ၣ်တကဲဒ်နီၤ. တဆ့ထီၣ်ခိၣ်ဖီၣ်ဖးဖီၣ်ဖး ပီၢ်လၢအကိးကျၢၢ်ခံန့ၣ် ခံထံၣ်သၢထံၣ်ဒီး ဖီၣ်တံၢ်ဃာ်ဝဲသ့ၣ်ဒီး ထီၣ်ဆဲးထီၣ်ကဒီးလီၤနီၤ. တဘျီန့ၣ်န့ၣ်နီၤ တၢ်တဲဒၣ်လၢ အဝဲဒၣ် ကၠီဘူၣ်အပုၢ်န့ၣ်မ့ၢ်နီၤ ကၠီပှၢ်န့ၣ်ဒုးဒၣ် ကျိဒီးအိၣ် ready special ယလီၤနီၤ. ဆ့လီၤဝဲဒၣ်ဖုသးပှၢ်ဒီးဖုသးပှၢ်အခိၣ်ဒီပှၢ်န့ၣ်မ့ၢ်နီၤ မ့ၢ်ကၠီပှၢ်အကျိဒီးတ့ၢ်လီၤဝဲဒၣ် ဘျါအ့ၣ်ဒီးပှၤသးဒိၣ်တစဲးထီတစဲးတဲတဘၣ်မ့ၢ်နီၤ. ပတဲန့ၣ်မးလၢခးလီၤဝဲထံလီၤန့ၣ် ဖုသးပှၢ်န့ၣ် လီၤဃံၤလၢအီထီၣ်ခိၣ် လီၤတဲာ်လၢအီထီၣ်ခိၣ်လၢသ့ၣ်ခီၣ်ထံးန့ၣ်ဒီး ကြၢးပိာ်ဖီၣ်ဖဲန့ၣ်န့ၣ် လၢသ့ၣ်ခီၣ်ထံးန့ၣ်မ့ၢ်နီၤ, ကအုကစွါကညီၤဝဲန့ၣ် မၤသီၣ်မၤထဲ ဘီၣ်သိၣ်ကလုၢ်သီၣ်မၤထဲနီၤ, ဖုသးပှၢ်လၢတမ့ၢ်လၢပှၤကူပှၤကညီပှၤကလုၢ်န့ၣ် တကၠိၢ်ဖိတတီၤဒိၣ်ဒိၣ်ဒီးဖုသးပှၢ်န့ၣ် ပတဲတ့ၢ်မးလၢဂဲၤပျုၢ်ဖဲသ့ၣ်ခီၣ်ထံးဖဲနီၤ, ကြိကြါကြိကြါပူၤပာ်ပူၤပာ် ကြိကြါကြိကြါဖဲန့ၣ်ဒီး ဂုၤခံဂၤမ့ၢ်စံၣ်လၢမဲာ်ညါ မ့ၢ်က့ၤစံၣ်လၢထီၣ်ခံဂၤနီၤ လၢတပိာ်ကျါန့ၣ် လီၤမၢ်ဝဲဖဲန့ၣ်လီၤ. တဘျီန့ၣ်ဒုး တၢ်တဲဒၣ်လၢနီၤ အဝဲဒၣ် ကၠီၤဘူ, ကၠီၤဘူဒီးအပုၢ်ဒ့ခွါကၠီပှၢ်န့ၣ်မ့ၢ်နီၤ, တဲလီၤဝဲအသးမ့ၢ်နီၤ, ပှၢ်ကၠီဧၢနီၤ တၢ်အိၣ်ခိးတၢ်ဒီးဝံသးစူၤလီၤနီၤ, တၢ်အိၣ်ခိးတၢ်ဒီးနီၤ, ဖဲနီၤ ပှၤဟဲခီထံသီၣ်နီၤ ကမ့ၢ်ဖုတဂၤလီၤနီၤ, ဟဲခီထံသီၣ်ဒီးဟဲဂီၤသီၣ်လိာ်ဝဲသးန့ၣ်နီၤ, တၢ်မံတခါမ့ၢ်အိၣ်ဖဲလဲၣ် တဲတဘၣ်တၢ်မိၣ်မံပသ့သးနီၤ ကိညါလၢနဂၢၢ်တၢ်နီၤ, မ့ၢ်ဝဲလဲၣ်ပုၢ်တဲဒၣ်, တၢ်ဆိကမိၣ်လၢနခွဲးသးအီၤနီၤ တၢ်မံန့ၣ် လီၤခီမ့ၢ်ဝဲလဲၣ် နမံနီၤ နကျိခိၣ်ဘၣ်ခွဲးလၢသးခီၣ်မ့ၢ်နီၤ အဃိန့ၣ်သးဂၢၢ်တၢ်ဒီး တၢ်နၢအုၣ်ပသ့သးကွၢ်လီၤမ့ၢ်နီၤ အဝဲသ့ၣ်တဲတကိးတဲတကိးအကၠိၢ်မ့ၢ်လီၤန့ၣ်, ဟၢ ဒီးကလီၤကၠီတဲဒၣ် လီၤဂာ်မံကၠိၢ်ဖိဒီးမုၢ်ဝါညီ အိၣ်ဝဲသ့ၣ်ကွၢ်နီၤ မုၢ်ဝါထီၣ်ညီနီၤ, ပတဲမးလၢထိၣ်ဖိကိးလံၣ်ဖိကိးနီၤ, ပှၤသးဆိကမိၣ်သးဒုး ဘၣ်တဘၣ်ဒီးပမံဒီးနၤလံဧါ မ့ၢ်တၢ်ဆိကမိၣ်သးဒုး ဖုသးပှၢ်ဒုး ကဲဘီၣ်သိၣ်အသးနီၤ သံလံအသးနီၤ ကဲကဲပကလဲၤလီၤကွၢ်ကွၢ်ဒံး, ဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢကၠီဘူန့ၣ်နီၤ အဝဲဒၣ်စံၣ်လီၤဝဲဒၣ်ဒီးအပုၢ်ခံဂၤဒဲးန့ၣ်လၢ သ့ၣ်ခီၣ်ထံးလီၤနီၤ, စံၣ်လီၤဝဲတကၠိၢ်ဖိဒီး တုၤဖဲသ့ၣ်ခီၣ်ထံးဒီး လူၤဃုကလူၤဟံးဝဲဒၣ်အတပၢၢ်မ့ၢ်နီၤ, ပတဲမးတၢ်မၤကဒူၣ်မၤကဒါမဲာ်လံမ့ၢ်နီၤ, တကၠိၢ်ဖိန့ၣ်နီၤ တၢ်တဲဒၣ်လၢအဝဲဒၣ် မုၢ်န့ၣ် ကဲထီၣ်ဒီးတသီမုၢ်နၤခီဖးဖီမုၢ်တတူၢ်ကလာ်န့ၣ်မ့ၢ်နီၤ, မုၢ်ကၢၢ်ဒီးကွၢ်ဒီးမုၢ်ဝါလံဒီးထံၣ်လီၤသ့ၣ်ခီၣ်ထံးဝၣ်ခီၣ်ထံးလၢခဲအံၤဒီး အဝဲဒၣ် လီၤဂာ်ဒ်သိးလၢမုၢ်နၤခီဖးဖီမုၢ်တတူၢ်ကလာ်တၢ်ခံးလီၤမးယုၢ်နီၤ, တဘျီန့ၣ်န့ၣ်နီၤ တၢ်တဲဒၣ်လၢအဝဲဒၣ် ဒီပုၢ်ဝဲၢ် ခွါခံဂၤယၤတၢ်တဘၣ်ဘၣ်နီၤ, မုၢ်ကၢၢ်ဒီးမုၢ်ဝါနီၤ ခဲခဲအံၤဒီးတၢ်ခံးလီၤမးဝဲပြိနီၤ, ဒီးတၢ်တဲဒၣ်လၢတပိာ်ကျါနီၤ တၢ်ဟဲစံၣ်ဂီၤမးတခါနီၤ ဒ်သိးတၢ်ဟဲလူၤတဖိဝဲန့ၣ်နီၤ. ကၠီဘူအပုၢ်န့ၣ်နီၤ ပတဲဒ်မးလၢအဲၣ်ဘၣ်အကၠီနီၤ, အဝဲကၠီပှၢ်န့ၣ်မး တဲဒၣ်ကၠီ ကၠီဒိၣ်ထီနီၤ, အကၠီဒိၣ်န့ၣ်အဲၣ်ဘၣ်အပုၢ်အံၤလီၤနီၤ, အဝဲတဲဒ်မး တခီခီလၢမ့ၢ်ဘၣ်ဒိဘၣ်ထံးဒီးကဘၣ်ဆိဒၣ်လၢအီၤလီၤမးနီၤ, အပုၢ်မ့ၢ်ထီၣ်ဒၣ်ဝဲ အပုၢ်န့ၣ်တၢ်ပာ်သးအိၣ်ကၢန့ၣ်လီၤ, ဒီပုၢ်ဝဲၢ်ခံဂၤန့ၣ် တထီၣ်လၢသ့ၣ်ခံဘၣ် တဲဒ်မးကဂုာ်ထီၣ်လီၤမုၢ်ကၢၢ်န့ၣ်နီၤ ကက့ၤစံၣ်ထီၣ်လီၤ ကရီကဒါလီၤ တၢ်ဟဲလူၤဝဲလၢလီၢ်ခံမးနီၤ, တဘျီန့ၣ်န့ၣ်ဒုးနီၤ ဒီပုၢ်ဝဲၢ်ခံဂၤန့ၣ်ဒုး တထီၣ်လၢသ့ၣ်ခံတချုးတဝၢ်ဘၣ်နီၤ, တဲဒ်မးဒုး ဘူးဘူးတံၢ်တံၢ်လီၤထံၣ်ညါန့ၣ်, အဝဲဒၣ်တဲဒ်မးတၢ်တဒုန့ၣ်မးနီၤ ဖုသးပှၢ်တဂၤန့ၣ် ဟဲဂီၤဟဲဂီၤလီၤန့ၣ်နီၤ ကွၢ်ဝဲဒုးဖျါဒုးဖျါတဂ့ၤဘၣ်နီၤ, ဟဲစံၣ်ဂီၤတဖိမ့ၢ်ခံခီခီၣ်မ့ၢ်လွံၢ်ခီခီၣ်မ့ၢ်ဟဲစံၣ်ယၤလဲၣ်နီၤ စံၣ်ဖုဧါနီၤ, ကၠီဘူန့ၣ် ကျိပိလီၤထံၣ်န့ၣ်န့ၣ်နီၤ တဲဒ်မးတၢ်ဝံလီၤဖဲဖဲ အဝဲဒၣ် တပိာ်လၢဖဲန့ၣ် ပြိ တထံၣ်ဘျီန့ၣ်န့ၣ်နီၤ တၢ်တဲဒၣ်လၢ အပုၢ်န့ၣ်န့ၣ် ကျိပိဒီးထးယံာ်လီၤနီၤ ပိဒီးထံၣ်ဘျီန့ၣ်န့ၣ် တဘျီန့ၣ် အတၢ်ဘှ့ၣ်တဲတဲာ်ဝဲခီဖဲတပိာ်လၢဖဲနီၤ ဘၣ်ဒီးကျိအထံၣ်အါနီၤ တံၢ်ညါဒုးဘၣ်ကဲမးနီၤ ဘၣ်ကဲလံဘၣ်လၢခိၣ်ဒီပှၢ်ဘၣ်လၢ အသးလံအတဲတဘၣ်ဘၣ်, တဘျီန့ၣ်ဒုးကၠီဘူဒီးအပုၢ်န့ၣ်နီၤ ထီၣ်က့ၤဝဲလၢသ့ၣ်ခံဒီးတဲလီၤဝဲအသးန့ၣ်နီၤ, လၢဂီၤမးပကဟဲလီၤကွၢ်ကွၢ်နီၤ တၢ်အိၣ်သးအံၤ မ့ၢ်ကဒ်လဲၣ်ကဒ်လဲၣ်မးနီၤ, ဒီးပတဲတ့ၢ်မးလၢ မုၢ်ဆ့ၣ်ဒီးတဘျီန့ၣ်န့ၣ်နီၤ, အဝဲသ့ၣ်က့ၤမံဒီးမုၢ်ဆ့ၣ်ဒီးတဘျီန့ၣ်န့ၣ် ဒုးအဝဲသ့ၣ်ဟဲလီၤလီၤနီၤ, ဟဲလီၤဝဲတဘျီန့ၣ်န့ၣ်နီၤ တၢ်တဲဝဲဒၣ်လၢ တထံၣ်လီၤဝဲဒၣ် ဖုသးပှၢ်တၢ်မနုၤအနီတမံၤဘၣ်နီၤ, ဘၣ်ဆၣ်သနာ်က့ တၢ်သွံၣ်လီၤဝဲအလီၢ်ဒီး ဒီပုၢ်ဝဲၢ်ခွါခံဂၤန့ၣ် ဝံထီၣ်တပၢၤဝံထီၣ် မ့ၢ်ဘီထံဘီဟုဘ့ၣ်ဟုသးဒီး လူၤပျးဝဲဒၣ်တၢ်သွံၣ်လီၤတခါန့ၣ်အခံလီၤနီၤ. အတၢ်က့ၤလီၤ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 ဝဲလူၤလူၤလူၤပျးဝဲခံနီၤ, လဲၤဒီးက့ၣ်လဲၤဒီးလူၤလဲၤဒီးက့ၣ်လဲၤဒီးလူၤလီၤနီၤ. တဘျီန့ၣ် အဝဲလဲၤဒီးအတၢ်န့ၣ် တုၤလၢထံကျိတခါမးနီၤ, တုၤလၢထံကျိတခါလီၤ တၢ်သွံၣ်န့ၣ်လီၤလီၢ်တဖျါလၢၤဘၣ်. ထံကျိတဘိဒုန့ၣ်လၢ နီၢ်ကဲးဒီးတဘိ ထံကျိတဘိဒိၣ်ထီၣ်တစဲးမးနီၤ. ဒီးဒီပုၢ်ဝဲၢ်ခွါခံဂၤန့ၣ်ဒုဒီး ခီဂီၤဝဲထံကျိနီၤ, ခီဂီၤဝဲထံကျိဒီး တၢ်သွံၣ်တဖျါလၢၤဘၣ်နီၤ လ့ပာ်နီၤ. တဘျီန့ၣ်ဒု အဝဲသ့ၣ်လဲၤဝဲဒီးဆးလီၤလီၢ်ဆးလီၤကျဲဒီးအိၣ်ဘှံးအိၣ်သါက့ၤနီၤ, ဃုခးဝဲဒၣ်နီၤ ပှၢ်ဝဲပှၢ်ဖးဒိၣ်ပှၢ်ဖးယိာ် ဖဲမုၢ်ကၢၤဒီးပှၤကၢ်ဝဲဘီၣ်သူၣ် အညၣ်လီၢ်ဒီးအိၣ်ဖးအါဒီးနီၤ ဖဲတဘူးဖဲတယံၤနီၤ ဖဲမုၢ်ကၢၤထံၣ်ဝဲလၢပှၤကၢ်လၢဃ့ခိၣ်န့ၣ် ဟဲဒီးတထံၣ်တၢ်လီၤတိၢ်လီၤဆီနီတမံၤလဲၣ်နီၤ ထံၣ်မးလၢဖုသးပှၢ်တဂၤ တၢ်မ့ၢ်ဒီးဟဲခီဝဲတၢ်လီၢ်န့ၢ်ကဒီးလၢအဂၤတက့လံနီၤ ပတဲန့ၣ်မးလၢနီၤ ကစၢၢ်အဂၤတက့လံ ကၠိဖိဒီးအဝဲသ့ၣ်န့ၣ်နီၤ ကွၢ်ဝဲဒုးဒီးထိးခးကဒွံတၢ် ထိးဟးအီၣ်တၢ်လီၢ်အကျဲအိၣ်ကမီၤနီၤ ဒီးကၠိဖိန့ၣ်န့ၣ် တၢ်တဲဒၣ်လၢနီၤ အဝဲသ့ၣ်န့ၣ်အိၣ်ဘူၣ်အိၣ်သါ ဟူအီၣ်ဃးအီၣ်ဖဲန့ၣ်ဒီး တၢ်ကိးပသူဒ်အဘီၣ်သိၣ်ကိးပသူသီၣ်ဝဲဖးဒိၣ်လၢနီၤ ပတဲတမးလၢ ကွၢ်ကၠိတဖျါမးနီၤ လၢဝၢ်ခီတစဲးဖိန့ၣ် ကိးပသူဝဲဖးဒိၣ်န့ၣ် ဖဲန့ၣ်န့ၣ် တၢ်တဲဒၣ်လၢမိၤဆိနီၤ မိၤဆိကၠီၤဘူၣ်ဒီးပုၢ်ကၠီၤပှၢ်ဒီး တဲကတီၤထီၣ်ဝဲကျိဒီးဟံးန့ၢ်လီၢ်ဟံးန့ၢ်ကျဲလီၤ. ဒီးတၢ်တဲဒၣ်လၢတၢ်တပာ်သူၣ်တၢ်တပာ်သးန့ၣ် ကၠိဝဲတၢ်ဟဲက့ၤစံၣ်လီၤသီၣ်ဝဲဒီဒူၣ်နၤဖဲကစၢၢ်ကပၤန့ၣ်န့ၣ် ဟဲက့ၤစံၣ်လီၤန့ၣ် အဝဲကွၢ်ဝဲထံၣ်လီၤန့ၣ် အ့နီၤ မ့ၢ်ထီးတဂီၢ်ဒုနီၤ မ့ၢ်ဟဲက့ၤစံၣ်ဝဲဖဲဘီၣ်သိၣ်တဒုန့ၣ် ကိးဝဲသီၣ်အလီၢ်န့ၣ်မးနီၤ. ထီးတဂီၢ်ဒီးကစံၣ်ဃီၤမၤဝဲဒီဒူၣ်ဒီထၢလိၤဒီးအဝဲသ့ၣ်အိၣ်ခံဂၤန့ၣ်မး. ဖဲန့ၣ်တဘျီဒီးအဝဲသ့ၣ်ယၤဘၣ်လံနီၤ ဘၣ်တဘၣ်ဘီၣ်သိၣ်မနုၤတဒုန့ၣ်လီၤ. က့ၤဖဲန့ၣ်ဒီးကိးပသူကိးလီၤတီၤမ့ၢ်လူၤအီၣ်ထီးဘၣ်တဲတဘၣ်ဘၣ်နီၤ ထီးတဂီၢ်ဒီးကစံၣ်မးလိၤဒီးအဝဲသ့ၣ်နီၤ. ဒီးကၠိဖိဒိၣ်ဒိၣ်လီၤန့ၣ်နီၤ တၢ်တဲဒၣ်လၢနီၤ အဝဲသ့ၣ်အိၣ်တၢ်ဒီးတမ့ၢ်လၢမုၢ်ဆါခီလံတက့ၢ်နီၤ တမ့ၢ်လၢမုၢ်အိၣ်လါအိၣ်ဖျါညီ တၢ်ကိၢ်ဘီရှဲဘီရှဲဘၣ်နီၤ ဘၣ်လၢသ့ၣ်ကဒုဝၣ်တဒုတပီၤလၢ်မးနီၤ. ပှၢ်တနီၤနီၤန့ၣ် အဝဲဒၣ်မုၢ်ဆါခီနာ်က့န့ၣ် နလဲၤန့ၣ်တၢ်ခံကယီကယီနီၤ. အိၣ်ဝဲပှၢ်ယၤန့ၣ် ထီးဟဲက့ၤစံၣ်အီၤထီးအီၣ်မးတနီၣ်ထံၣ်အီၤဘၣ်နီၤ. ဒီးကၠိဖိလီၤန့ၣ် တၢ်တဲတၢ်ဘီၣ်သိၣ်တဒုန့ၣ် ဟဲကညီၤဝဲဒီးဟဲဘူးထီၣ်ဒီး အဝဲသ့ၣ်အိၣ်မးနီၤ. ဒ်သိးဟဲလူၤထီးဧါ မ့ၢ်ဟဲဃုတၢ်မနုၤတဲဘၣ်နီၤ. ထီးဟဲက့ၤတလၢဝံၤဒီးကၠိဖိဒီးဘီၣ်သိၣ်ဒုန့ၣ်ဟဲလီၤဝဲလီၤ. ဟဲလီၤဝဲတူၢ်ကျဲ တူၢ်ကျဲနီၤ တဘျီန့ၣ်ဒုး မိၤဆိကၠီၤဘူၣ်ဒုးထီးဝဲဘၣ်လံနီၤ. ဘီၣ်သိၣ်တဒုဒီး ကဘၣ်မ့ၢ်တၢ်မနုၤကဒုန့ၣ်လီၤ ကဘၣ်မ့ၢ်ဖုသးပှၢ်တဂၤန့ၣ်ဧါ တဲတဘၣ်ဘၣ်နီၤ. တဘျီဒုးကၠီၤဘူၣ်န့ၣ်တဲန့ၢ်ဝဲပုၢ်နီၤ ပုၢ်နီၤ အဝဲဒုးတၢ်တဒုဒုးခးလၢမနုၤကတဘျုးထံၣ်လံဒုး တသံဒုးတသံဘၣ်နီၤ ဘၣ်တဘၣ်ဒုး တၢ်သံတၢ်ဘၣ်လီၤဆီတၢ်ခူသူၣ်အိၣ်ဧါ တဲတဘၣ်ဘၣ်နီၤ. အဃိန့ၣ်ဒုးဒီး ကတဲလီၤအသးကစုကစုနီၤ တၢ်တဲလၢဘီၣ်သိၣ်တဒုန့ၣ်နီၤ အဝဲဒၣ်ဟဲနၢဘၣ်ဝဲကၠီၤဘူၣ်ဒီး ကၠီၤပှၢ်ကၠိဧါ တဲတဘၣ်ဘၣ်နီၤ. ဟဲတဘူးတယံၤဖဲန့ၣ်ကွၢ်ကၠိအီၤဖျါ ကံၢ်ဃ့ကံၢ်ဃ့ဒီး အိၣ်ကတီၢ်မးဖဲန့ၣ်ရီၤနီၤ. အိၣ်တီၢ်ဖဲန့ၣ်ရီၤဒီး အဝဲဘၣ်ဒိဘၣ်ထံးအထံၣ်အါယဲအံၤဒီး ဟးဒိၣ်ကျဲယဲလီၤနီၤ. ပျံၤတၢ်ယဲလီၤနီၤ ပျံၤတၢ်တပျံၤတၢ်တဲတဘၣ်ဘၣ် တဟဲလၢၤဘၣ်မးနီၤ. တဘျီန့ၣ်န့ၣ်ဒုး အဝဲဒၣ်ဂုၤက့ၤအခံဒီးတရံးဝဲဧါ မ့ၢ်က့ၤကလီၢ်ခံဂၤနီၤ လီၤမၢ်ဝဲဒၣ်လီၤနီၤ. ဖဲန့ၣ်တဘျီဒုးကၠီၤဘူၣ်ဒီး တဲမးကၠီၤပှၢ်န့ၣ်မးနီၤ အဝဲဒၣ်လဲၤဝဲတၢ်လၢတၢ်ပလီၢ်တၢ်ပဒီတၢ်ပလီၢ်တၢ်ပဒီနီၤ. လဲၤဝဲတၢ်တဘူးတယံၤတဘူးတယံၤဒီး တိၢ်ဝဲဒၣ်လၢနီၤ သဝီဖိတဖျၢၣ်နီၤ. ဘီၣ်သိၣ်တဒုန့ၣ်ဒုးမ့ၢ်လဲၤက့ၤဖဲလဲၣ်က့ၤက့ၤဖဲလဲၣ် အဝဲသ့ၣ်ဃုဝဲတဘၣ်လၢၤဘၣ်. အဝဲကခးကၠိဝဲမုၢ်ကဒီးအတၢ်ယံၤ အတၢ်ဟဲဒီးနၢဘၣ်အီၤဒီးအတၢ်လီၤမၢ်လီၤနီၤ. တဘျီန့ၣ်ဒုးနီၤ တၢ်တဲဒၣ်လၢအဝဲဒၣ် အဝဲလဲၤတိၢ်ဝဲလၢသဝီဖိတဖျၢၣ်ဒီး ပှၤဟံၣ်တအိၣ်အါဒူၣ်ဘၣ်နီၤ ကအိၣ်ဝဲဖဲဃုဒူၣ်နွံဒူၣ်လီၤ သဝီတနီၤနီၤန့ၣ် ပတဲတမးလၢပှၤဟံၣ်ဖိဃီဖိ သဝီဒီတဖျၢၣ်န့ၣ် ကဲဟံၣ်ဖိဃီဖိလဲၤလဲၤလီၤမးနီၤ. သဝီဒီတဖျၢၣ်န့ၣ် ဖဲန့ၣ်တဘျီ ကၠီၤဘူၣ် ကၠီၤဘူၣ်န့ၣ်တဲန့ၢ်ဝဲဒၣ် သဝီဖဲန့ၣ် ပှၤသးပှၢ်သ့ၣ်အိၣ်က့ၤ ပှၤသးပှၢ်လၢပိာ်မုၣ်ဖံသးပှၢ်သ့ၣ်အိၣ်က့ၤ တဲလီၤဝဲအဂ့ၢ်အကျိၤဃုအီၣ်ဃးအီၣ်တၢ်ဒီး ကမံအိၣ်ဘှံးဖဲန့ၣ်လီၤနီၤ. ဖဲန့ၣ်ဒီးဖုသးပှၢ်ဖံသးပှၢ်သ့ၣ် ဖိလံၤစီၤဒီးမုာ်က့ၤနီၤ ပှၤကူပှၤကညီတူၢ်လိာ်သးဒီး တူၢ်လိာ်ခီၣ်ဆၢဝဲသ့ၣ် ဖီဒိၣ်တ့ဒိၣ်ဝဲသ့ၣ် ထိၣ်ဖိဆီဖိကသူအီၤဘီၣ်ကနၤလီၤနီၤ. ဒီးအူတကိးဝဲကလံၤနၤ ကၠီၤဘူၣ်န့ၣ်တဲလီၤဝဲအဂ့ၢ်အကျိၤဒီးတၢ်ကီတၢ်ခဲအိၣ်က့ၤနီၤ. မ့မ့ၢ်လၢပှၤတဒူၣ်အံၤတဂီၢ်အံၤန့ၣ်န့ၣ်နီၤ ဟဲအိၣ်ဒၣ်အပှ့ၤအံၤဒုး ပတဲဒ်မးလၢ ဟဲအိၣ်ဝဲဒ်လဲၣ်န့ၣ်လီၤ. ဖဲန့ၣ်သးပှၢ်ဖဲန့ၣ်တဂၤန့ၣ် တဲန့ၢ်ဝဲကၠီၤဘူၣ်န့ၣ်နီၤ ပဟဲအိၣ်ဟဲဆိးဖဲဖဲအံၤန့ၣ်န့ၣ် သဝီလၢအဒိၣ်အထီမ့ၢ်လဲၤန့ၣ် ကဘၣ်လဲၤတနံၤကျဲမးနီၤ မ့ၢ်က့ၤလၢတပၤန့ၣ် ကယံာ်ထီၣ်ဒီးသုသဝီန့ၣ်န့ၣ် တဂီၢ်န့ၣ် သးဟဲအိၣ်ဒီးနဖံဝဲအံၤလီၤ သးညါကၢ်လီၤ. လၢခံဒီးဖိမုၣ်ဒီးဖိခွါဒီးအါထီၣ်ဒီး က့ၤထီၣ်ပှၢ်ဝဲလၢသဝီဒိၣ်ဒီး ဟဲထီၣ်ပၠီဖဲအိၣ်က့ၤ ဖိမုၣ်ဖိခွါဒီးက့ၤလီၤအိၣ်က့ၤလၢသဝီဒိၣ်အိၣ်က့ၤနီၤ. ဘၣ်ဆၣ်သနာ်က့န့ၣ်န့ၣ်နီၤ ပအိၣ်ဒၣ်အံၤန့ၣ်န့ၣ် မုၢ်မ့ၢ်နၤခီန့ၣ် ပတဂီၤလီၤဝဲဃီဘၣ်နီၤ တၢ်လီၢ်ဝဲအမံၤဒုဃူဒုဃူက့ၤ နာ်က့ပသူအီၤပဖျါအီၣ်ဟီဒုန့ၣ်နီၤ ဂ့ၤမးဘုဟုသ့ၣ်အဃၣ်တလီၤဘၣ် ဒီးတဘျီတခီၣ်ဒီး ပသူဘုသူဟုန့ၣ် တုၤလၢပက့ၤဆါဘၣ်ဒံးလၢသဝီဒိၣ်ဒံး အဃိန့ၣ် ပအိၣ်နါစံၣ်အိၣ်နါစိၤ ဒီးပမၤဝဲဒီးတီမုၢ်တီပျိတခိၣ်ခံခိၣ်အံၤဒီး ပအိၣ်ဒၣ်ကါအံၤလီၤနီၤ. ဟံၣ်န့ၣ်အိၣ်ဒၣ်ဃုဖျၢၣ်လီၤနီၤ, ဃုဖျၢၣ်နွံဖျၢၣ်. တဘျီန့ၣ်န့ၣ်ဒုးနီၤ ကၠီဘူၣ်န့ၣ်ဒုး တဲဝဲဒၣ်န့ၣ်န့ၣ် တၢ်လဲၤခီဖျိဘၣ်သဂၢၢ်မးဒီး ဘီၣ်သိၣ်တဒုအံၤဒုး လီၤလးလီၤတိၢ်လီၤဆီရၤမးနီၤ ဖါတံၢ်ဧၢနီၤ. ဖဲန့ၣ်ဖုသးပှၢ်န့ၣ်တဲအီၤန့ၣ်နီၤ, နတၢ်လဲၤခီဖျိဝဲဒုး ကမ့ၢ်တမံၤဃီတသးတဲတဘၣ်ဘၣ်နီၤ. တၢ်ပအိၣ်တဝီဖဲဖဲအံၤန့ၣ် အဝဲဒၣ်ပှၤသးပှၢ်ဖုသးပှၢ်ဟဲတဂၤမးနီၤ. မ့ၢ်ဟဲန့ၣ် တၢ်ဖိသၣ်လံာ်စီဆှံကအုၣ်မးက့လီၤမးနီၤ, နၢတမုာ်နၢတခုၣ်ဘၣ်နီၤ. ဟဲန့ၣ်န့ၣ်နီၤ, မ့ၢ်ဟဲန့ၣ်န့ၣ် တဲဒၣ်တၢ်တဲဒၣ်လၢနီၤ, အဝဲဒၣ်ဟဲမၤဖဲတဝီကပိာ်တဝီကပၤဟဲပူၤ, အဝဲဒၣ် ဆးလီၤလီၢ်ဆးလီၤကျဲတဘူးတယံၤဖဲန့ၣ်နီၤ, နၢအုၣ်နၢသ့ရၤမးနီၤ. တၢ်မ့ၢ်အီၤဒုးတဟဲလီၤလၢတဝီပူၤက့ဘၣ်ဒီး တသီၣ်တသဲဘၣ်. မ့ၢ်အိၣ်ဆိးယါလဲၣ်တဲတဘၣ်ဘၣ်ဒီး ပလဲၤရ့လဲၤ တဲတကံၢ်တဲတကိးကွၢ်တၢ်ဒီး တကွၢ်ပမဲာ်ဘၣ်ဒီး ပလဲၤတဘူးက့ဘၣ်. အဝဲန့ၣ်ဒုးဟဲလၢတဝီကပိာ် ဟဲလၢတဝီကပၤတဘျီဘျီနီၤ. ဖုသးပှၢ်တဂၤန့ၣ် ဟဲပၢၢ်ထီၣ်ဖဲတယံာ်ဒံးဘၣ်နီၤ, ဟဲကလဲၣ်ဒုးတဲတဘၣ်ဘၣ်. ဖဲန့ၣ်ကၠီဘူၣ်တဲအီၤဒုး ဘၣ်တဘၣ်ဒုး ကမ့ၢ်တဂၤဃီလၢ တၢ်ထံၣ်တဂၤန့ၣ် တဲတဘၣ်ဘၣ်မးနီၤ. အဝဲဒၣ် ဖဲန့ၣ်ဒုးဒီး ပတဲတမးလၢမိၤဆိကၠီဘူၣ်န့ၣ် တဲသကိးဝဲဒၣ်ဒီးဖုသးပှၢ်ဖံသးပှၢ်ဖဲန့ၣ်ဝံၤဒီး မုၢ်ဘၣ်လံဒီး အဝဲသ့ၣ်ထုးထီၣ်က့ၤဃီ ဝံၤဒီးကမံအိၣ်ဘှံးမံအိၣ်သါလီၤနီၤ, တၢ်တဲဒၣ်နီၤ. တဘျီန့ၣ်န့ၣ်နီၤ ကၠီဘူၣ်ဒီးဖိဒိၣ် အပုၢ်ဒ့ခွါကၠီပှၢ်ဒုးဒီး တဘၣ်ပျံၤတဘၣ်ဖုးတဘၣ်ယိၣ်ဘၣ်ဘှီလၢၤဘၣ်မးနီၤ. ဟဲတုၤလၢပှၤကူပှၤကညီအကျါလံ နတဝီဒ်အံၤ ပှၤအိၣ်နၢ်ကံၣ်အိၣ်နၢ်ကိၤယဲအိၣ်ယံၤမးနီၤ. အဝဲသ့ၣ်မံ အဝဲသ့ၣ်မံဝဲအ့ၣ်အ့ၣ်ဆ့ဆ့ဒီး တၢ်တဲဒၣ်လၢဖးဖီမုၢ်တကွီၢ်မုၢ်န့ၣ်မးနီၤ. တၢ်သီၣ်ပိသီၣ်ပာ်ဟီၣ်ကံဟီၣ်ကး ဟီၣ်ကိးပသူကိးကသီလံနၤဧၢ, တဝီပူၤန့ၣ် မ့ၢ်ဒ်လဲၣ်တဲတဘၣ်ဘၣ်. တၢ်တဲဝဲဒၣ်နီၤ ဝဲဒၣ် ကၠီဘူၣ်န့ၣ်န့ၣ် ဂၢၢ်ထီၣ်မးရီနီၤ, ခွဲးတံၢ်ဝဲအပုၢ်န့ၣ်မးနီၤ, ဒီးဖုသးပှၢ်ဖံသးပှၢ်ခဲန့ၣ် ဂၢၢ်ထီၣ်မးနီၤ. ကွၢ်လီၤဝဲန့ၣ်မးနီၤ ဖုသးပှၢ်တဂၤနီၤ, ဒီးဃဲၤတဘ့ၣ်န့ၣ်နီၤ, ထီၣ်ကျီဝဲပှၤကညီလၢဟံၣ်ပူၤန့ၣ်, နုာ်လီၤကျီဝဲဒၣ်ပှၤကညီကျီမၤသံ, ကျီသံသိလိာ်ပှၤကညီလၢဃဲးဖးဒိၣ်ဖဲဃဲးဃာ်သံဝဲန့ၣ်မးနီၤ. တဘျီန့ၣ်ကၠီဘူၣ်န့ၣ်န့ၣ်နီၤ တဲန့ၢ်ဝဲဖုန့ၣ်နီၤ, ဖုဧၢနီၤ တၢ်တဂၤအံၤလီၤနီၤ, အဝဲန့ၣ်န့ၣ်ဒုးနီၤ, လၢဖုသးပှၢ်အဖိမုၣ်ဖိခွါဟံၣ်တဆၢဒုးနီၤ, တၢ်သွံၣ်လီၤဖိသၣ်ကိးဟီၣ်သီၣ်ဝဲနီၤ. ပတဲဒ်မးလၢဖုသးပှၢ်နာ်က့ဒုး ဖီၣ်ထီၣ်ဝဲန့ၢ်ဝဲအကျိနီၤ, ကၠီဘူၣ်န့ၣ်ဖီၣ်ထီၣ်ကျိ, ဒီးကၠီဘူၣ်အပုၢ်န့ၣ်မးနီၤ ဖီၣ်ထီၣ်ဝဲကျိဒီးပညိၣ်ဝဲနီၤ, တၢ်အံၤန့ၣ်မ့ၢ်ခးဒီးကဘၣ်ဃုဘၣ်ဂီၢ်ဒီးဖုအဖိဒံၣ်အဒံၣ်အဖိနီၤ, ဖုသးပှၢ်ဝဲန့ၣ်န့ၣ်နီၤ ဒီးဃဲးဖးဒိၣ်တဘ့ၣ်နီၤ, လီၤလၢပှၤသူၣ်ဒိၣ်သးဖျိး ပှၤသူၣ်အ့န့သးအ့န့ ထူတကျံၤထူတကျါနီၤ. ဝဲတၢ်တဟါညါဒီး လီၤဂာ်ဂ့ၤဆူၣ်တရၣ်မးနီၤ, ဟးတူၢ်ကျဲတူၢ်ကျဲနာ်က့ ဂ့ၤဆူၣ်မးနီၤ, လီၤဂာ်လၢပှၤသးပှၢ်လၢ လီၤဘှံးလီၤတီၤလၢကျီတၢ်တကဲတကီယါန့ၣ်ဘၣ်. တဲဒၣ်လိၤကျီပံၤကျီပူၤထူတကျံၤထူတကျါတၢ်န့ၣ်နီၤ, ဖုသးပှၢ်အဖိခွါအကျါတဂၤဟံၣ်တဖျၢၣ်န့ၣ် ပှၤသံဝဲကိးဂၤဒဲးလီၤနီၤ, ဒီးအဖိဒီးအမါဒီးဒံၣ်ဒီးအဖိနီၤ, မ့ၢ်အဝဲသ့ၣ် မံတၢ်တနၤညါမ့ၢ်တနီၤထုးထီၣ်ဃီဘၣ်, တဲတဘၣ်ဘၣ်နီၤ, ဟံၣ်တဆၢန့ၣ်န့ၣ် နထီၣ်နကၠိတပာ်ဘၣ်နီၤ, ပှၤတ့န့ၣ်, တၢ်ပှၤထုးထီၣ်ဃီလီၤန့ၣ် ဟံၣ်ခီၣ်ဘၣ်ထီမးနီၤ. တဘျီဒုးနီၤ ကၠီဘူၣ်ဒုးမၤတဘၣ်ဘၣ်နီၤ, ကၠီဘူၣ်ပညိၣ်ဝဲကျိလိၤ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 ဒီးဖုသးပှၢ်ဝဲန့ၣ်အချၢဃံမးနီၤ. တဘျီန့ၣ်နီၤ တၢ်တဲဒၣ်လၢဖုသးပှၢ်ဝဲန့ၣ်န့ၣ်နီၤ ဃၣ်တရံးဝဲဒၣ်အခိၣ်လၢကၠီဘူၣ်အိၣ်တပၤန့ၣ်မးနီၤ. ဃၣ်တရံးလီၤန့ၣ် နံၤထီၣ်ဝဲနီၤ, နံၤထီၣ်ဝဲအကိာ်ပူၤန့ၣ်အိၣ်ထဲတၢ်သွံၣ်တၢ်ကၠီၤတဲဒၣ်, အမဲာ်န့ၣ်အိၣ်မးလၢမဲာ်ဆွဲၤလဲၤလဲၤနီၤ. ကၠီဘူၣ်ခးဝဲဒီးတချုးဘၣ်နီၤ, ကၠီဘူၣ်ကခွဲးလီၤဝဲကျိ, ကျိန့ၣ်ဖျဲၣ်မးဒီးဖျဲၣ်လီၤနီၤ, တၢ်တဲဒၣ်ဖုလီၤလၢဟံၣ်ခီၣ်ထံးန့ၣ်မးနီၤ. ဖုလီၤတအိၣ်န့ၣ်ပှၤကညီလီၤနီၤ, ဖုလီၤဝဲအိၣ်လၢလွံၢ်ခီဃီဒီး စံၣ်ဝဲဒၣ်လၢပှၢ်ပူၤတကပၤလီၤနီၤ. တဘျီန့ၣ်န့ၣ်ဒုးတၢ်တဲဒၣ်လၢ ကၠီဘူၣ်န့ၣ်န့ၣ်ဒီး မ့မ့ၢ်လၢဖုသးပှၢ်လၢကၠီဘူၣ်ဟဲမံအဟံၣ်တဂၤန့ၣ်မးနီၤ, ဂီၤလီၤက့ၤဃီတဘျီဃီန့ၣ်နီၤ လဲၤစံၣ်ထီၣ်ဝဲလၢ အဖိခွါဒီးအဒဲမုၣ်ဒီးအလံၤဖိအပီၢ်ဖိ အဟံၣ်ပူၤလီၤန့ၣ်နီၤ အဝဲဟီၣ်တၢ်ဖးမြါ ပတဲဒ်မးလၢဖံမ့ၢ်ဂ့ၤဖုမ့ၢ်ဂ့ၤခံဂၤန့ၣ်နီၤ အဝဲဒၣ်ဟီၣ်ဝဲနီၤ ဟီၣ်ဝဲကိးဂဲၤထၢၣ်အဖိအလံၤအလဲလိၤနီၤ တဂဲၤထၢၣ်လၢၤဘၣ်နီၤ. ပှၢ်တဘျီန့ၣ်န့ၣ်ဒုးနီၤ ပတဲန့ၣ်မးလၢအဝဲတဲလီၤဝဲသးဒီးကၠီဘူၣ်န့ၣ်မးနီၤ, ပှၤတဂၤအံၤ ဝဲသူၣ်က့ၣ်ဝဲသးကါ ဝဲသူၣ်ဝဲသးသီရၤလဲၣ်နီၤ. ဟဲတရံးပတဝီဝဲအံၤတနွံခံနွံလံနီၤ, ဟဲတရံးဝဲအံၤနၢအုၣ်နၢပှၢ်ရၤမး ဆိကမိၣ်ပှၤကူပှၤကညီ ပှၤဂ့ၤပှၤဝါဒီး တၢ်တဟါအံၤအက့ၢ်အဂီၤဖျါမးတမံၤက့နီၤ ဒီးမ့ၢ်ရိၤခီရိၤ မ့ၢ်လီၤစဲၤခီလီၤစဲၤမးနီၤ. တဲတမးလၢကၠီဘူၣ်န့ၣ်မးနီၤ, တဲန့ၢ်ဝဲဖုန့ၣ်ဒီး တဲတဘၣ်လၢၤက့ဘၣ်, တၢ်တဂၤအံၤမ့ၢ်ဟဲဖဲလဲၣ်နီၤ. တၢ်မ့ၢ်လၢသးလဲၤခးတၢ်ဖဲထီၣ်ဖဲသးဟဲမံဝဲ ဖဲန့ၣ်တနၤန့ၣ်န့ၣ် တဲဝဲလၢသးတၢ်လီၢ်သးတၢ်ကျဲ မၤဘူးသးတၢ်တဂ့ၤမးနီၤ. ဖုဒဲပှၤတဂၤဟဲတုၤနီၤ တဲနၤတီတီဖိဒိၣ်နီၤ, အဝဲဒုးဟဲအီၣ်တူၢ်အီၣ်ကလီမၤသံမၤဝီသးဒံၣ်သးဖိဒ်သိးသးတမံၤဘၣ်နီၤ, ဟဲတုၤတခိၣ်န့ၣ် ဟဲတရံးပသဝီန့ၣ် တသီခံသီလီၤမးတဘျီ, ဟဲပၢၢ်ထီၣ်ကဒီးတဘျီ, နၢအုၣ်ရၤမးနီၤ, ဒီးပကွၢ်ဒီးတၢ်တလီၤတိၢ်တလီၤဆီအံၤဘၣ် ပဒ့ၣ်ပညၣ် ပထိၣ်ဆီနီၤ, တၢ်ဖိတၢ်လံၤတလီၤမးယံၤဘၣ်ဒီး ဆိကမိၣ်လၢအိၣ်မူအိၣ်နီၤလီၤမးနီၤ. တဘျီန့ၣ်ကၠီၤဘုတဲတလိၣ်ဘၣ်နီၤ, ပှၤဝဲဒုးကိၣ်တပူၤတယံၤဖဲလီၤ, ဘၣ်တဘၣ်ကက့ၤမံက့ၤဖဲ တၢ်လီၢ်တၢ်ကျဲဝဲန့ၣ်လီၤမးနီၤ, ဖဲတၢ်ဟဲတိၢ်တၢ်တဘျီလီၢ်န့ၣ်မးနီၤ, အဃိန့ၣ်ဒုးဒီး တၢ်ခးအီၤဒုးဘၣ်တဘျုးထံၣ်တဘျုးဘီလံ, လီၤဂာ်လၢရ့းသံတဘျီလံ, ဂၢၢ်ထီၣ်ဒီးလီၤမၢ်ကဒီးနီၤ. ဖုန့ၣ်တဲန့ၢ်ဝဲကၠီၤဘုန့ၣ်နီၤ, တၢ်တခါအံၤ မ့မ့ၢ်တၢ်ကါအံၤန့ၣ် တမ့ၢ်လၢဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်, နခးအီၤလၢနကျိတစဲးတန့ၢ်ဘၣ် ဖုတဲ, နကဘၣ်သူလၢဖုအကျိအံၤဝဲအံၤ, နမ့ၢ်က့ၤန့ၣ်န့ၣ်နီၤ, အဝဲဒုးဒီးကၠီဒီး လူၢ်ချ့ပှၤသးလၢဖုကဟ့ၣ်လီၤနၤ တၢ်တရၢမးန့ၣ် အဝဲသ့ၣ်ပျံၤဝဲမးနီၤ, အဝဲအပျံၤဖုရၤမးမးနီၤ, ဘၣ်တၢ်တနၤ ဟဲမၤဖုဒ်န့ၣ် ဘၣ်တဘၣ်ဒီးကဘၣ်က့ၤမးနီၤ, တၢ်တရၢန့ၣ်, မ့မ့ၢ်ဖုဒုးဖုတၢ်လဲၤခီဖျိအိၣ်လီၤမးနီၤ, တၢ်လီၢ်ဝဲလၢညါကဒုး ဖု မၤဝဲဟဲဝဲပှၤဟဲတန့ၢ်တတုၤဘၣ်န့ၣ် ဖုဟဲနီၤ, ဖုဟဲနီၤ မိၤဆိဟဲန့ၣ်လီၤမူလီၤမၢ်လီၤ, ဖုဟဲအိၣ်က့ၤဒီးဒံၣ်ဒီးဖိဖဲမးနီၤ, ဒီးပှၤတဂၤအံၤဒီး ဖုဆိကမိၣ်လၢပှၤမူပှၤနီၢ်လီၤနီၤ, ဟဲတရံးဒၣ် တဘျုးနံၤတဘျုးသီ ဆိကမိၣ်လၢပှၤကူပှၤကညီလၢ ဖိလံၤတအဲၣ်ဘူးအီၤတမုာ်တခုၣ်ဒီးဖိတဟးကဲအံၤဒီး လဲၤတဲအီၤဒီးတဘူးက့ဘၣ်နီၤ, တဘျီန့ၣ်တၢ် တၢ်တဲဒၣ်လၢ ကၠီၤဘုန့ၣ်န့ၣ် န့ၢ်န့ၢ်ဝဲဖုတဂၤန့ၣ် အကျိချံပှၤသၣ်စရံဖိဘျါအ့ၣ်ဆၢန့ၣ်လီၤန့ၣ်န့ၣ်နီၤ, ဟံးထီၣ်ဝဲဒီးဘိၣ်ထီၣ်ဝဲလၢအထဲကူကွ့ပူၤန့ၣ်န့ၣ်, တဘျီန့ၣ်တၢ် တၢ်တဲဒၣ်လၢကၠီၤဘုန့ၣ်န့ၣ်နီၤ တုၤလၢမုၢ်ဆ့ၣ်တဘျီန့ၣ်ဒီး ခူၣ်လီၤဘၣ်ဘံၣ်ဘၣ်ဘၢက့ၤဝဲဒၣ်ဖုအဒံၣ်အဖိတဂီၢ်န့ၣ်ဒီး ပှၤနကွၢ်လီၤသးကညီၤက့နီၤ, ခူၣ်လီၤဘၣ်ဘံၣ်ဘၣ်ဘၢက့ၤဝဲဒီး ဟဲက့ၤအခိၣ်တိၤန့ၣ်လိၤထီၣ်က့ၤဒၣ်က့ၤလၢ တၢ်တဲဒၣ်လၢတၢတနၤ အဟဲမံဝဲတနၤန့ၣ်ဖဲန့ၣ်လီၤနီၤ. တဘျီန့ၣ်ဟဲက့ၤဆှၣ်ဝဲဒၣ်ဃဲဃဲနီၤ ထီၣ်တဒုလၢအဝဲသ့ၣ်ခးန့ၢ်ဝဲတဒုတဒုန့ၣ်မးနီၤ, ပှၢ်တၢ်တဒုန့ၣ် အီၣ်ဝဲဒုလၢာ်မးလၢာ်တဝးဃၣ်ဃၣ်မးနီၤ, အီၣ်ဝဲလၢအခိၣ်တပၤန့ၣ် လၢာ်အိၣ်ဒုလၢခံတပၤမးနီၤ, ကၠီၤဘုဒိးဝဲဒု ဘၣ်န့ၣ်ဘၣ်ဖုသးပှၢ်တဂၤအံၤဒု ဘီၣ်သိၣ်တဒုမးနီၤ ဘီၣ်သိၣ်ဖုသးပှၢ်တဒုအံၤဒု မ့ၢ်လီၤဘဲကဘၣ်က့ၤဃိအီၣ်ကဒါက့ၤဆၣ်ဖဲအံၤဒၣ်အီၤနီၤ, အဃိန့ၣ်ဒုဒီးကၠီၤဘုဒီးအပုၢ်န့ၣ်နီၤ ထီၣ်မၤန့ၢ်ဝဲတၢ်လီၢ်တၢ်ကျဲဘံၣ်ဘံၣ်ဘၢဘၢလၢသ့ၣ်ခံလၢနကွၢ်လီၤဖဲ ထီၣ်သံအုၣ်တဒုန့ၣ် အကၠိၣ်ဖျါန့ၣ်မးနီၤ, ဒီးထီၣ်မံခိးဖဲန့ၣ်န့ၣ် ပတဲလၢအဖုၣ်လီၤမးနီၤ ထီၣ်မံခိးဝဲတၢတနၤဒု တၢ်တသီၣ်တၢ်တသဲနီတမံၤဘၣ်နီၤ, ထီၣ်မံခိးဝဲကဒီးတနၤန့ၣ်န့ၣ်နီၤ ဖဲမုၢ်ဘၣ်လီၤန့ၣ် တၢ်တဲဝဲဒၣ်လၢတၢ်ဟဲသီၣ်ဝဲန့ၣ်နီၤ ဒ်သိးနၢ်ဟူအသိးန့ၣ်န့ၣ်, ဟဲသီၣ်ဝဲနီၤ သီၣ်ဝဲကြဲ ကြဲ ကြဲ, ကၠိၣ်ပူၤလီၤန့ၣ်န့ၣ်နီၤ တၢ်တဲဒၣ်လၢ အဝဲထံၣ်ဝဲလံနီၤ, ဖုသးပှၢ်တၢ်န့ၣ်ဟးတူာ်ကျံၤတူာ်ကျဲၤလီၤ, ဟဲတုၤဝဲဖဲထီၣ်တဒုန့ၣ် ခီၣ်ထံးလီၤန့ၣ် ဆ့ၣ်နီၤအီၣ်ဘါထုးအီၣ်ဝဲတဂၤန့ၣ်နီၤ လီၤဂာ်လၢပှၤသးဝံၤလီၤဒိ ပှၤအဲၣ်ဒိးအီၣ်တၢ်အီတၢ်နီၤ ပှၤကညီလၢတအီၣ်ဘၣ်တအီၣ်ဘၣ်ဘၣ်ဖးယံာ်လံ, အီၣ်ဝဲပသ့ထီၣ်တဒုနီၤ အီၣ်ဆူးကၠူလ့ၣ်ခီၣ်အီၣ်ထုးအ့ၣ်ထုးဝဲနီၤ, အီၣ်ဝဲဃူဃာ်ဃူဃာ်နီၤ တပလီၢ်သးယံာ်ဘၣ် မ့ၢ်တထံၣ်ကၠီၤဘုယံာ်ဘၣ်တဲတဘၣ်ဘၣ်နီၤ. တဘျီဘျီန့ၣ်ဒုး တၢ်တဲဒၣ်လၢကၠီၤဘုန့ၣ် ဂီၤလီၤဝဲဒၣ်ကျိနီၤ, ဂီၤလီၤဝဲဒၣ်ကျိဘၣ်ဘၣ် ဘၣ်ဘၣ်ဒီးဝဲဒၣ်ဖုသးပှၢ်တဂၤန့ၣ်မးနီၤ, ဖုသးပှၢ်ဝဲန့ၣ်ဒုး ကျိချံအီၤန့ၣ် ပှၤသၣ်လိာ်ချံပှၤသၣ်န့ၣ်ဘၣ်လၢ ပၢနုာ်ဘၣ်ဝဲလၢပတဲဒ်မးလၢ အဝဲဒၣ် ဖုန့ၣ်ဟ့ၣ်လီၤန့ၣ်မးနီၤ, ဒီးခးဝဲပိာ်ထီၣ်ထံၣ်န့ၣ်န့ၣ် တၢ်တဲဝဲဒၣ်လၢ တၢ်တထံၣ်ညါအံၤဒုးနီၤ ဖုသးပှၢ်ဝဲဒုး ကိးပသူကိးကလီဝဲနီၤ လီၤတအၢဝဲပှၢ်န့ၣ်နီၤ, တဘျီန့ၣ်န့ၣ်ဒုးဒီး ခီၣ်ဒ့တဲာ်တဲာ်တၢ်တဲာ်တဲာ်ဒီးသံဝဲဖဲန့ၣ်လီၤနီၤ. တဘျီန့ၣ်တၢ် တၢ်တဲတၢ်လၢ မိၤဆိကၠီၤဘု ကၠီၤဘုဒီးပုၢ်ဒ့ခွါဖးကၠီပှၢ်ဂၤန့ၣ်မးနီၤ, မ့ၢ်အိၣ်ဘှံးမ့ၢ်အိၣ်သါက့ၤဝဲဒၣ်တၢ်တသီၣ်တၢ်တသဲလၢၤဘၣ်နီၤ. ဒီးတုၤလၢမုၢ်ဝၤကတီၢ်ဘျီန့ၣ်န့ၣ်နီၤ အဝဲသ့ၣ်ဟဲက့ၤလီၤကွၢ်ဝဲန့ၣ်နီၤ ဘီၣ်သိၣ်တဒုနီၤ ဘီၣ်သိၣ်တဒုအံၤဒုး ဘီၣ်သိၣ်ဃဲၤသံတဒုနီၤ, အဝဲသ့ၣ်မၤန့ၢ်ဝဲအဃံ မၤန့ၢ်ဝဲအဘ့ၣ် မၤန့ၢ်ဝဲဒၣ်လၢအလုၢ်အပှ့ၤအိၣ်မးနီၤ. တဘျီန့ၣ်န့ၣ်ဒုးဒီး ပတဲဒ်မးလၢဟဲက့ၤကဒါက့ၤဝဲနီၤ, ဟဲက့ၤကဒါက့ၤဝဲဒီး ဖဲတၢ်လီၢ်တၢ်ကျဲတတီၤဃီဖဲ ပတဲဒ်မးလၢအဝဲထံၣ်ဝဲပှၤသူၣ်ဃ့သၣ်ဃ့ဝဲဘီၣ်သိၣ်လီၢ်ဖဲန့ၣ်မးနီၤ. ကွၢ်ဝဲန့ၣ် ဘီၣ်သိၣ် ပှၤသၣ်ဃ့ဘီၣ်သိၣ်လီၢ်ဝဲဒုးအိၣ်ဒံးလီၤမးနီၤ. မ့ၢ်မတၤအတၢ်မတၤအတၢ်ဒုး တ တဲတဘၣ်ဘၣ်, လီၤဂာ်လၢပှၤသးဃ့တၢ်တဂၤ မ့ၢ်အကစၢ်တဟဲလၢၤဘၣ်, မ့ၢ်အကစၢ်န့ၣ်တၢ်အီၣ်လံဧါ, မ့ၢ်ကစၢ်န့ၣ်န့ၣ်ဒုး တဟဲက့ၤဒံးဘၣ် တဲတဘၣ်ဘၣ်နီၤ, တၢ်ညၣ်ဃ့သ့ၣ်တဖၣ်န့ၣ်ဒုး ပှၤတကတဲာ်ပှၤတကတီၤဝဲလီၤ, ထိၣ်အ့ၣ်တၢ်အ့ၣ်သ့ၣ်လီၤဘၣ်ဒီးအိၣ်က့ၤနီၤ, ထီၣ်ဘိၣ်ထီၣ်ဃးဒီးအိၣ်က့ၤနီၤ, နၢပူၤလိၤနၢပီၤလီၤလၢၢ်ထီၣ်ဒီးအိၣ်က့ၤမးနီၤ. ဖဲန့ၣ်စီၤဘိဒုးတဲလီၤသးဒီးအပုၢ်န့ၣ်မးနီၤ, ဝဲဒုး ဘၣ်တဘၣ်ဒီးအကစၢ်တဟဲက့ၤလၢၤဘၣ် တဲဒၣ်နီၤ. ဝဲဒုးတမ့ၢ်လၢဟုၣ်တမ့ၢ်လၢဘျၣ်ဘၣ်, ဝဲဒုးဘၣ်တဘၣ်အကစၢ်သံလၢအပှၢ်လၢပတဲတဘၣ်ဘၣ်နီၤ, သးကထၢန့ၢ်က့ၤဝဲဒၣ်လၢအပှ့ၤဒိၣ်ပှ့ၤဒိၣ်လၢအဃံမ့ၢ်ဂ့ၤ, လၢသးဃ့ဘၣ်ဝဲလၢသဒံမ့ၢ်ဂ့ၤ လၢအဘ့ၣ်မ့ၢ်ဂ့ၤ လၢအပှ့ၤဒိၣ်ပှ့ၤဒိၣ်မးနီၤ, အမဲမ့ၢ်ဂ့ၤအမတၤ စီၤဘုန့ၣ် ထၢန့ၢ်က့ၤဝဲဒၣ်လၢအဂ့ၤဂ့ၤ အညၣ်သ့ၣ်တဖၣ်ဒုးဟံးတသ့လၢၤဘၣ် တဟံးလၢၤဘၣ်မးနီၤ, ဘၣ်အၢဘၣ်သီဒီးအိၣ်က့ၤ လၢတနီၤနီၤဒီး လၢပှၤမၤတံၢ်မၤဃ့တၢ်ဒီး ပှၤပဲက့ၤဝဲအပှ့ၤကဖုပဲကပိာ်ကပၤလၢပှၤတမၤရှဲမၤလဲဒံးဘၣ်ဒီးအိၣ်ဒီး သးဘုလၢထီၣ်ဒီးလၢအီၣ်ဒုး စီၤဘုတကနၣ်ဃုာ်လၢၤယ့ၢ်ဘၣ်. ဒီးတၢ်ကမူၣ်ကဖ့လီၤဘၣ်တၢ်ထီၣ်ဘုၣ်ထီၣ်ဘှၢ်တနီၤနီၤ အဝဲသ့ၣ်တမၤဘူးလၢၤဘၣ်နီၤ, တၢ်အိၣ်လၢနွံနွံလံနီၤ, ပှၤတကတီၤဝဲဘၣ်မးနီၤ. ဖဲန့ၣ်အဝဲသ့ၣ်ထၢန့ၢ်ဝဲအဃံလၢအဃံသ့ၣ်တဖၣ်ဒီးဂ့ၤလီၤမးနီၤ. ဒီးပတဲတ့ၢ်မးလၢစီၤဘုန့ၣ် ဟဲက့ၤဝဲဒၣ်လၢအဒူသဝီနီၤ. ဒီးဘျီန့ၣ်န့ၣ်ဒုးဒီး တုၤလၢဒူသဝီဒီး ပတဲတ့ၢ်မးလၢလူၤဆါဝဲဒၣ်အဝဲဒၣ် လူၤဆါဝဲဒၣ် ဘီသိၣ်ဃံ ဘီသိၣ်ဘ့ၣ် ဘီသိၣ်စုမ့ၢ်ဧါ ဘီသိၣ်ခီၣ်မ့ၢ်ဧါနီၤ, ကွၢ်လၢအပှ့ၤဂ့ၤပှ့ၤဂ့ၤန့ၣ်မးနီၤ. ဆါဝဲဒၣ်ဒီးမ့ၢ်ဒီးအမါဒုးအိၣ်ဆူၣ်အိၣ်မူထီၣ်က့ၤလံမးနီၤ. ဒီးဝဲဒၣ်လူလီၤက့ၤဝဲအဒ့ၣ် လူလီၤက့ၤဝဲအကမၢ် လၢအမါကသံၣ်ပှ့ၤကသီပှ့ၤနီၤ. ဖဲန့ၣ်တဘျီဒုးဒီး လဲၤစံးဘျုးစံးဖှိၣ်က့ၤဝဲဒၣ် သဝီသးပှၢ်ယ့ၣ် သဝီသးပှၢ်မုၢ်က့ၤနီၤ လၢမၤစၢၤဝဲဒၣ် ပတဲတ့ၢ်မးလၢတိၢ်ဖိစ့ဖိတရဲခံရဲ လၢတၢ်အံးထွဲကွၢ်ထွဲန့ၢ်ဟံၣ်ဖိဃီဖိ, ဒီးလဲၤမၤစၢၤကဒါဝဲဒၣ်ဖုသးပှၢ်လၢဟဲကွၢ်ထွဲဝဲဒၣ်အမါမးနီၤ. ပတဲတ့ၢ်မးလၢဖုသးပှၢ်ဖံသးပှၢ်လၢကွၢ်ထွဲဝဲအမါန့ၣ်န့ၣ် ဒီးလဲၤမၤစၢၤအံးစၢၤ အံးထွဲကွၢ်ထွဲတိစၢၤမၤစၢၤဝဲလၢအဂ့ၤကတၢၢ်ယံၤလီၤမးနီၤ. စီၤဘုန့ၣ် ပှၤကညီလၢသူၣ်တီသးတီလီၤ, တမ့ၢ်လၢပှၤကညီလၢ အဝဲဒၣ် သူၣ်က့ၣ်သးက့ၣ် ပှၤကညီလၢ လံၣ်တၢ်လီတၢ်တမ့ၢ်ဘၣ်မးနီၤ. ဒီးပတဲတ့ၢ်မးလၢဘုဃုတၢ် ပှၤလဲၤကွၢ်ဆိန့ၢ်အီၤဖဲ စှၤနွံစှၤသီဒီး ဟ့ၣ်မၤစၢၤအီၣ်စၢၤက့ၤဝဲပှၤကညီလၢလဲၤကွၢ်န့ၢ်အီၤ, အစ့ဒုးန့ၢ်ဖးအဖိမးနီၤ, တၢ်ဘီၣ်သိၣ်လၢအခးဝဲန့ၣ်တဒုက့ၤ, ဒီးဘီၣ်သိၣ်လၢပှၤလဲၤအီၣ်ပှၢ်ဒီး ပတဲတ့ၢ်မးလၢ ပှၤတဟဲက့ၤဟံးလၢၤဘၣ်နီၤ, ဘီၣ်သိၣ်အဃံအိၣ်ဒံးသ့ၣ်တဖၣ်န့ၣ်နီၤ. ဖဲတယံာ်တမီၢ်နီၤ အဝဲသ့ၣ်အိၣ်ဝဲဆိဝဲဒီး ပတဲတ့ၢ်မးလၢ ပှၤမုၢ်ပှၢ်ပှၤဒူဖိတဝီဖိလၢတဝီဃၣ်ဃၢၤနီၤ, တဘူးတယံၤဒီးတဝီန့ၣ် ဟဲမးတဒူနီၤ ဘၣ်တနံၤန့ၣ်န့ၣ် ဟဲဝဲလၢမိၤဆိစီၤဘုအိၣ်ဒီးတဲဝဲဒၣ်နီၤ, ပှၢ်မုၢ်ပှၢ်ကံဂၤန့ၣ်ဒုးဟဲဒီး မ့ၢ်တမုာ်နၢ်တမုာ်နီၤ, တဲန့ၢ်ဝဲမိၤဆိစီၤဘုန့ၣ်မးနီၤ, ပှၢ်သးဝၤတဂၤဒုး လဲၤဃုခးတၢ်လၢပှၢ်ပူၤလဲၤအီၣ်ပှၢ်နီၤ, လီၤမၢ်ဝဲဒၣ်တဘျုးနံၤတဘျုးသီလံနီၤ, ထီၣ်ဘးလၢအနွံယၤ တနွံခံနွံလံနီၤ. အဃိန့ၣ်ဒုးဒီး တိစၢၤမၤစၢၤမး အဝဲဒၣ်သးတထံၣ်နီၤ ဒိၣ်တဲဒၣ် လံဒုးဒီး ဒီးဒံၣ်ဒီးဖိဒီးဘၣ်ကိၢ်ဘၣ်ဂီၤတဂၤမးနီၤ, ဒီးဖိဆံးဒံၣ်ဆံးဒီးအိၣ်က့ၤ ဖိတဘျုးဂၤနီၤ မုၢ်ဂၤတဂၤ. ဖဲန့ၣ်တဘျီဒုး စီၤဘုဒုးအတၢ်ဆိကမိၣ်န့ၣ် ထီၣ်ထံၣ်ဃီလၢ အပိာ်အဝၤဒုးတဂၤဃီလၢယဟဲက့ၤဝံက့ၤအဘီၣ်သိၣ်ဃံအတၢ်မနုၤဃံဧါ တဲတဘၣ်ဘၣ်နီၤ. အဝဲတဲပျးဝဲမုၢ်ပှၢ်ကံဝဲန့ၣ်တၢ်ဂ့ၢ်တၢ်ကျိၤလၢ လဲၤဖဲတၢ်လီၢ်ဖဲန့ၣ်ဒီး ပှၤခးဝဲဒၣ်ဘီၣ်သိၣ်ဒုး ပှၤသးဃ့ဝဲဒုးဃ့တဘျုးဘ့ၣ်ညါမးနီၤ, ဘီၣ်သိၣ်ဒုး တဘၣ်ကဘၣ်လၢတဒုအခံဒု မ့မ့ၢ်တဒု တဒုဖးဒိၣ်ညါ. ဒီးပှၤသးဃ့န့ၢ်လၢအနွံနွံလံဒီး တဂ့ၤလၢၤအါဘၣ် ပှၤတကတဲာ်တကတီၤဘၣ်. လံဖိဃဲဖိဟဲအီၣ်အမတၤနီၤ, တၢ်ဖိတၢ်လံၤတၢ်အ့ၣ်တၢ်ဆံၣ် ထိၣ်အမတၤ အ့ၣ်ဆါလီၤလၢတၢ်ညၣ်ဃ့ခိၣ်, ဟဲက့ၤထၢန့ၢ်ဝဲဘီၣ်သိၣ်သ့ၣ်တဖၣ်န့ၣ် အဃံဒီးလူၤဆါမးနီၤ, န့ၢ်က့ၤ. အဃိန့ၣ် ဘၣ်ကြီနဝၤဒိၣ်မုၢ်ပှၢ်ဧၢ တဲတဘၣ်ဘၣ်ဒီးတဲဝဲ တဘျီတၢ်မုၢ်ပှၢ်ဒီးဟ့ၣ်နီၤ မၤစၢၤကွၢ်တထံၣ်ဧါ, မ့ၢ်သံလံအမူလၢမူဒံးအတဲတဘၣ်ဘၣ်နီၤ, အဃိန့ၣ် လူၤစၢၤဃိၣ်စၢၤကွၢ်သးတထံၣ်နီၤ. စီၤဘုတဲဝဲအိၣ်ယၤအိၣ်ယၤနီၤ, မ့ၢ်ဘၣ်လူၤစၢၤဃိၣ်စၢၤဒီးသ့ဝဲသ့နီၤ. တဘျီန့ၣ်န့ၣ်ဒုး ပတဲတ့ၢ်မးလၢမုၢ်ဂၤတဂၤအံၤအဖိအီၤဒုးန့ၣ် ပှၤဒိၣ်တုာ်ခိၣ်ပှဲၤ ပှၤညီလၢဖိသၣ်ခွါလၢဟးအီၣ်ပှၢ်ယံာ်လံမးနီၤ, တပိာ်အပၢ်ခံဘၣ်တၢ်တနံၤန့ၣ် အပၢ်ဒုးလီၤမၢ်ထီၣ်ဘးဖးယံာ်လံ တၢ်ဘၣ်အိၣ်လၢဟံၣ်ဒီးကွၢ်ဃုာ် ကွၢ်ကျီၢ်နီၣ်ဖျါမံၤမးနီၤ ဖဲခုးဖဲသံၣ်ဒီး တဲဝဲဒၣ် မိၤဆိဖးဒိၣ်စီၤဘုန့ၣ် တံၤဧၢနီၤ, နမ့ၢ်လဲၤဃုကသးပၢ်ဒီး နမ့ၢ်လဲၤထီၣ်ပှၢ်ပူၤဒုး သးကလဲၤပိာ်နခံက့ၤမးနီၤ. အိၣ်ယၤ ဖိဒိၣ်နမ့ၢ်လဲၤဒီးလဲၤသ့နီၤ, တၢ်အဃိန့ၣ်ဒုးဒီး နပိာ်တံၤခံဒုးဒီး ကနၣ်တံၤကလုၢ်အီၤ. အိၣ်ယၤ အိၣ်ယၤ တံၤတဲဒၣ် ကနၣ်လီၤ ကနၣ်လီၤ. တဘျီန့ၣ်စီၤဘုန့ၣ် အဝဲဒၣ် ဘၣ်တဲတမးလဲၤကိးဝဲဒၣ်ဒီးအပုၢ်ကၠီပှၢ်လၢကလဲၤဃုက့ၤဝဲဒၣ် ပှၤလၢလီၤမၢ်လဲၤဃု ပမိၢ်ဆိလၢလီၤမၢ်တဂၤန့ၣ်မ့ၢ်နီၤ လၢလဲၤဃုအီၣ်တၢ်တဂၤ တဘျီန့ၣ်ဒုးဒီး ကးဝဲန့ၣ်နီၤ နပၢ်န့ၣ်မ့ၢ်လဲၤထီၣ်အခိၣ်တိၤလၢဖဲလဲၣ်မ့ၢ်နီၤ အဝဲတဲဝဲနီၤ န့ၢ်ဝဲပှၢ်သ့ၣ်တဖၣ်န့ၣ်ဒီးလိၤမးလၢကၠီၤဘု လဲၤထံၣ်ဝဲဒၣ်ဘီၣ်သိၣ်ပှၤကၢ်ဃ့ဝဲတပၤလီၤမ့ၢ်နီၤ နာ်က့ဒုးလီၤတံၢ်တလီၤတံၢ်ဒီးကလဲၤကွၢ်ဝဲ တဘျီန့ၣ်နီၤ ပိာ်ထီၣ်လိာ်သးခံနီၤ ကၠီၤဘု ဒီးအပုၢ်ကၠီပှၢ် ဒီးမိၢ်ဆိလၢလီၤမၢ်တဂၤန့ၣ်အဖိခွါမ့ၢ်နီၤ ဒီးလဲၤထီၣ်ဝဲဒၣ်လၢအခိၣ်တိၤန့ၣ် လိၤထီၣ်ဝဲဒၣ်လၢနီၤ ပှၤကၢ်ဃ့ဝဲဒၣ်ဘီၣ်သိၣ်ညၣ်ဃ့တတီၤန့ၣ်အလီၢ်လီၤနီၤ. တဘျီန့ၣ်ဒၣ် အဝဲသ့ၣ်သ့ၣ်တဖၣ်န့ၣ် လဲၤဝဲ လဲၤဝဲ လဲၤဝဲနီၤ လဲၤမံဝဲလၢကျဲတနၤခံနၤဒီးတုၤဝဲက့လီၤနီၤ ပျးဝဲအလီၢ်အကျဲနီၤ. တဘျီန့ၣ်ဒုးလူၤဃုက့ၤဝဲဒၣ် အဝဲဒၣ်ဖု မိၢ်ဆိလၢလီၤမၢ်တဂၤန့ၣ်မ့ၢ်နီၤ လူၤဃုဝဲဒၣ် လူၤဃုဝဲဒၣ် လူၤဃုဝဲဒၣ်ဒီးတဘၣ်တပိၤလၢၤက့ဘၣ်. ဖဲန့ၣ်တဘျီန့ၣ်ဒုးဒီး ကၠီၤဘုန့ၣ်ဒီးတဲဒၣ်တၢ်လိၣ်ဝဲဒုးဖိဒိၣ်နီၤ ဖါတံၢ်ဟဲတူၢ်ဝဲဒၣ်ဒီးဖုသးပှၢ်တဂၤ အတဲပၠးဝဲဂ့ၢ်ကျိၤကန့ၣ်ကန့ၣ်မ့ၢ်နီၤ. အဃိန့ၣ်ဒုးဒီး ပမ့ၢ်မံလၢမုၢ်နၤခီန့ၣ်နီၤ မ့ၢ်တၢ်အၢတၢ်သီသ့ၣ်တဖၣ်လၢာ်လံဧါ တလၢာ်လံဧါတဲတဘၣ်မ့ၢ်နီၤ. အဃိန့ၣ် တဘၣ်နာ်ကြီတၢ်တဂ့ၤ တဘၣ်စံၣ်လီၤတဂ့ၤ ဒီးကနၣ်ဖါတံၢ်ကလုၢ်အီၤနီၤ ဖိဒိၣ်န့ၣ်တဲဝဲဒၣ်နီၤ အိၣ်ယၤအိၣ်ယၤနီၤ. တဘျီန့ၣ်ဒုး ပတဲဒ်မးလၢဝဲဒၣ် အဝဲသ့ၣ်န့ၣ်တချုးလၢမံဘၣ်န့ၣ်နီၤ ဆံးဆါပာ်အ့ဆါပာ်ဒီး ထီၣ်ဆိတၢ်လီၢ်အဖှံအဃၢဝံသးစူၤနီၤ တဲဒၣ်မ့ၢ်ဆူၣ်တလၢာ်မ့ၢ်လီၤရၢၢ်နီၤ ဆံးဆါထီၣ်တၢ်လီၢ် လဲၤအဃၢလၢအဖှံပာ်နီၤ အဝဲသ့ၣ်န့ၣ် ထီၣ်မံဝဲဒၣ်လၢသ့ၣ်ခံဒီး တ့ဝဲဒၣ်ဒဲဖိကၠီၣ်လၢသ့ၣ်ခံမ့ၢ်နီၤ ဒီးမံဝဲဒ်သိးမိၤဆိအလုၢ်အလၢ်လီၤနီၤ. တုၤလၢဖးဖီမုၢ်တကွၢ်မုၢ်တဘျီန့ၣ်န့ၣ်ဒုးနီၤ မ့ၢ်မံတဂၤဒီးကွၢ်တၢ်တဂၤအီၤ တဲဒၣ် ကၠီၤဘုန့ၣ်တဲန့ၢ်ဝဲအပုၢ်န့ၣ်နီၤ ဝဲကၠီပှၢ်ဧၢနီၤ ဝဲဒုးကၠီဒိၣ်တဲမံတသ့ဘၣ်အီၤ နၤဒီးယၤဒုး ဖိဒိၣ်ခွါဒုးဒီးမ့ၢ်ဖိဒံဖိသၣ်လီၤ ပကပျဲမံအိၣ်ဘှံးမံအိၣ်သါအီၤနီၤ. ဒီးဖိဒိၣ်ခွါန့ၣ်မံဝဲလီၤနီၤ. တဘျီန့ၣ်န့ၣ်ဒုး တၢ်တဲဒၣ်လၢ ဖးဖီမုၢ်တကွၢ်မုၢ်န့ၣ်န့ၣ် လီၤဆီလီၤတိၢ်ရၤမး တၢ်တဲဒၣ်လၢဝဲဒၣ် တၢ်ဘှ့ၣ်တၢ်ဘီၣ်ဒီးလံနၤ လၢဖးဖီမုၢ်န့ၣ် တၢ်ဘှ့ၣ်တၢ်ဘီၣ်န့ၣ် တကၠိၢ်ဖိန့ၣ် တၢ်ဟဲသီၣ်ဝဲတခါနီၤ. ဟဲသီၣ်ဝဲတခါန့ၣ်န့ၣ် လီၤဂာ်ဒ်သိးပှၤကညီဟးသီၣ်လီၤနီၤ. တဘျီန့ၣ်န့ၣ်ဒုး ကၠီပှၢ်န့ၣ်န့ၣ် ခွဲးတံၢ်ဝဲဒၣ်ကၠီကၠီဘုန့ၣ်မ့ၢ်နီၤ. ကၠီဒိၣ် နၢ်ဟူက့ဧါ တဲဒၣ်. နၢ်ဟူလီၤ နၢ်ဟူလီၤ ပုၢ်ဒုး နၢ်ဟူလီၤ တဲဒၣ်. ဝဲဒုးကတီၤသးအီၤ တဲဒၣ်. တဘျီန့ၣ် ကွၢ်ဝဲဒၣ်န့ၣ်ထံၣ်လီၤလၢနီၤ ပှၤကညီတဂၤနီၤ ဟးဝံၣ်မးဒီးကျိတခိၣ်နီၤ. ဒီးဆိကွီၤတၢ်တဖျၢၣ်န့ၣ်န့ၣ် လီၤမၢ်လၢဟးလူၤဃုဒၣ်က့နီၤ ဟးလူၤဃုကိးဒၣ်က့နီၤ. ဘၣ်သီၣ်ပှၤဖျိးယါန့ၣ်မ့ၢ်နီၤ. တဘျီန့ၣ်ဒုးဟဲဃုကိးဃုကိးဒၣ်ဒီး ခိၣ်တိၤန့ၣ်လိၤဃီဖဲကၠီဘုသ့ၣ်အအိၣ်န့ၣ်နီၤ. ကၠီဘုဆိကမိၣ်ဒီးပှၤတဂၤအံၤဒီး မ့မ့ၢ် ပှၤကူပှၤကညီဒီးဟးဃုပှၤဟဲလိၤမးလၢပအိၣ်ကလဲၣ်မ့ၢ်နီၤ. တဘျီဒုးနီၤ ကၠီဘုကွၢ်လီၤဝဲဒီး အံၤမ့ၢ်ကြီဘၣ်ဖုး တၢ်တဂၤယၤပၢ်နီၤ တဲတဘၣ်ပှၤနီၤ ခွဲးတံၢ်ဝဲဒၣ်ဖိဒိၣ်ခွါန့ၣ်မ့ၢ်နီၤ. မိၤဆိလၢလီၤမၢ်တဂၤန့ၣ်အဖိန့ၣ် ကဲ ဖိဒိၣ် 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 ဘၣ်ကိးဝဲထံၣ်ကထံၣ်နီၤ ဖိသၣ်ခွါယၤန့ၣ် ဒိၣ်ထီၣ်သီန့ၣ်ဒီး မံနၢ်ယီၤယံၤဘၣ်ဒီး တဘျီန့ၣ် ကိးကိးဝဲလီၤ တၢ်ဂၢၤထီၣ်က့နီၤ ဂၢၤထီၣ် မဲာ်ကံၤနၢ်ကံၤ ယီၢ်မၤက့ၣ်ယီၢ်ဒ့ဂၢၤထီၣ်ဘျီန့ၣ်နီၤ ကၠီဘုဒီးနကွၢ်လီၤထံဖိ နကွၢ်လီၤထံ တၢ်ဂၤနပၢ် အကွၢ်လီၤဘျီန့ၣ် အပၢ်ဒီးနီၤ အတၢ်ဟဲတုၤလၢသ့ၣ်ခီၣ်ထံးလံနီၤ ထံၣ်ညါန့ၣ် ကွၢ်ဝဲထံဘျီန့ၣ်နီၤ ဝဲဒိၣ်သ့ၣ်ဧၢနီၤ တိစၢၤမၤစၢၤကွၢ်သးထံနီၤ တၢ်ဟးတဖျိးလၢၤဘၣ် ပှၢ်တဘ့ၣ်အံၤနီၤ လဲၤဒီးက့ၤက့ၤ လဲၤဒီးက့ၤက့ၤဘၣ်က့ၤ ဖဲလီၢ်ဖဲကျဲဖဲအံၤန့ၣ် တဘျီန့ၣ်ဒုး ဖိဒိၣ်ခွါတဂၤန့ၣ် ကွၢ်လီၤဝဲထံဘျီန့ၣ်န့ၣ် အပၢ်ဒီးဒၣ် အ့ ဒ်ဧၢ သးပၢ်ဒီး သးကလဲၤလီၤလီၤ တဲဒၣ် တထံၣ်သးပၢ်ဘၣ်ဘျၢနွံလံနီၤ. တဘျီန့ၣ် အဝဲကွၢ်ဒၣ်ထံဘျီန့ၣ် လီၤဂာ်လၢအသူၣ်ဖှံသးညီထီၣ်ဝဲနီၤ ဖါတံၢ်လၢလီၤမၢ်တဂၤကွၢ်ထီၣ်ဝဲဒၣ်လၢ ထံၣ်ဝဲလၢအဖိခွါကဟဲလီၤမ့ၢ်နီၤ. ဖဲန့ၣ်လီၤန့ၣ် ကၠီဘုကွၢ်လၢထံဘျီန့ၣ်နီၤ တၢ်တဂၤအံၤဒုးဘၣ်မီဧါနီၤ လီၤမၢ်တၢ်တဘျုးနံၤတဘျုးသီလံ ဒီးခံမံၤတမံၤန့ၣ်န့ၣ်နီၤ အဝဲဒၣ် တုၤလၢအဖိခွါအသးကလဲၤလီၤန့ၣ် အတၢ်နံၤထီၣ်တခါအံၤ အမဲာ်သၣ်နါသၣ်အိၣ်တမျိုးက့လဲၣ်နီၤ. တဘျီန့ၣ် အဝဲကၠီဘုန့ၣ် ယူတံၢ်ဝဲဖိဒိၣ်ခွါရီၤနီၤ ဖိဒိၣ်ခွါဧၢနီၤ တံၤတဲနၤလံနီၤ တချုးလၢနဟဲဘၣ်န့ၣ်န့ၣ် ပှၢ်ဝဲန့ၣ် တမ့ၢ်ပှၢ်မုၢ်ဆ့ၣ်ပှၢ်မုၢ်ဂီၤဘၣ်ဒ်တဲ အဃိန့ၣ်ခံမံၤတမံၤဒီး နအၢၣ်လီၤတံၢ်လၢနကကနၣ်တံၢ်ကလုၢ်နီၤ လဲၤလီၤနၢ်ကၠိတဂ့ၤ နီၢ်ကဲတဂ့ၤ တံၤဧၢ တမ့ၢ်ဘၣ် တၢ်န့ၣ်သးပၢ်လီၤနီၤ သးကလဲၤလီၤထံတဲဒၣ်. အဃိန့ၣ်ဒုးဒီး မ့မ့ၢ်နပၢ်ဒီးမၢဟဲထီၣ်လံမး မုၢ်ဟါလၢဟါဒီး မၢဟဲထီၣ်မံအိၣ်ဘှံးဒီးပှၤလၢအံၤနီၤ. တဘျီန့ၣ်ဒီး အဝဲကနၣ်တံၢ်ကလုၢ်အံၤနီၤ. တဲန့ၣ်ပၢ်ဧၢနီၤ သးလဲၤလီၤတံၢ်တအဲၣ်ဘၣ်နီၤ တံၢ်ကၠီၤဘူတအဲၣ်ဘၣ်နီၤ ပဟဲဃုက့ၤနၤလီၤအံၤ တံၢ်သ့ၣ်တဖၣ်အံၤတိစၢၤမၤစၢၤပှၤတဲဒၣ် မိၢ်လိၣ်တၢ်မၤစၢၤဒီး မိၢ်ဟဲကးဟဲဃ့တၢ်မၤစၢၤဒီး အဝဲသ့ၣ်န့ၣ်န့ၣ်နီၤ တိစၢၤမၤစၢၤပှၤလီၤနီၤ. အဖိခွါဟဲလီၤလံအံၤ တဲဒၣ်ပက့ၤအီၤ တဲဒၣ် မံတဂ့ၤနီၤ လၢနမိၢ်ဃုပှၤဒီးယံာ်လံ ပက့ၤလံက့ၤလၢဃီ မ့ၢ်က့ၤဒုးဘၣ်တဘျုးသီနီၤ တၢ်န့ၣ်ကွဲက့ၤမးဖိခွါတနၤဃီမးက့လီၤ. ပှၢ်ဖိခွါန့ၣ် သူၣ်ဒ့ၣ်ဒီသးဒ့ၣ်ဒီနီၤ လီၤဂာ်လၢမိၢ်သးလဲၤဝဲတကဲတကီလၢၤဘၣ် နမၤသ့ၣ်ပှၤကညီတနီၤသူၣ်အသွံၣ်ပ့ၢ်ဧါဘၣ်ဒဲး တၢ်ကိးတဘျီန့ၣ်နီၤ သူၣ်လီၤသပ့ၤသးလီၤသပ့ၤဒီး ကလဲၤလီၤမးဒီးကလဲၤလီၤလီၤနီၤ. ဖဲန့ၣ်ကၠီဘူန့ၣ်နီၤ ယူဝဲဒီးတန့ၢ်ဝဲလၢၤဘၣ် ကၠီဘူဒဲးမးမဲာ်တထံၣ်န့ၣ်န့ၣ်နီၤ. တဘျီန့ၣ်ဒုးဒီးအဝဲသးထီၣ်ဝဲဖးဒံၣ်ကၠီဘူနီၤ. ကၠီဘူအီၤဒုးဒ်သိးဒဲတပှၤထီၣ်မဲာ်မးနီၤ. အဝဲသးထီၣ်ဝဲဖးဒံၣ်ကၠီဘူဒီး ဖဲန့ၣ်ဒုးဒီးဖး မိၤဆိဟးဖျိးတဂၤနီၤ ကွၢ်ထီၣ်ဝဲဖိခွါနီၤ ဖိခွါဧၢနီၤ ပှၤတအဲၣ်ပှၤတကွံနၤဘၣ် ဝဲနဟဲလီၤဟီ. တဘျီန့ၣ်ဒုးဒီးဟဲပဃးလီၤဝဲသ့ၣ်ကပၤန့ၣ်နီၤ. ပတဲဒ်မးလၢဟဲနုာ်ဝံၤဒီးတီၢ်ပျိၢ်က့နီၤ လၢအကျိၤလၢအကျါန့ၣ် ဟဲလီၤဝဲ. တဘျီန့ၣ်ကၠီဘူဒုးကနၣ်ဝဲဒုးတလိၤလၢၤဘၣ်. အဝဲဒၣ်မိၤဆိလၢတၢ်ခီၣ်ထံးအလီၤမၢ်ဒီးတမ့ၢ်လၢအကစၢ်မးနီၤ. အဝဲဂီၤလီၤဝဲကျိနီၤ. ဖဲန့ၣ်ကၠီပှၢ်န့ၣ် တဲန့ၢ်ဝဲကၠီန့ၣ် ကၠီဒိၣ်ဧၢနီၤ, နကမၤလဲၣ်နီၤ. ကၠီဒိၣ်ဧၢနီၤ နကမၤလဲၣ်တဘျီန့ၣ်န့ၣ် ကၠီဘူန့ၣ်တဲန့ၢ်ဝဲအပုၢ်န့ၣ်နီၤ. ကၠီပှၢ်ဧၢနီၤ မ့ၢ်နတၢ်လဲၤခီဖျိဒီးယၤတအိၣ်ဘၣ်ဟီနီၤ ပှၤဝဲတမ့ၢ်ပှၤကူပှၤကညီလၢၤဘၣ်. ကၠီဘူကျိပိဒီးဝဲထံၣ်တဘျီန့ၣ်န့ၣ် တၢ်လီၤတိၢ်တၢ်လီၤဆီတမံၤဟီန့ၣ်န့ၣ်, တၢ်တဲဒၣ်လၢဖါတံၢ်ဖဲဟဲလၢသ့ၣ်ခီၣ်ထံးန့ၣ် အဘ့ၣ်အကုန့ၣ်နီၤ မၤသးဒ်သိးဂုၢ်အဘ့ၣ်အကုန့ၣ်နီၤ, ပိာ်ဝဲတက့ၢ်န့ၣ်နီၤ လီၤတိၢ်လီၤဆီရၤမး. တဘျီညါဒုးကၠီဘူန့ၣ်နီၤ ခိးကိးထီၣ်ဝဲအဖိဒိၣ်ခွါန့ၣ် ဖိဒိၣ်ခွါဧၢ အဝဲန့ၣ်တမ့ၢ်နပၢ်ဘၣ်နထံၣ်လံ ဟဲက့ၤထီၣ်နီၤ. ဖိဒိၣ်ခွါန့ၣ် သူၣ်လီၤသပ့ၤ သးလီၤတပ့ၤဝဲတဂၤန့ၣ် ကၠီဘူဘၣ်လဲၤထီၣ်တွံၢ်ထီၣ်က့ၤ တၢ်လီၤတိၢ်တၢ်လီၤဆီတမံၤလၢ တၢ်တဲဒၣ်လၢကၠီဘူအ ပုၢ်ဒ့ခွါကၠီပှၢ်န့ၣ် တဲန့ၢ်ဝဲအကၠီန့ၣ်နီၤ, ကၠီဧၢနီၤ တၢ်တဂၤအံၤဟူးထီၣ်လံနီၤ. တဘျီဃီဃီန့ၣ်န့ၣ်နီၤ အတၢ်ယူၤလဲၤထီၣ်ဝဲအသးန့ၣ် အိၣ်ဖးထီလီၤဂာ်လၢဂုၢ်ဖးဒိၣ်ဖးထီတဘိနီၤ. မ့ၢ်ပဃးထီၣ်ဝဲသ့ၣ်န့ၣ်နီၤ ရိၤချ့မးဒီးချ့လီၤ ဒိၣ်ဒီးဒိၣ်လီၤနီၤ. အသ့ၣ်လၢမံၤတခိၣ်န့ၣ် ဘူးကလီၤပှီၢ်ဘူးကလီၤပှီၢ်ဃူမး ယုၢ် ယုၢ် ယုၢ်နီၤ. တဘျီဒုးနီၤ တၢ်တဲဒၣ်လၢမ့မ့ၢ်လၢကၠီဘူန့ၣ်နီၤ တဲန့ၢ်ဝဲပုၢ်နီၤ ပုၢ်တံၤလီၤက့ၤကျိချံလၢနီၤ ဖုဒီးဖံခံဂၤန့ၣ် ဟ့ၣ်လီၤပှၤတခါန့ၣ်န့ၣ် မၤမ့ၢ်ချ့ ပုၢ်ဧၢ မၤမ့ၢ်ချ့နီၤ. ဖဲန့ၣ်အဝဲသ့ၣ်ဘၣ်ခး အဝဲဒၣ်လဲၤက့ၤဝဲ ပှၤမုၣ်ပှၤသၣ်နီၤ ပတဲတမးလၢခးလီၤဝဲဂုၢ်ဝဲန့ၣ် ခးလီၤပျီက့ၤဝဲ ခးတလဲဝဲဒၣ်ပှၤသၣ်မးနီၤ. အဝဲသ့ၣ်တနီၤကတီၤပာ်ကျိချံပှၤသၣ်လၢအဝဲတခါက့ဘၣ် ဆိကမိၣ်လၢတၢ်လီၤတိၢ်လီၤဆီတအိၣ်လၢၤဘၣ်သ့နီၤ. တဘျီန့ၣ်လဲလီၤဝဲတံၤလီၤဝဲန့ၣ်နီၤ လၢန့ၣ်ဂုၢ်တဘိဒီး ဟဲဘံထီၣ်ဝဲဒၣ်သ့ၣ်န့ၣ် ကတုၤထီၣ်လၢအအိၣ်လီၤနီၤ မဲာ်ချံဒုးဂီၤရိအိၣ်ကလးနီၤ. ဖဲန့ၣ်တဘျီန့ၣ်န့ၣ်နီၤ ကၠီပှၢ်န့ၣ် ပညိၣ်လီၤဝဲကျိလိၤလိၤဒီးလိၤလိၤဒီး ပတဲန့ၣ်မးလၢဂုၢ်တဘိန့ၣ်နီၤ ပိၢ်ထီၣ်ဝဲထံဘျီန့ၣ်န့ၣ် တၢ်တဒုဒုးကိးဝဲဒ်သိးဘီၣ်သိၣ်အကိးဒ်သိးဂုၢ်ဧါ တၢ်မနုၤဝဲကလုၢ်သီၣ်ဝဲအမျိုးမျိုးနီၤ ထံၣ်ညါန့ၣ်န့ၣ်နီၤ. တဘျီန့ၣ်ဒီးလီၤဘ့ၣ်လီၤဂဲၤဆှၣ်က့ၤဝဲလၢသ့ၣ်ခီၣ်ထံးနီၤ ဝံၤလီၤသံဝဲဖဲသ့ၣ်ခီၣ်ထံးန့ၣ် အီကရၢဖဲန့ၣ် သီၣ်ပြိပူၤဖိဖဲန့ၣ်နီၤ. တဘျီဒုးနီၤ ကၠီဘူ ကွၢ်ဝဲလီၤတိၢ်လီၤဆီရၤမးတၢ်တခါအံၤနီၤ အကလုၢ်ဒီးသီၣ်လီၤဂာ်ဒ်ဂုၢ်က့ၤ သီၣ်လီၤဂာ်ဒ်ဘီၣ်သိၣ်အံၤ တၢ်မနုၤအံၤလဲၣ်တဲတဘၣ်ဘၣ်နီၤ တမ့ၢ်လၢပှၤကူတမ့ၢ်လၢပှၤကညီဘၣ်နီၤ. တဘျီန့ၣ်န့ၣ်ဒုးဒီး တၢ်တဲဒၣ်လၢ ကၠီဘူဒုးတဲန့ၢ်ဝဲဖိဒိၣ်ခွါဝဲန့ၣ်နီၤ ဖိဒိၣ်ခွါဧၢနီၤ ပၢ်နသးမ့ၢ်ဆူၣ်နီၤ တံၤတဲနီၤ နဒိၣ်တုာ်ခိၣ်ပှဲၤအံၤလံ မ့မ့ၢ်နပၢ်ဒုးတံၤတဲနၤတီတီလီၤ ဘၣ်တဘၣ်ဒုးသံလံမ့ၢ်နီၤ. အဝဲတၢ်သ့ၣ်တဖၣ်တမ့ၢ်လၢနပၢ်ဘၣ်နီၤ တၢ်သ့ၣ်တဖၣ်ဒုးဘၣ်တဘၣ်အီၣ်နပၢ်လံ. အဃိန့ၣ်န့ၣ်ဒုးဒီး လၢနပၢ်ဟဲန့ၣ် မ့ၢ်အဟဲစ့ၢ်ကွၢ် ဟဲပှဲၤဂၤလဲၣ်နီၤ. ဖဲန့ၣ်တဘျီဒုး ဖိဒိၣ်ခွါန့ၣ်တဲန့ၢ်ဝဲဒၣ်အဝဲဒၣ် ကၠီဘူန့ၣ်မ့ၢ်နီၤ သးပၢ်ဒုးဟဲဝဲဒုး ဟဲဝဲဒီးဖုသးပှၢ်တဂၤနီၤ ဖုသးပှၢ်တဂၤန့ၣ်ဒုး အဝဲဒၣ်ပတဲတမးလၢတဝီပူၤမးတအိၣ်ဘၣ်နီၤ အိၣ်လၢစံာ်လၢပှဲၤလီၤနီၤ ဖဲအီၣ်ဃုာ်ဖဲအီၣ်သံးန့ၣ်အိၣ်တဂၤလီၤနီၤ ပှၤတလဲၤမၤဘူးမၤတံၢ်ဘၣ်. တၢ်တနံၤဒီး ပတဲတမးလၢ ကွဲဝဲသးပၢ်လၢကဟဲအီၣ်ပှၤ ကဟဲဃုအီၣ်ဝဲတၢ်ဒီး သးပၢ်န့ၣ်ဟဲပိာ်ဝဲအခံမ့ၢ်နီၤ. တဘျီန့ၣ်န့ၣ်ဒုးနီၤ ပတဲတမးလၢကၠီဘူန့ၣ်ဒုး ယၤတၢ်ကီနီၤ မ့ၢ်နမိၢ်သ့ၣ်ညါထွဲတၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်ဧါနီၤ. တဲတဘၣ်ဘၣ် ဖါတံၢ်ဧၢ တဲဒၣ်နီၤ တၢ်မ့ၢ်ယၤလၢသးပၢ်န့ၣ်ကဟဲန့ၣ်မ့ၢ်နီၤ မၤလိာ်သးလၢ တၢ်ကကွၢ်က့ၤခုးကွၢ်က့ၤသံးနီၤ. တၢ်ကဟဲဃုန့ၢ်ပှၤအံသၣ်ပှ့ၤညၣ်အုၣ်ပှ့ၤယၤနီၤ ဟဲဃုခးအီၣ်ဒၣ်န့ၣ်လီၤ. အဃိန့ၣ်ဒုးတၢ်ဆိကမိၣ်ဒုး အဝဲဒၣ်သးပၢ်ခးဝဲလီၤမ့ၢ်နီၤ ဖဲဘီၣ်သိၣ်လၢပှၤသးဃ့ပာ်တခါန့ၣ်န့ၣ်မ့ၢ်နီၤ. အယၤ ဒ်လဲၣ်ဒ်လဲၣ်ဒီး အဝဲသ့ၣ်တဲတကံၢ်တဲတကိး ပိၢ်တကံၢ်ပိၢ်တကိးဝံၤဒီး ပတဲန့ၣ်မးလၢ မူဆ့ၣ်တဘျီန့ၣ်န့ၣ်ဒုးဒီး အဝဲသ့ၣ်ဟဲက့ၤလီၤကွၢ်က့ၤဝဲနီၤ ကွၢ်က့ၤဝဲဒၣ်တၢ်ခးသံအဖဲ မတၤလဲၣ် မနၤကၢၣ်တခါန့ၣ် ဂုၢ်တဘိန့ၣ်မ့ၢ်နီၤ. အဘ့ၣ်န့ၣ် ဒ်သိးဘီၣ်သိၣ်လိၣ်လိၣ် အမိၢ်ပှၢ်ကၢ်သိးဂုၢ်လိၣ်လိၣ်နီၤ ဖးဒိၣ်ဖးထီနီၤ. အဝဲသ့ၣ်တမၤပူၤလၢၤဘၣ်. တဲတမးလၢအဝဲသ့ၣ်ဟဲက့ၤက့ၤဝဲလၢကၢ်ဒူကၢ်တဝီ ဒီးမ့မ့ၢ်လၢမိၤဆိကၠီဘူန့ၣ်မ့ၢ်နီၤ ကိးန့ၢ်ဝဲဖိဒိၣ်ခွါဝဲန့ၣ်ဒီး ဆါန့ၢ်က့ၤဝဲဒၣ်အပၢ် အဘီၣ်သိၣ်ဃံ ဘီၣ်သိၣ်ဘ့ၣ်ဘီၣ်သိၣ်သဒံဒီး ကျိၣ်ဖိစ့ဖိလၢန့ၣ်နီၤ ဟ့ၣ်လီၤက့ၤဝဲဒၣ်ဖိဒိၣ်ခွါတဂၤန့ၣ်တနီၤ တဝးညါမ့ၢ်နီၤ မ့ၢ်လၢက့ၤဟ့ၣ်မၤစၢၤက့ၤဝဲအမိၢ် ဒီးဖိဒိၣ်ခွါန့ၣ်နီၤ သူၣ်တမုာ်သးတမုာ်ဘၣ် နာ်က့ စံးဘျုးစံးဖှိၣ်ဝဲဒၣ်ကၠီဘူ ဒီး ကၠီပှၢ်မ့ၢ်နီၤ ဒီးက့ၤဝဲလၢကၢ်ဒူကၢ်ဝီလီၤနီၤ. အဃိန့ၣ်ဒုးဒီး စးထီၣ်ဖဲန့ၣ်န့ၣ်နီၤ ပတဲတမးလၢကၠီဘူန့ၣ်နီၤ လဲၤဃု လဲၤအီၣ်ပှၢ်လၢလီၢ်ခံ တၢ်လီၢ်ဝဲန့ၣ်နီၤ မ့ၢ်ဘၣ်ဃးလၢထိးမံၤ ထိးတံၢ် ကြဲၢ်တမီး တၢ်မူတၢ်ဟိနီၤ တၢ်ဖိတၢ်လၢ်ဒိၣ်ဒိၣ်ဒုးဒီး မၤဝဲန့ၣ်ကလ့ၢ်ကလ့ၢ်ထီဘိထီဘိလီၤ လၢအဝဲသးသမူကၢ်န့ၣ် ဒီးလဲၤဟးတဘျီဘျီန့ၣ် တုၤကဒါဝဲလၢ ဖုသးပှၢ်ဖံသးပှၢ်ခံဂၤအဟံၣ် ဖဲသဝီဖိလၢဟံၣ်ခိၣ်ဝဲဃုဖျၢၣ်နွံဖျၢၣ်တဒူၣ်န့ၣ် တုၤဝဲတဘျီဘျီဒီး လဲၤအိၣ်တကံၢ်အိၣ်တကိးဝဲတုၤက့လီၤနီၤ. ဒီးလၢခံန့ၣ်နီၤ ပတဲတမးလၢကၠီဘူန့ၣ်န့ၣ်ဒီးအမါဒီးအဖိလံၤ ဒီးအပုၢ်ဒ့ခွါကၠီပှၢ်န့ၣ်နီၤ ဟဲအိၣ်ဟဲဆိးက့ၤဝဲလၢ ဖုသးပှၢ်ဖဲအဟံၣ်အိၣ်ဖဲဃုဒူၣ်နွံဒူၣ်တဒူၣ် တၢ်လီၢ်တတီၤန့ၣ်ဒီး သဝီန့ၣ်ဒိၣ်ထီၣ်က့ၤဝဲကယီကယီဒီး ကဲထီၣ်ဝဲဒၣ်သဝီဖးဒိၣ်တဖျၢၣ်က့လီၤနီၤ. ဒီးတၢ်တဲတဖျၢၣ်ဒုးဒီးကတၢၢ်က့ၤဝဲဖဲအံၤလီၤနီၤ. ပုၢ်သ့ၣ်ဝဲသ့ၣ်နီၤ ကၠီဘူအဂ့ၢ်ဒုးပှၤတဲ အိၣ်ဝဲဒၣ်တုၤလီၤမ့ၢ်နီၤ. တမ့ၢ်ဂ့ၤတမ့ၢ်ဂ့ၤနီၤ ပုၢ်သ့ၣ်ဝဲသ့ၣ်နီၤ ပတဲဒ်မးလၢဝဲဒၣ် နသုမ့ၢ်ခိးကနၣ်ဝဲဒၣ်မိၤဆိကီၢ်ဂီၤအကူးသၢဒုဒီး တယံာ်ဘၣ်ကဟဲလီၤက့လီၤနီၤ. မိၤဆိကီၢ်ဂီၤဒီး အဝဲဒၣ်ဖိဒိၣ်ဖးထးဂၤအဂ့ၢ်အံၤနီၤ ဒ်ယံာ်ဒီးဒ်မုာ်ထီၣ်လီၤနီၤ. တၢ်တဲဒုးထီတထီယဲနီၤ. အဃိန့ၣ်ဒုဒီး ကဘၣ်လဲၤခီဖျိဝဲတၢ်အမျိုးမျိုးလီၤနီၤ. အဃိန့ၣ်ဒုဒီး ပတဲဆၢဆိဝဲလိာ်သးလၢ ဂီၤလၢဂ့ၤဟါလၢဂ့ၤ မ်ကစၢ်ယွၤဆိၣ်ဂ့ၤကိးဂၤဒဲးနီၤ. တၢ်ဘျုး.